ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အါဖါတံၢ် ပှၤကနၣ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပတိၢ်နီၣ်လီၤကဒီးသးဒီး FS Karen History လံနၤနီၤ, အဃိန့ၣ်ဒီး တၢ်တဟါညါဒုး ပကဟဲတဲကဒီးလၢဖိၣ်ဃဲပူဒီးတဖျၢၣ်နၤနီၤ, ကညီတၢ်ဃဲပူဝဲန့ၣ်နီၤ, ပှၤယူၤပှၤကိးဒၣ်မံၤလၢ ဖိၣ်ဃဲဖးကျးအုး, ဖိၣ်ဃဲဖးကျးအုးနၤနီၤ, အဃိန့ၣ်ဒီး တချုးလၢပလဲၤလၢဖိၣ်ဃဲဖးကျးအုးဒံးဘၣ်န့ၣ်နီၤ, အဲၣ်ဒိးတဲဒုးနၢ်ဟူဘၣ်ဒီပုၢ်ဒီဝဲၢ်နီၤ, မုၢ်အါဖါတံၢ်ပှၤလၢကနၣ်ဖိသ့ၣ်တဖၣ်နီၤ, တဲဒုးသ့ၣ်ညါဘၣ်သုတၢ်တစဲးဖိနီၤ, ဘၣ်ဃးဒီးလၢမိၤဆိဖးလၤသၣ်ဒီး အဝဲဒၣ်ဖုကၢ်တကိးဒုးနီၤ, ပှၤအကစၢ်န့ၣ်တဂၤဃီလီၤနီၤ, လၢဆၢန့ၢ်တၢ်န့ၣ်နီၤ, အဃိန့ၣ်မ့ၢ်မ့ၢ်အကစၢ်ဒီးတချုးတဒါဘၣ်, အဃိန့ၣ် ယဃ့ဝံသးစူၤန့ၢ်သုနီၤ, သုမ့ၢ်ဘၣ်သးသးထီၣ်သုမတၤတဲဆူးတဲဆါနီၤ, သုတဲဆူးတဲဆါလၢယၤသ့သ့နီၤ, တဘၣ်နီတမံၤဘၣ်, ဘၣ်မနုၤဃိလဲၣ် ယသကိးခွါလၢဆၢန့ၢ်ယၤတၢ်ဒိးဒီး အတိၢ်အနၢ်ဘၣ်က့ၤနီၤ, တၢ်ကစၢ်ကဘၣ်ဂဲၤထၢၣ်လၢဂီၤခီယဲၢ်နၣ်ရံၣ်နီၤ, ကဘၣ်လဲၤဖံးလဲၤမၤယဲၢ်နၣ်ရံၣ် ဟဲက့ၤတုၤလၢမုၢ်ဟါလီၤဃုနၣ်ရံၣ် ဃုနၣ်ရံၣ်ဘျဲၣ် တဘျီဃီဟဲက့ၤလၢနွံနၣ်ရံၣ် တနံၤတနံၤမၤတၢ်တဆံခံနၣ်ရံၣ်ဘျဲၣ်ဘျဲၣ်, လၢန့ၣ်ဘျီဒီး နမၤပ့ၢ်ဝဲလဲၣ်နီၤ, နပှၤလီၤဘှံးလီၤ, ဘၣ်တနံၤန့ၣ် တၢ်အိၣ်ဒီးမုၢ်ဃုနံၤယံနၤနီၤ, အဃိန့ၣ်ဒီး ပှၤကစၢ်ဒီးအတိၢ်အနၢ်ဘၣ်ဝဲယံနီၤ, ပကွၢ်ဒီး ယၤဒုးယတအဲၣ်ဒိးမၢန့ၢ်ဆူၣ်အီၤဘၣ်နီၤ, ယနၢ်ပၢၢ်လီၤ တဂၤလၢတၢ်ဖံးတၢ်မၤ တဂၤလၢတၢ်လီၤတူာ်လီၤကာ်ဖီခိၣ်, ဘၣ်ဆၣ်သနာ်က့ဒီး ပှၤကနၣ်တၢ်ဖိဒီးအါဂၤဒီးအါမံၤနၤနီၤ, အိၣ်ဒီးခိးကဲတနီၤ ခိးတကဲဘၣ်တနီၤ, ဘၣ်ဆၣ်သနာ်က့ဒီး ဖဲခိးတကဲဘၣ်ဖဲမုၢ်ခါဒီး ပကပျၢ်လီၤဘၣ်စၢၤလၢ တၢ်တဲဖိလၢအဂုၤအဂၤ အိၣ်ဒံးဒီဒူၣ်န့ၣ်နီၤ, သုဘၣ်လိၣ်သူၣ်ဆံးသးဆံးတဂ့ၤ ကနၣ်ဘၣ်တၢ်တၢ်လီၤနၤနီၤ, အဃိဒီးပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤလၢဖိၣ်ဃဲဖးကျးအုးလီၤနီၤ ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနီၤ, ကစီၤပၤဝဲၢ်ဝဲဒၣ်တဝ့ၢ်, ပှၤနီၤ ကစီၤပၤဝဲၢ်တဝ့ၢ်န့ၣ် ပှၤလီၤဘီလီၤမုၢ်တပြံဘၣ်နီၤ, ကစီၤပၤဝဲၢ်တဝ့ၢ်နၤနီၤ, ဖဲကစီၤပၤတဝ့ၢ်အံၤန့ၣ်နီၤ အနူၢ်ထီဘြၤသးတဝ့ၢ်န့ၣ် အခိၣ်အဃၢၤနီၤ, တဝီဖိအိၣ် တဝီဖးဒိၣ်အိၣ်နီၤ, ပှၤတဝီဒုးအိၣ်ဝးဝးဝဲဒၣ်အခူအဝ့ၢ်အခိၣ်အဃၢၤနီၤ, ပှၤတဝီလဲၤလဲၤ တၢ်တဲဝဲဒၣ်နၤနီၤ အဃိန့ၣ်လၢတဝီသ့ၣ်တဖၣ်အကျါန့ၣ်နီၤ ပှၤဒူဖိတဝီဖိမ့ၢ်ဂ့ၤ ပှၤဖှီၣ်ဖိယာ်ဖိဧါ မ့ၢ်ပှၤတၢ်အိၣ်တၢ်ယၢၤဖိဧါ သ့ၣ်မတၤန့ၣ်မး ပှၤဒူဖိတဝီဖိသ့ၣ်မတၤန့ၣ်မးနီၤ, အဝဲဒၣ်ဒ်သိးပှၤမုၢ်ပှၢ်သ့ၣ်မတၤ ပှၤကညီလၢအိၣ်တၢ်လၢဟုးတသး မ့ၢ်ဒၢတၢ်သ့ၣ်မတၤန့ၣ်နီၤ အဝဲသ့ၣ်သ့ၣ်န့ၣ် တနီၤနီၤန့ၣ် လဲၤဃ့ဝဲဒၣ် တၢ်ဆိၣ်ဂ့ၤလၢဖုယုၢ်သုးတပၤန့ၣ်အအိၣ်နီၤ, ဖုယုၢ်သုးတပၤန့ၣ်အိၣ်ဝဲဒၣ်လၢမုၢ်ထီၣ်န့ၣ်နီၤ နမ့ၢ်စးထီၣ်လဲၤဖဲဒူဖိတဝီဖိဖဲန့ၣ် နမ့ၢ်စးထီၣ်လဲၤဒုး နမ့ၢ်လဲၤတုၤလၢ ဖုယုၢ်သုးအဝဲဒၣ်အဖၠါန့ၣ်နီၤ တၢ်တဲန့ၣ်ကဘၣ်လဲၤဒီဒီနံၤညါနီၤ, နလဲၤဒီးဟဲက့ၤဒုးမုၢ်ဟါတၢ်ဘၣ်စၢၤလီၤ, နလဲၤဒီး နမ့ၢ်လဲၤနဘၣ်မံတီၢ်တနၤ နမ့ၢ်ဟဲက့ၤဒီး မ့ၢ်ဟဲက့ၤမုၢ်ဟါလီၤမုၢ်ဃ့လီၤ မးနတၢ်ကတုၤလီၤတၢ်န့ၣ်နီၤ အဃိန့ၣ်ဒီး ပှၤဒူဖိတဝီဖိဒီး အိၣ်လဲၤတနီၤ တလဲၤဘၣ်တနီၤ အိၣ်ဒီးတၢ် လဲၤဒၣ်တၢ်တမ့ၢ်နဘၣ်လဲၤတၢ်ညီညီယံၤဘၣ်, နဘၣ်လဲၤထီၣ်ဒီးကစၢၢ်ဒီးကလိဒီးလၢၢ်ဒီးလ့ဒီးသ့ၣ်ဖိဝၣ်ဖိဒီးတၢ်ဒူၣ်ဒီးဒီဒူၣ်ဒီးတၢ်နဘၣ်လဲၤနးနးကျၢၤကျၢၤယံၤလီၤ တၢ်တဲဝဲဒၣ်နီၤအဃိန့ၣ် အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီနၤနီၤ. အဃိန့ၣ် လၢတဝီဖိခဲလၢာ်အကျါန့ၣ် အိၣ်ဒီးဝဲဒၣ်တဝီဖိတဖျၢၣ်နီၤ. ဖဲတဝီဖိတဖျၢၣ်န့ၣ်အကျါန့ၣ်နီၤ အိၣ်ကဒီးဒီးပှၤနီၢ်ဒီမါဝၤခံဂၤ ဝဲဒၣ် ပှၤနီၢ်ဒီမါဝၤခံဂၤန့ၣ် တၢ်တဲဝဲဒၣ် အထီၣ်ပှၢ်န့ၣ်တယံာ်တက့ၢ်ဘၣ်နၤနီၤ. ထီၣ်ပှၢ်တယံာ်တမီၢ်ဒံးဘၣ်ဒီး ပှၤထီၣ်ပှၢ်န့ၢ်တလါတလါဘျဲၣ်ဘျဲၣ်ဒီး အမါန့ၣ်ပှၤ အိၣ်တၢ်လၢဟုလၢသးလံနၤဧၢနၤနီၤ. အိၣ်တၢ်လၢဟုလၢသးဒီးနီၣ်ထီၣ်သးလီၤ ပှၤတဲပျးဝဲအဝၤန့ၣ်နီၤ. ပှၤအဝၤန့ၣ်သူၣ်ခုသးခုညါနီၤ အမါန့ၣ်ဒၢတၢ်လံနၤ. တၢ်ကထံၣ်ဘၣ်အဖိမဲာ်ယံလီၤနီၤ. ပှၤတၢ်တနံၤန့ၣ်နီၤ အဝၤန့ၣ်သူၣ်ခုသးခုဒိၣ်တလၢန့ၣ်နီၤ အဝၤန့ၣ်တလဲၤဖံးလဲၤမၤဘၣ်နီၤ. ဆ့ၣ်နီၤတၢၣ်ပီၣ်တၢၣ်ပီဒီးအမါန့ၣ်နီၤ. အဃိန့ၣ်ဒ်ပှၤ ဘၣ်မနုၤအဖိဒုးအိၣ်ဖျဲၣ်ထီၣ်ဒ်နီၤ အဲၣ်ဒိးလီၤကီမ့ၢ်ဝဲဒၣ်ဖိသၣ်တဂၤလုၢ်ဒိၣ်ပှ့ၤဒိၣ်နီၤ ကဘၣ်မ့ၢ်ပှၤညီလၢခိၣ်ဒိၣ်နၢ်လဲၢ် ပှၤအိၣ်ဒီးပှၤတၢ်ကူၣ်ဘၣ်ကူၣ်သ့. ဘၣ်မနုၤအဖုယုၢ်သ့ၣ်တဖၣ်န့ၣ် ဟ့ၣ်ဝဲညီတၢ်ဆိၣ်ဂ့ၤန့ၣ် အါတက့ၢ်လၢအသူအပူၤလီၤနၤနီၤ. ပှၤဆ့ၣ်နီၤတၢၣ်ပီၣ်တၢၣ်ပီ ယၢ်ဟီ ယၢ်ဟီ ယၢ်ဟီနၤနီၤ. အဝၤတဲအီၤတမ့ၢ်ဘၣ် ပိာ်မုၣ်ပှၢ်ဒီးအံၤ ပဖိဒီးအံၤန့ၣ် မ့ၢ်အပိာ်မုၣ်ပိာ်ခွါဒီးပတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့ဂ့ၤန့ၣ်နီၤ ဖိသၣ်လၢကအိၣ်ဖျဲၣ်လီၤလၢကဟဲအိၣ်ဒီးပှၤတဂၤအံၤန့ၣ်နီၤ အဃိန့ၣ် ပကလဲၤဃ့နီၤဘၣ်ဃးဒီးအဝဲဒၣ်တၢ်ဆိၣ်ဂ့ၤဆိၣ်ဝါလၢဖုယုၢ်သ့ၣ်တဂၤန့ၣ်အိၣ်န့ၣ်နီၤ. အဝၤန့ၣ်တဲဝဲဒၣ်ယဲန့ၣ် တဘျီန့ၣ်အမါတဲအီၤဒီး ပှၤဖုပှၢ်ဧၢနီၤ လဲၤဃ့ဒီးတၢ်ဆိၣ်ဂ့ၤန့ၣ် သးဃ့ကဲလၢမ့ၢ်လဲၣ် တဲဝဲဒၣ် သးဆိကမိၣ်ဒုးသးခိၣ်နူာ်တပိာ်ဘၣ်တဲဝဲဒၣ် သးတၢ်ဆိကမိၣ်ဒုးသးဆိကမိၣ်ပာ်ဝံၤလံဒီး ပိာ်မုၣ်ပှၢ်နီၤ ပဖိလၢအိၣ်ဖျဲၣ်တဂၤအံၤန့ၣ်နီၤ ပကလိၣ်တၢ်ကူၣ်ဘၣ်ကူၣ်သ့ဘၣ်ဃးလၢခးချံခးပျၢ် ဘၣ်ဃးလၢတၢ်ဒုးတၢ်ယၤလၢကျီဃံးကျီကွၢ်လၢတၢ်ဒုးတၢ်ယၤသ့ၣ်တဖၣ်န့ၣ်တဲဝဲဒၣ် သးကအဲၣ်ဒိးမၢကဲပှၤဒူပှၤဃိးသုးခိၣ်သုးနၢ်ခိၣ်ဒိၣ်နၢ်လဲၢ်တဲဝဲဒၣ် သးအဲၣ်ဒိးမၢလၢပၢဝဲဒၣ်ဘၣ်ဃးလၢတၢ်ဒူတၢ်ဃိးလၢပှၤဒုးတနီၤနီတဂၤဘၣ်န့ၣ်တဲဝဲဒၣ် အမါဒီးဆိကမိၣ်ဒၣ်ယဲဟီယဲ မ့ၢ်ဒီးယဲနီၤ တၢ်ဂၤတမံၤဒီး အဲၣ်ဒိးလၢဖိဒီး ပကတဲမး ကဲဒိၣ်ကဲထီယဲလီၤနီၤ. အိၣ်ဒီးန့ၣ်တၢ်ဒၢထီၣ်သီလီၤနီၤ ဒၢသီလီၤဒီး တအဲၣ်ဒိးလဲၤလၢဖုယုၢ်သုးဒီး မၤလၢမ့ၢ်ဒၢမ့ၢ်ဒိၣ်တစဲးဖိမးဒွးယဲန့ၣ် အိၣ်ဒီးန့ၣ်တနံၤနံၤတသီသီ တနံၤနံၤတသီသီန့ၣ်နီၤ ပှၤ အဝဲအမိၢ်န့ၣ်နီၤ အဝဲဒၣ်အမါန့ၣ်နီၤ ဒၢထီၣ်န့ၢ်ဝဲဒၣ်ဖဲန့ၣ် 4 လါဘျဲၣ်ဘျဲၣ် ဘူးထီၣ်လၢ 5 လါန့ၣ်နီၤ ဘူးလၢ 4 လါဘျဲၣ်ဘျဲၣ် 5 လါလီၤ ပှၤအဝၤန့ၣ်နီၤ ပကတဲတ့ၢ်မးဆိက့ၣ်ဖးဒိၣ်လီၤဒုန့ၣ် တၢ်သံသဒၣ်နီၤ, သံသဒၣ်ဒီးပှၤသူၣ်တမုာ်သးတမုာ်ဘၣ်နီၤ, မၤတဘၣ်လၢၤဘၣ်. တၢ်သံတၢ်ပှၢ်ဒုနီၤ ကဟဲတုၤအိၣ်ပှၤရှဲရှဲ မ့ၢ်လၢပတသ့ၣ်ညါနီတဂၤဘၣ်နီၤနီၤ, နကကဲပှၤဒိၣ်ပှၤထီ ပှၤသူၣ်က့သးပှၢ် ပှၤဖိဒံဖိသၣ်, ပှၤဖိဒံဖိသၣ်အိၣ်ဖျဲၣ်လၢမၤသံမးန့ၣ်အိၣ်ဒံးနီၤနီၤ. အဃိန့ၣ် တၢ်လၢတၢ်သံတၢ်ပှၢ်န့ၣ် တယွ့ပှၤဘီၣ်ပှၤပှၢ်ဘၣ်နီၤနီၤ. အဃိန့ၣ် မၤဘူၣ်မၤဘါဝဲဒၣ်အဝၤကလါတပှၢ် ဝဲဆ့ၣ်နီၤ ဆိကမိၣ်တၢ်န့ၣ် သူၣ်တမုာ်သးတမုာ်ဘၣ်နီၤ, မဲာ်ထံလီၤပၠးတဘိတဘိတဘိ, အိၣ်ခံဂၤဒီးအိၣ်မုာ်လံနီၤ, အိၣ်ပှဲၤဒီးတၢ်အဲၣ်တၢ်ကွံဒီးနီၤနီၤ. ပကတဲတ့ၢ်မးဖဲအဝၤသံပူၤကွံာ်လီၢ်ခံန့ၣ် အဝဲထံၣ်တမှံကလၢအဝၤတၢ်လီၢ်တၢ်ကျဲလၢလဲၤဃုာ်က့ၤဃုာ်သ့ၣ်တဖၣ်နီၤ သူၣ်တမုာ်သးတမုာ်ဘၣ်နီၤ. တဘျီန့ၣ်ဆိကမိၣ် ဘၣ်ဒီးသးဝၤဒီးတၢ်မုၢ်လၢ်ဘၣ်ဃးလၢအဲၣ်ဒိးဝဲလၢအဖိန့ၣ် ကဲထီၣ်ပှၤဒိၣ်ပှၤထီသုးခိၣ်သုးနၢ် ဘၣ်ဃးလၢဒုးတၢ်ယၤတၢ်တကပၤနီၤနီၤ. အအံၤဒ်သးဝၤဒုးခိၣ်လီၤဘၢလံနီၤ, သးကဘၣ်မၤက့ၤလဲၣ်နီၤ, အိၣ်တဂၤဒီးသူၣ်တမုာ်သးတမုာ်ယံၤဘၣ်. အဝဲဆိကမိၣ်တၢ်ယၢ်ဟီ ယၢ်ဟီယၢ်ဟီ ပှၤခိၣ်နူာ်ပီၢ်လံနၤဧၢနၤ ခိၣ်နူာ်ပီၢ်န့ၣ်နီၤ သးမ့ၢ်လဲၤဝဲဒၣ်လၢဖုယံၤသုးအိၣ်န့ၣ်နီၤ သးကအဲၣ်ဒိးဃ့န့ၢ်သးဖိခွါ, တၢ်ဒုးအဂုၤအဂၤတအိၣ်ဘၣ်နီၤ, သးအဲၣ်ဒိးဃ့န့ၢ်သးဖိခွါလၢနီၤ, မ့မ့ၢ်လၢအတၢ်ဟဲဝံအတၢ်ဟဲကၠီၤနီၤ ဘၣ်ဃးလၢပကတဲတ့ၢ်မး မ့မ့ၢ်ဒ်သိးပှၤကညီတဂၤလၢညါတဃၣ် မ့မ့ၢ်ပှၤကညီလၢပှၤဘူၣ်ပှၤတီၢ်အိၣ်ဒီး မ့ၢ်ဟဲစိာ်ဘၣ်န့ၢ်အီၤလၢတၢ်တဃၣ်ညါအံၤနီၤ, ဒ်သိးဒီးအတၢ် ပကတဲမးတအဲၣ်ဒိးဃ့န့ၢ်ဆူၣ်ဘၣ်မးမး ကွၢ်ဖဲတၢ်ဟဲဝံဒီးကစၢ်ဒီးတၢ်လၢဟဲလီၤမးနီၤနီၤ, လၢတၢ်မၤကဘၣ်ပာ်ဒီးအဝဲဟးသၣ်တစဲးတစဲးနီၤ ဃ့ဝဲဒၣ်ယလီၤ ဆိကမိၣ်ဆိကမိၣ်ပာ်ဝဲယလီၤ တလဲၤတဲဝဲဒံးဘၣ်. ဘၣ်မနုၤကလဲၤဝဲတဂၤဒီး ပှၤတမ့ၢ်တၢ်ညီညီဘၣ်နီၤနီၤ. အဃိန့ၣ် ဖဲတဝီနုာ်ဘျဲၣ်ပူၤဒီး ပှၤမုၣ်ပှၢ်ဖဲန့ၣ် အိၣ်ဒံးဖဲန့ၣ်ခံဂၤသၢဂၤယဲနီၤနီၤ, တဲလၢသးလၢဖိလၢဝါနံၣ်နူနံၣ်နူနံၣ်နူဝံၤဘျီဒီး အဝဲသ့ၣ်န့ၣ်ကလဲၤဃ့ဝဲဒၣ် ဘၣ်ဃးပကတဲမးတၢ်ဆိၣ်ဂ့ၤလၢဖုယံၤသုးတပၤန့ၣ်အိၣ်ယလီၤနီၤ. တဘျီဒီးအဝဲလဲၤပျၢ်ဝဲဝဲခံန့ၣ်နီၤ, တဘျီန့ၣ်အဝဲသ့ၣ်လွဲဒီးလွဲ လွဲဒီးလွဲလွဲလွဲ မုၢ်ဃ့ၢ်လီၤမ့ၢ်န့ၣ် 4 နၣ်ရံၣ်ဘျဲၣ်ဘျဲၣ် ဘူးဒီးလၢ 5 နၣ်ရံၣ်နီၤ, ပှၤကွၢ်ကၠိဖုယံၤသုးအဖံဒုးဖျါလံနီၤ, ဘူးထီၣ်ဘူးထီၣ်လီၤဒီးပှၤ ဖုယံၤသုးန့ၣ်အိၣ်လၢဖၠၣ်ပူၤန့ၣ် ဒွဲၣ်ထီၣ်ပာ်မနုၤဃဲ ဃဲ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 နီၤနီၤ, ကွၢ်လီၤအပှၤ ပှၤကညီတကးမုၣ်တကးပှၤဟဲတဒူၣ်ဒံးဘၣ်ဒီး ကဟဲဃ့ဒီးတၢ်ဆိၣ်ဂ့ၤဆိၣ်ဝါတၢ်လၢလၢနီၤနီၤ. ပှၤဘျီဆံးနီၤ ခီခိၣ်န့ၣ် တကၠိဖိလီၤပှၢ် ပှၤမုၢ်လံၤမုၢ်ပှၢ် ပှၤဖုပှၢ်န့ၣ် ဟဲထီၣ်တုၤန့ၣ် ကဲတၢ်တဲအီၤ တကးမုၣ်ပှၢ်တကးဖုပှၢ်ဧၢနီၤ, တမံၤတမံၤဒီး အံၤဒ်သုဟဲဒီးဟၢဖၢတဂၤတဖျၢၣ်တဂၤတဖျၢၣ်နီၤ, သုလီၤဘှံးလီၤတီၤယဲနီၤ, တမံၤမံၤဒီး ပတဘၣ်လိၣ်ဃ့ဒံးတၢ်ဆိၣ်ဂ့ၤတဂ့ၤဒီးနီၤ, တၢ်တဲအီၤ. အဃိန့ၣ် တၢ်တဟါညါမုၢ်ဘိးကဟါလံဝဲဒၣ် မၤတၢ်လၢခဲမုၢ်ဆ့ၣ်ဒီးတဂီၤဒီး တၢ်တဲအီၤ မ့ၢ်အိၣ်သကိးဖဲတနၤနီၤ, တဘၣ်လိၣ်ကရီကဒါရံးတၢ်သ့ၣ်တဖၣ်အံၤတဝဲ. န့ၣ် ပမ့ၢ်တဲလၢဖုၣ်န့ၣ် ဝဲမ့ၢ်အိၣ်သကိးဖဲန့ၣ်တနၤနီၤ, မ့ၢ်အိၣ်သကိးဖဲန့ၣ်တနၤလီၤ, မုၢ်ဝါထီၣ်လံနီၤ, မုၢ်ဝါထီၣ် ဖဲပၢၢ်ဆိဝံၤနီၤ, အီၣ်မ့ၤအီထံဝံၤလီၤန့ၣ် ပှၤဖုသးတဲကဲနီၤ, ပှၤမုၣ်ပှၢ်ကလဲၤကဲက့န့ၣ် ဟဲန့ၣ်သၢဂၤနီၤ, လၢအကျါန့ၣ် ပာ်ဒၣ်ပှၤမုၣ်ပှၢ်ဖဲမုၣ်ကမဲတဂၤန့ၣ်မး သၢဂၤကလဲၤကဲက့န့ၣ်နီၤ. ကဲတဲဝဲဒၣ် အံၤဒ်သုဟဲဒ်နီၤ သုလိၣ်ဘၣ်မနုၤဒ်တၢ်မၤစၢၤလဲၣ်နီၤ, သုကဲတဲပျးတထံၣ်တဲဝဲဒၣ်. ပှၤမ့မ့ၢ်လၢပကတဲတ့ၢ်မးလၢဝဲတဂၤန့ၣ် တဲဒၣ်အၢ သးအဲၣ်ဖိခွါမ့ၢ်ဒိၣ်န့ၣ် နကဘၣ်မ့ၢ်ပှၤကညီလၢသထ့ ဘၣ်ဃးလၢမၤအီၣ်စံးဘှါယ့ၢ်ပှၤလၢကျိၤလၢကျဲ ဘၣ်ဃးလၢတၢ်အီၣ်တၢ်အီနီၤ, ဒီးကလဲၤထီၣ်လဲၤထီၣ်ကတိၤတဲအဂီၢ်န့ၣ် ပှၤတဲယဲယဲယဲန့ၣ်ယဲန့ၣ်နီၤနီၤ. ပှၤမ့ၢ်လၢခံဂၤတဂၤန့ၣ်တဲဒၣ် ဘၣ်ဃးသးဖိခွါဒ်ပှၤနီၤ, သးအဲၣ်ဒိးလၢဒ်သိးစံးဘှါယ့ၢ် ဘၣ်ဃးလၢဆါထီၣ်တကပၤနီၤ, ဘၣ်ဃးလၢတဲသ့တကပၤ, ဘၣ်ဃးလၢတၢ်ဒုးတၢ်ယၤသ့သ့လီၤမးနီၤ, အဲၣ်ဒိးတဲဝဲယဲနီၤ. ဖုယံၤသုးန့ၣ် ဖီလီၤဝဲအခိၣ်သၣ်ဃံန့ၣ် ထုကဖၣ်သးကမဲတဂၤဝံၤတဂၤ တဂၤဝံၤတဂၤနီၤနီၤ. တဘျီဒီးဖုယံၤသုးအိၣ်ဒီးလီၢ်ခံကတၢၢ်န့ၣ် မုၣ်ကမဲတဂၤနီၤ, ကဲတဲဝဲတကးမုၣ်ပှၢ်ဧၢနီၤ, န့ၣ်ဒၣ်ဒီးနကဃ့န့ၢ်နဖိမနုၤလဲၣ် တဲဝဲဒၣ် ကဲဃ့တခီနီၤ, သးကဟ့ၣ်လီၤနသုဘၣ်ဃးတၢ်ဆိၣ်ဂ့ၤတၢ်ဆိၣ်ဝါ တၢ်တဲအီၤ. တမ့ၢ်ဧါဖုယံၤသုး တဲဝဲဒၣ် သးဝဲဒၣ်သးဟဲနအိၣ်ဒုး သးတအဲၣ်ဒိးဃ့တၢ် ဘၣ်ဃးလၢတၢ်သ့အဝဲဒၣ်တၢ်ဆိၣ်ဂ့ၤဆိၣ်ဝါထဲန့ၣ်တဘၣ် တဲဝဲဒၣ် အံၤဒ်သးဖိတဂၤဒီးနီၤ, သးအဲၣ်ဒိးမၢလၢနီၤ ဘၣ်ဃးမ့မ့ၢ်ဒၣ်အတၢ်ဟဲဝံအတၢ်ဟဲကၠီၤ လၢညါတဃၣ်မ့ၢ်အိၣ်အသိးန့ၣ်နီၤ, မ့မ့ၢ်ဘၣ်ပှၤတဂၤလၢပှၤတၢ်ဘူၣ်တၢ်ဝံ လၢအိၣ်ဒိၣ်ဒိၣ်မုၢ်မုၢ်သ့ၣ်တဖၣ်န့ၣ်နီၤ, မၢအတၢ်လၢထီၣ်ပှဲၤထီၣ်န့ၢ်အီၤ ဒ်သိးအတၢ်လိၣ်ဘၣ်တၢ်တိာ်ပာ်အသိးနီၤ, ဒီးတၢ်လၢန့ၣ်နီၤ သးအဲၣ်ဒိးဃ့လၢတလီၤဂာ်န့ၣ် ပှၤကညီနီတဂၤဘၣ်လၢဟီၣ်ခိၣ်ချၢတဖျၢၣ်န့ၣ် ဒီးတၢ်တဲအီၤဒီးတကးမုၣ်ပှၢ်နီၤ, ဘၣ်ဃးလၢတၢ်ဒုးတၢ်ယၤသ့ၣ်မတၤမး တၢ်ကူၣ်ဘၣ်ကူၣ်သ့အဂုၤအဂၤမး နတဃ့ယၤတၢ်တဲအီၤ. တဲဝဲဒၣ်သးဝဲဒၣ်န့ၣ် အဝဲအရ့တဒိၣ်ဘၣ်နီၤ, ဘၣ်ဃးလၢတၢ်မၤသံမၤဂီၢ်သးန့ၣ်နီၤ, လၢသးဂီၢ်ဒီးသးတူၢ်ဘၣ်လံမးနီၤ. အဃိန့ၣ်ဒီးသးတအဲၣ်ဒိးလၢ ပှၤသံလၢသးဖိခွါဃိဘၣ်နီၤ, တမံၤတမံၤဂ့ၤဒီး သးအဲၣ်ဒိးလၢ ကယဲၢ်မ့ၢ်အဝဲတၢ်လၢဒ်သိးလၢပှၤလီၤဃာ်တအိၣ်နီတဂၤဘၣ်န့ၣ် တၢ်တဲအီၤ. တဘျီန့ၣ်ဖုယံၤသုးမၤတဘၣ်နီၤနီၤ. တဘျီန့ၣ်ဖုယံၤသုးန့ၣ် ဖီၣ်လီၤဝဲခိၣ်သၣ်ဃံန့ၣ် ထုကဖၣ်သးကမဲန့ၣ်ဝံၤ တဘျီန့ၣ်ပှၤ အဝဲ ပကမ့ၢ်တဲတ့ၢ်လၢဖုၣ်န့ၣ် အဝဲအိၣ်ဒီးဖဲန့ၣ်တနၤနီၤ, မ့ၢ်တအိၣ်ဒီးဖုယံၤသုးန့ၣ်တနၤလီၤ, မုၢ်ဝါထီၣ်လီၤ အဝဲသ့ၣ်စံးဘျုးစံးဖှိၣ်ဆၢဂ့ၤဆၢဝါလိာ်သးလီၤန့ၣ် အဝဲသ့ၣ်န့ၣ် ဟဲက့ၤဒၣ်ဒူသဝီနီၤနီၤ. ဟဲက့ၤဒၣ်လၢတုၤလၢဒူသဝီနီၤ အိၣ်ဒီးဝဲတလါလါ တလါလါ တလါလါနီၤ, ပမ့ၢ်တဲလၢဖုအီၤဒ်န့ၣ်နီၤ ပှၤ အဟၢဖၢထီၣ်ဆါထီၣ်လံနီၤ, အနံၣ်လါဘၣ်ထီၣ်လံ 9 လါဒုးပှဲၤထီၣ်လံနီၤ. ပှၤနီၤ မုၢ်နီၤခီဖးဖီမုၢ်န့ၣ်နီၤ ပှၤဂိၤဆိဝဲနာ်က့သ့ၣ် စံၣ်ထီၣ်ထီၣ်စံၣ်လီၤလီၤသူၣ်ကိၢ်သးဂီၤက့လီၤနီၤ, ပှၤဒူဖိတဝီသ့ၣ်တဖၣ်န့ၣ် အဲၣ်လိာ်သးဂ့ၤမးနီၤနီၤ. ပှၤတုၤမ့ၢ်အဝဲဖိအိၣ်ဖျဲၣ်န့ၣ် ဘၣ်လၢပိာ်ခွါဖိဒီးနီၤ, ဘၣ်လၢပိာ်ခွါဖိဒီး ပကတဲတ့ၢ်မးဒီး တၢ်ပကတဲအဝဲ တၢ်ဂံၢ်စၢ်ဘါစၢ်ယဲနီၤ ဒီးသွံၣ်လီၤလူဒီးအါ ပကတဲတ့ၢ်မး အမိၢ်န့ၣ်သးသမူဟးထီၣ်က့ၤနီၤ, တထံၣ်ဘၣ်ဝဲဖိခွါမဲာ်သၣ်နီတဘျီဘျီဘၣ်. ဒီးတၢ်ဝဲ ဝီစှၤသ့ၣ်တဖၣ်န့ၣ် သူၣ်ကညီၤသးကညီၤမၤတဘၣ်လၢအပှၤ တၢ်လံၤမုၣ်တဂၤန့ၣ် တထံၣ်ဘၣ်ဖိခွါမဲာ်သၣ်ဘၣ်နီၤ သးသမူဟးထီၣ်က့ၤ လီၤမၤတဘၣ်နီၤ မုၢ်ဝါထီၣ်လီၤဒီး ပှၤမၤစၢၤလၢသးစုထံခီၣ်ထံးတဂၤတစဲးတမှဲဖိန့ၣ်နီၤ တဘျီဒီးပှၤဖိသၣ်စ့ၣ်တဖၣ်န့ၣ် နကကွၢ်ယၤကကွၢ်ကွၢ်တသ့နီၤ အိၣ်ဖဲန့ၣ် ပှၤဖှီၣ်ဖိယာ်ဖိဒီး ပလုၢ်အီၤတသ့ဘၣ် ဒ်ဖိဒီးအိၣ်ဒီးတဘျုးဂၤညါန့ၣ်နီၤ တဘျီန့ၣ် ဝဲသ့ၣ်တဖၣ်န့ၣ် ထီၣ်ဖှိၣ်လီၤခိၣ်န့ၣ် ပှၤမုၢ်လံၤမုၢ်ပှၢ်သ့ၣ်တဖၣ်န့ၣ်နီၤ ထီၣ်ဖှိၣ်လီၤခိၣ်န့ၣ် ကွၢ်တသ့ဘၣ် ဒီးဝဲဒၣ်ဒိၣ်မုၢ်ပှၢ် ဝဲဒၣ်အံၤဒီးသးဖိသ့ၣ် သးဖိအိၣ်ဖျဲၣ်သီလၢယလီၤ သးကမၤခံဂၤခံဂၤ ပှၤသးတချုးတဒါဘၣ် သးမၤတပ့ၢ်ဘၣ်န့ၣ်ဝဲဒၣ် ဟးဃုစးထီၣ်ဝဲညီဖဲတဝီပူၤနီၤ ပှၤကွၢ်တအိၣ်နီတဂၤဘၣ်ပှၤ တဘျီလၢအကျါနီၤ တဝီသးပှၢ်တဲကဲ တမံၤတမံၤဒီး ပှၤကွၢ်မ့ၢ်တအိၣ်ဘၣ်န့ၣ်နီၤ သးနာ်က့သ့ၣ်သးကွၢ်တသ့ဘၣ် သးကွၢ်တသ့ဘၣ်ဒီး အဃိန့ၣ်ဒီး ပကလဲၤဆှၢလၢ ပကလဲၤအးလီၤလၢ ဖုယံၤဖုအ့သ့းအဝဲဒၣ်အစုပူၤလီၤတဲဝဲဒၣ် တၢ်ကလဲၤကဲက့ၤဒီး ပကမၢဖုယံၤသ့းကွၢ်က့ၤဖိသၣ်တဂၤအံၤတဲဝဲဒၣ် ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် တၢ်ထံၣ်လီၤဘျိသးနီၤ ပှၤတဘျီန့ၣ် အဝဲသ့ၣ်ကွဲထီၣ်သးတဖှဲးနီၤ အဝဲသ့ၣ်လဲၤထီၣ်ဝဲလၢဖုယံၤသ့းဖၠါန့ၣ်နီၤ ပမ့ၢ်တဲလၢဖုလဲၤတုၤဝဲဖုယံၤသ့းဖၠါန့ၣ်နီၤ ပှၤလဲၤအူဆါလီၤ လဲၤဘါလီၤဖုယံၤသ့းဝံၤလီၤ ဖုယံၤသ့းတဲကဲ တကးမုၢ်ပှၢ်တကးဖုပှၢ်သ့ၣ်ဧၢ ဒီးနသုဟဲလၢသးအိၣ်ဒီးဒိၣ်ဝဲဒၣ်ဒီဒူၣ်ဒီထၢဒ်မ့ၢ် တၢ်လိၣ်တၢ်လဲၤတၢ်ဂ့ၢ်ဒိၣ်အိၣ်ဧါတဲဝဲဒၣ် တဲဝဲမ့ၢ်ဘၣ် တဲဝဲဖုယံၤသ့းတဲဝဲဒၣ် ဖိသၣ်တဂၤအံၤဒီး လၢညါဟဲဒီးမိၢ်ဒုးဟဲတဘျီလံတဲဝဲဒၣ် ဟဲတခါန့ၣ်ဒီး အဝဲတအိၣ်ဖျဲၣ်ဒံးဘၣ် အအံၤဒ်အမိၢ်က့ၤတုၤဒီး ပတဲတဲမး ဆၢကတီၢ်ဘၣ်လၢအိၣ်ဖျဲၣ်လီၤဘျီဒီး အမိၢ်ဒုးသးသမူဟးထီၣ်လံ အမိၢ်ဒုးလဲၤပူၤကွံာ်အမိၢ်သံလံတဲဝဲဒၣ် အိၣ်ဒီးက့ၤလၢအီၤတဂၤဒ်ဖိသၣ်ဒီးတဖှါနုာ်ဒံးယဲဘၣ် အဂၤတမံၤဒီး ပှၤဒူဖိတဝီဖိသ့ၣ်ဖဲန့ၣ်သ့ၣ်တဖၣ်ဒီး သူၣ်ကညီၤသးကညီၤယဲနီၤ ဘၣ်ဆၣ်သနာ်က့လၢပှၤကကွၢ်အဂီၢ်ဒီး ပှၤကွၢ်တပ့ၢ်နီတဂၤဘၣ် တၢ်ပှၤအိၣ်တဝးဒ်ဖိကိးဂၤဒဲးလီၤနီၤ တနာ်ကချုးဘၣ်ဖံးဘၣ်မၤဝဲဒၣ် တမ့ၢ်လၢ သထ့နီတဂၤဒီးတၢ်တဲအီၤ တဘျီဒီးဖုယံၤသ့းတၢ်အံၤဒ်မ့ၢ် သုသးကမၤ သုသးမၤက့ၤလဲၣ်တၢ်တဲအီၤ ဒီးဆိကမိၣ်သးဒီး ပကဟဲအးလီၤက့ၤလၢနစုတၢ်တဲအီၤ ကွၢ်က့ၤအီၤပာ်ဒ်ဒီးဒ်နဖိနဖိနလံၤလၢတၢ်တဲအီၤ ဖုယံၤသ့းမၤတဘၣ်လၢၤဘၣ်နီၤနီၤ ကွၢ်လီၤဒီးဖိသၣ်တဂၤဒီး သးကညီၤဝဲက့ၤနီၤ ဒီးဖုယံၤသ့းတမံၤမ့ၢ်ဒီး မ့ၢ်ဘၣ် ပကတဲမးတၢ်ဘူၣ်တၢ်ဝံမ့ၢ်လီၤဃုာ်လၢသးဒီး သးကကွၢ်တထံၣ်တဝဲ ပှၤအးလီၤကွံာ်ဖိသၣ်တဂၤန့ၣ် လၢဝဲဒၣ်စုပူၤန့ၣ်နီၤ ပှၤအးလီၤက့ၤဖိသၣ်ဖဲစုပူၤန့ၣ်နီၤ တချုးလၢဝဲဒၣ် ပကတဲမး အဝဲတဝီသးပှၢ်က့ၤတဘၣ်န့ၣ်နီၤ ဖဲဘၣ်မနုၤလဲၣ် ဖဲတချုးအိၣ်ဖျဲၣ် အဝဲဒၣ်တချုးတၢ်မုၢ်ပှၢ်အိၣ်ဖျဲၣ်လီၤဝဲဖိသၣ်တဂၤတဘၣ်န့ၣ်နီၤ အမိၢ်န့ၣ် အဲၣ်ဒိးယုၢ်နၤမံၤလၢဝဲဒၣ် ပကတဲမး ဖါကျးအုၣ် ဖါကျးအုၣ်နီၤ တဘျီတဝီသးပှၢ်တဲပၠးန့ၣ် နကဲဖုယံၤသ့းတဲဝဲဒၣ် ဖိသၣ်တဂၤန့ၣ်နီၤ ပှၤယုၢ်နၤမံၤလၢဖါကျးအုၣ်လီၤတဲဝဲဒၣ် ကဲဂ့ၤလံတၢ်တဲအီၤ တဘျီန့ၣ်ပှၤဒူဖိတဝီဖိန့ၣ် ဟဲက့ၤဝဲန့ၣ် ပှၤမ့မ့ၢ်လၢဘျီညါအံၤဒီး ပှၤဖုယံၤသ့းဒီး တၢ်ဖံးတၢ်မၤအါထီၣ်လံနီၤ ဘၣ်ကွၢ်ဒီးဖိသၣ်ဟီၣ်ငဲတဂၤနီၤ ကွၢ်ဝဲဒၣ်န့ၣ်နီၤ ပှၤကတၢ်သ့တၢ်ဘၣ်တၢ်စိတၢ်ကမီၤအံၤဒီး ကွၢ်ဝဲပျဲအီၣ်နုၢ်ဝဲလၢစုနၢခိၣ်န့ၣ်သ့လီၤနီၤ တဘျီန့ၣ်မၤဝဲဒၣ်တၢ်သီသီ တသီသီ တနွံနွံ ပှဲၤထီၣ်တလါလါတလါလါ ပှၤထီၣ်ဘးလၢအနံၣ်ညါနီၤ မၤဝဲဒၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤ ပှၤ ကွၢ်ဝဲဒၣ်ဖိၣ်ဃဲဖါကျးအုၣ်န့ၣ်နီၤ ထီၣ်ဘးဝဲဖဲန့ၣ် အသးနံၣ်န့ၣ် အိၣ်ဝဲဒၣ် 12 နံၣ်နီၤ တုၤမ့ၢ်အသးနံၣ် 12 နံၣ်လီၤ ပှၤဖိၣ်ဃဲဖါကျးအုၣ်န့ၣ် ကဲထီၣ်ပှၤကညီလၢပှၤခုပှၤစါတဂၤယဲလီၤနီၤ ပှၤတဘျီတခီၣ်န့ၣ် ပှၤမ့ၢ်ဟဲလၢဖုယံၤသ့းန့ၣ်နီၤ ဖိၣ်ဃဲဖါကျးအုၣ်န့ၣ် လဲၤဒၢန့ၢ်ဝဲထံနီၤ မၤပာ်န့ၢ်တၢ်အီၣ်တၢ်အီဒီးတၢ်သူတၢ်သၣ်န့ၣ်နီၤ ပှၤပကတဲတ့ၢ်မးကဲထီၣ်ဖိသၣ်တဂၤလၢတၢ်သ့ၣ်ညါတၢ်တုၤလီၤထီၣ်ဘးအံၤလီၤနီၤ တၢ်အဲၣ်တၢ်ကွံတအိၣ်ယံၤလီၤနီၤ ဒိၣ်ထီၣ်လၢဖုယံၤသ့းစုပူၤန့ၣ် အီၣ်စဲးသးလိၤလဲၤလဲၤလီၤ မၤလၢတၢ်ဂ့ၤတၢ်ဝါလဲၤလဲၤလီၤနီၤနီၤ မုၢ်ဆ့ၣ်ဆ့ၣ်ထီၣ်န့ၣ်နီၤ ပတဲတ့ၢ်မးကၠီထီၣ်လၢပျၢ်တခိၣ်ဒီးချံၣ်ဝဲဒၣ်ချံၣ်တခိၣ်ဒီးပျၢ်ခဲန့ၣ် ခံဘိသၣ်ဘိန့ၣ် ဟးလၢကွဲလၢပှၢ်ပူၤန့ၣ် ဟးလၢကွဲလၢကွဲလၢကွဲလီၤဟဲက့ၤ မၤဝဲဒၣ်တနံၤနံၤ တနံၤနံၤ တနံၤနံၤနီၤနီၤ ပှၤ တဘျီန့ၣ် ဖုယံၤသ့းန့ၣ် ကွၢ်ဒီးဖိသၣ်ဒီးတၢ်လီၤတိၢ်လီၤဆီဒီး ကၠီထီၣ်ဒီးချံၣ်ကၠီထီၣ်လၢပျၢ်လၢလဲၤလၢပှၢ်ပူၤမးလဲၤမၤနၤလဲၣ်နီၤနီၤ သံကွၢ်တၢ်န့ၣ်နီၤ ကဲဒၣ်ဖုလံၤဖါကျးအုၣ်ဧၢ တဲဒၣ်ဖုတဲ နဟဲက့ၤလၢဖုအိၣ်ကၠိဖှဲး ဖုကအဲၣ်ဒိးတဲဒီးသကိးတၢ်နၤစဲးဝဲတဲဝဲ တဘျီန့ၣ် ဖိၣ်ဃဲဖါကျးအုၣ်န့ၣ် ဟဲက့ၤတုၤဝဲန့ၣ် ဘၣ်လီၤဝဲဖုယံၤသ့းမူနီၢ်ကဲဖုတဲဝဲဒၣ် မ့ၢ်နကိးသးဘၣ်မံၤမံၤဧါ အတမ့ၢ်ဘၣ်ဖုတဲ တၢ်လံၤဖိတဲဝဲဒၣ် နၤတဂၤဒီးမုၢ်ဆ့ၣ်ဆ့ၣ်ထီၣ်နကၠီထီၣ်လၢချံၣ်ဒံးပျၢ် မုၢ်ဟါဒီးနကၠီထီၣ်လၢချံၣ်ပျၢ်ဒီး ဒီးမ့ၢ်နဟးဃုခးအါယံၤမနုၤမနုၤယံၤ သးတသ့ၣ်ညါယံၤဘၣ်ဖုက့ အဂၤတမံၤဒီးနဃု မ့မ့ၢ်လၢနဟးဃုခးတၢ်သ့ၣ်မတၤဒီး သးတထံၣ်နဟဲက့ၤထီၣ်ကၠီတၢ်ဖိတၢ်လံၤတၢ်ဂုၤတၢ်ဂၤနီတမံၤမံၤယံၤဘၣ်တဲဝဲဒၣ် အဂၤတမံၤဒီး သးကနဲၣ်ပၠးနၤတၢ်ကူၣ်ဘၣ်ကူၣ်သ့ဘၣ်ဃးလၢတၢ်ဒုးတၢ်ကျီတကပၤဒီး နတမၤဒီးက့ဘၣ်တဲဝဲဒၣ် မ့ၢ်နကၠီလၢချံၣ်ပျၢ်သ့ၣ်တဖၣ်န့ၣ် နပာ်အခီပညီယံၤလဲၣ်ဖုတဲ ဒီးဖုတဲ သးကၠီလၢချံၣ်ပျၢ်သ့ၣ်တဖၣ်န့ၣ် သးဟးဂဲၤလိာ်ကွဲလၢပှၢ်ပူၤ သးဟးကသုၣ်သးကသီ သးဟးကၠီမုၢ်ဒိးတၢ်လီၤ. တဘျီတခီၣ်ဒီးတၢ်မ့ၢ်ကၢၣ်မ့ၢ်ကျူသးသး သးဟးခးဝဲသ့ၣ်ကပၤဝၣ်ကပၤလၢသ့ၣ်တဖၣ်န့ၣ် သးမၤဒ်န့ၣ်လီၤ တဲဝဲဒၣ်. အဂၤတမံၤန့ၣ် သးအိၣ်လၢ သးဒိၣ်ထီၣ်လၢနစုပူၤ တဲဝဲဒၣ် နပာ်ဒ်သိးလၢသးဒ်သးဖိတဂၤလီၤ. သးနာ်က့သ့ၣ်သးပာ်ဒ်သိးဒီးပၢ်တဂၤယံၤလီၤ တဲဝဲဒၣ်. ဘၣ်ဃးလၢတၢ်တဂ့ၤဘၣ်ဒီးသးတမၤဘၣ် တဲဝဲဒၣ်. အဃိန့ၣ် ဘၣ်ဃးလၢ ဘၣ်မနုၤအသးသ့ၣ်ညါနီၤ နၤဒ်နမ့ၢ်ဒၣ်ပှၤတဂၤလၢအီၣ်တၢ်သဲးသးလိၤ တအီၣ်တၢ်သူၣ်တၢ်သးဘၣ် အီၣ်ကန့ၢ်သ့ၣ်သူဝါသၣ်တၢ်ဒိးတၢ်လၣ်လီၤ. အဃိန့ၣ်သးနၢ်ပၢၢ်လီၤ တဲဝဲဒၣ်. အဃိန့ၣ်သးဟးကၠီမုၢ်ဒိးယံၤလီၤ. ဖုယံၤသ့ၣ်န့ၣ် ကျဲးကျဲးလီၤခိၣ်ကယီ ကျဲးကျဲးကျဲးလီၤနံၤအကမူကမူ တၢ်သ့ၣ်ညါနၢ်ပၢၢ်အိၣ်ယံၤမုၢ်နီၤနီၤ. တဘျီန့ၣ် ဖုယံၤသ့ၣ်တတဲဖိတဲအါဘၣ်နီၤ အိၣ်ဒီးဝဲတနံၣ်နံၣ် တနံၣ်နံၣ် တနံၣ်နံၣ်န့ၣ် ပှၤ ဖိၣ်ဃဲန့ၣ် သးနံၣ်ပှဲၤထီၣ်ဝဲနံၣ် 20 နၤဧၢနီၤ. ဖိၣ်ဃဲသးနံၣ်ပှဲၤထီၣ် 20 လီၤန့ၣ်နီၤ ဘၣ်တနံၤန့ၣ် ဖုသ့ၣ်န့ၣ် ကိးထံၣ်အီၤတဘျီလံနီၤ ကဲဒၣ်ဖုလံဧၢ ဒ်နအံၤဒုး နအိၣ်ဒီးဖုဒုး နဒိၣ်တုာ်ခိၣ်ပှဲၤလံနီၤ နသးနံၣ်ဒုးပှဲၤထီၣ် 20 လံ တဲဝဲဒၣ်နီၤ ခဲန့ၣ်ခါဒုး 20 ဒုးဖးန့ၢ်လံဒီး တဘျီဒုးကဲနီၤ အအံၤဒီးနအိၣ်ဒီးဖုဒီး အနံၣ်ပှဲၤအံၤအလါပှဲၤအံၤနီၤ တၢ်ကူၣ်ဘၣ်ကူၣ်သ့လၢအဂုၤအဂၤဘၣ်ဃးလၢတၢ်ခးချံခးပျၢ် တၢ်ကျီတၢ်အူတၢ်ဂိၤအဂၤသ့ၣ်တဖၣ်န့ၣ် နမၤတမုာ်နီတမံၤမံၤဘၣ်နဲဒၣ်တဂၤအံၤနီၤ အဃိန့ၣ် အဂ့ၤဒီးဂ့ၤတမံၤယဲတဲဝဲဒၣ် အဃိန့ၣ်ဒုး ပှၤဖုကွၢ်ဒုးနၤဒုး နဖိသၣ်ခွါနဒိၣ်တုာ်ခိၣ်ပှဲၤလံနီၤ အဃိန့ၣ်ဒုး ဖုဒုးကပျၢ်က့ၤနၤလီၤနီၤ နကျဲအိၣ်နကဘၣ်လဲၤလီၤနီၤ နကဘၣ်ဃုက့ၤနကစၢ်ကျဲ နကဘၣ်သူၣ်ထီၣ်က့ၤနတၢ်အိၣ်မူခါဆူညါအဂီၢ် တၢ်တဲအီၤ ဖုဒုး ဘျီ ဖိၣ်ဃဲန့ၣ် တတဲပိၢ်တဲအါမးနီၤ ဖိၣ်ဃဲဖးကျးနီၤ ဘျီဘၣ်လီၤဖုသ့ၣ်ဝံၤလီၤ ကဲဖုဧၢ မ့ၢ်တမံၤတမံၤ သးကပီၤထီၣ်သးကစၢ်ကျဲလီၤ တၢ်တဲအီၤ တဘျီန့ၣ် ဖုန့ၣ်ထၢထံပူတပူကဲဒီးဖုက့ ဖုတဲ ထံပူတပူန့ၣ်နီၤ ဟးကၠီကိးဘျီဒီးတဲဝဲဒၣ် တဘျီတခီၣ်န့ၣ် အဝဲတၢ်မၤစၢၤနၤကသ့ အဃိန့ၣ် နမ့ၢ်လိၣ်ဘၣ်တၢ်မံၤန့ၣ် ယိၤထီၣ်ဘ့ၣ်န့ၣ် အဝဲတၢ်မၤစၢၤနၤလီၤ တဲဝဲဒၣ် တဘျီဝဲဟံးန့ၢ်ဝဲ ပကတဲမးဖုသ့ၣ်ထံပူတပူလီၤ ဝဲလဲၤထီၣ်လီၤဒီး ဝဲလဲၤထီၣ်လၢမုၢ်ထီၣ်တကပၤနီၤ ဝ့ၢ် တဘျီဒီးဖုသ့ၣ်တဲဟဲလၢ ဝဲဒၣ် ဖုလံၤဖးကျးဧၢ ဒီးဘၣ်လီၤဖုတဲဝဲ ဒီးနကလဲၤက့ၤဒီးဖဲလဲၣ်တဲဝဲ နဒူနတဝီဒီးအိၣ်လၢကစီၤပၤနူၢ်ဒီး အိၣ်လၢမုၢ်နုာ်တကပၤ နတၢ်လဲၤထီၣ်လၢမုၢ်ထီၣ်မးတဲဝဲ တမ့ၢ်ဘၣ်ဖုတဲဝဲ တချုးသးဝဲဒၣ် တချုးသးက့ၤလၢသးဒူသးတဝီဒံးဘၣ်ဒီး သးအဲၣ်ဒိးဟးကသုၣ်ဟးကသီ ဟးကွၢ်ဘၣ်ဃးဆူၣ်ခ့ ဟးကွၢ်ဘၣ်န့ဆၢၣ်တၢ်ဘၣ်တဲလၢအဂုၤအဂၤယဲဖု အီ ဒ်န့ၣ်ဟါ မ့ၢ်ဒ်န့ၣ်ဒ်န့ၣ်တၢ်တဲ ဖုသ့ၣ်န့ၣ် တဲပိၢ်တဲအါဘၣ်နီၤ တဘျီန့ၣ် ဖိၣ်ဃဲန့ၣ် ကၠီထီၣ်လဲၤချံတခိၣ် လဲၤပျၢ်တခိၣ် ဟးကၠီလံလါဝဲတၢ်လီၤ ပှၤတဂၤန့ၣ် တဟးခးဝဲဒၣ်တၢ်ဖိတၢ်လံၤဘၣ်နီၤ တဘျီဝဲယီၤထီၣ်ဘျီဒီး ဝဲဟးစးကွၢ်ထီၣ်လၢမုၢ်ထီၣ်တကပၤန့ၣ် ယၤဟီ ယၤဝဲလွဲတလွဲ လွဲတလွဲ လွဲတလွဲနၤ တၢ်ကိၢ်တၢ်မ့ၢ်ဘှံးဒီးအိၣ်ဘှံးနၤ အိၣ်ဘှံးအိၣ်သါအီထံအီနိဝ့ၤဖျိးဒီးဆူညါနီၤ တဘျီဝဲလွဲလွဲလွဲ လွဲလွဲလွဲ ပှၤလၢအတီဝဲလၢ လ့ဖးဒိၣ်တဖျၢၣ်နၤ နပှၤလ့ဖးဒိၣ်တဖျၢၣ်န့ၣ် ပှၤလီၤကုလီၤကညီအိၣ်မးခံယုၢ်လီၤနီၤ နကွၢ်တအိၣ်လၢယံၤဒ်ပှၤ လီၤကုလီၤကညီအိၣ်ဒီးအဟံးမူးမူးနီၢ်နီၢ်လီၤနီၤ လ့တဖျၢၣ်န့ၣ်နီၤ ခုယုၢ်လီၤ တဘျီန့ၣ် ဖိၣ်ဃဲန့ၣ်လွဲန့ၣ်နီၤ လဲၤဝဲဖဲလ့ဖျၢၣ်န့ၣ် မ့ၢ်ဆိကမိၣ်ဝဲတၢ်လီၤတိၢ်လီၤဆီဂုၤဂၤအိၣ်ကၠိယၤ ပှၤဘျီန့ၣ် ဖိၣ်ဃဲန့ၣ်လွဲတလွဲ လွဲလွဲလဲၤတုၤလီၤဖဲလ့ခီၣ်ထံးန့ၣ်နီၤ ဟးလူၤစၢ်ကွၢ်တဖျၢၣ်ဖိနီၤ နၢ်ဟူဝဲလၢပှၤဖိသၣ်ကလုၢ်ဟီၣ်သီၣ်နီၤ ပှၤ ဟီၣ်လၢ ဟ့ၣ် မတၤ ပှၤဒ်ဖိသၣ်ဟဲဟီၣ်လဲၣ် တၢ်ပှၢ်မုၢ်သီထိပူၤဒီး လၢလ့ခိၣ်လ့ကိးအခံဒီး ဒီးဒုးဟဲသီၣ်ဟီၣ်သီလဲၣ် တဘျီန့ၣ်တၢ်သီၣ် ဟးဃုလဲၤနီၤ ပှၤဖိၣ်ဃဲဟးဃုဃုထီၣ်လၢလ့ဖးထီခိၣ်န့ၣ်နီၤ ပှၤ လဲၤတီလၢဖိသၣ်တဂၤနီၤ ဖိၣ်ဃဲဖးဆဲးပူၤဒီး ဝ့ၢ်တီဝဲဖိသၣ်တဂၤဒ်တပြံယွၤဖိသၣ်တဂၤအံၤနီၤ ဖိသၣ်တဂၤန့ၣ် ဒိးန့ၢ်ဖိၣ်ဃဲဒ်နီၤနီၤ ဖိသၣ်တဂၤန့ၣ် ပှၤဃီတၢ်ဃံဒ်ဘၣ်တဖိဟုတၢ်တဲဝဲနီၤ ပကတဲမး ဒီးတကးဒ်အဖိဝဲနီၤ ဖိၣ်ဃဲကွၢ်လၢယဒီးဖိသၣ်တဂၤမ့ၢ်ဖိသၣ်မနုၤလဲၣ်နီၤ တပြံဒီးဖိသၣ်တၢ်ဟီ မ့ၢ်တၢ်ဘၣ်သးအီနံၤ ဘၣ်သးအီမနုၤန့ၣ်သ့ၣ်ညါတၢ်ဟီဝဲန့ၣ်နီၤ ဖိၣ်ဃဲကွၢ်ဒီးဖိၣ်ဃဲသးကညီၤယံၤနၤနီၤ ကွၢ်ဒၣ်တၢ်ခိၣ်တၢ်ဃၢၤဒီး ဟးလူၤကွၢ်ဝဲလၢန့ၣ် လ့ကပၤလီၤလ့ဖီခိၣ်လ့ဖီလာ် ဟးဃုကွၢ်ဝံၤလၢာ်လံ တထံၣ်လၢပှၤမိၢ်ပှၤပၢ်အိၣ်ဘၣ် မ့ၢ်ပှၤမိၢ်ပၢ်မ့ၢ် ဒီးတကးသ့ၣ်တဖၣ်န့ၣ် လဲၤဃုအီၣ်ဆၣ်ကၠိကၠိတယၤတဘၣ်ယံၤဘၣ်နီၤ မ့ၢ်အတၢ်တအိၣ်လၢၤဘၣ် တဲအဝဲတသ့ၣ်ညါလီၤတံၢ်ဘၣ်မးနီၤနီၤ တဘျီန့ၣ် ဖိၣ်ဃဲကွၢ်တၢ်ဃဲဃဲဃဲသးကညီၤယံၤနၤ ပှၤ တဘျီန့ၣ် ဖိၣ်ဃဲန့ၣ် အိးထီၣ်ဝဲဖုထံတကွဲးအံၤနီၤ တဘျီန့ၣ် ဖိၣ်ဃဲန့ၣ် ပအုထီၣ်ဝဲဒၣ် ဒီးတကးဖိတဒုန့ၣ် ဘၣ်ဘၣ်ဒီး ပှၤဟဲက့ၤလီၤလံ ဟဲက့ၤလီၤဝဲလ့ကပၤလိၤန့ၣ် ပှၤစုတနီၤခီၣ်တနီၤ ထဲထဲထဲန့ၣ် တၢ်နဝံတၢ်ဃၢန့ၣ်တနီၤဝဲယံၤလီၤနီၤနီၤ ပှၤဖိၣ်ဃဲန့ၣ် ဟဲက့ၤလီၤ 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 တုၤဝဲလ့ခီၣ်ထံးန့ၣ် ပှၤအိၣ်ဘှံးတဖျၢၣ်ဝဲနီၤ အိးလီၤထံတကွဲး ပှၤအိးဆိလီၤဃ့နၤဧၢနၤ တၢ်ဒီးတကးဖိနီၣ်ကသ့ၣ်ဒ် ဟီၣ်ငဲဝဲန့ၣ် တလါခံလါနီၣ်ကသ့ၣ်ဒ် တၢ်တပြံဒီးနီၤ ပှၤတဘျီန့ၣ် ဝဲယီၤလံနၤ ခဲန့ၣ် အမဲာ်စွဲတထီၣ်ဒံးဘၣ် ဖိသၣ်န့ၣ်နီၤ အဝဲပအုဒီးတကးဖိန့ၣ် ဟဲက့ၤနၤ ဟဲက့ၤမးတကိးကိး တကိးကိး ပှၤဂုာ်ကျဲးစၢး ဟဲက့ၤဝံဝဲလၢာ်လီၤနီၤနီၤ တၢ်သူၣ်ကညီၤသးကညီၤယံၤနၤ ဘၣ်သးဝဲလၢမိၢ်ပၢ်မ့ၢ်နီၣ်ဘၣ်ဒီး တၢ်ကသၣ်ဝံၤလီၤဒိဘၣ်ဖိနီၤ ဟဲက့ၤ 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 တအုလီၤဖဲဖုယသးဖၠၣ်ခီၣ်ထံးလီၤဒုး ပှ့ၤ ဖုယသးကွၢ်ဖုယသး ခိၣ်ဆၢဖုဒီး ဝဲဒၣ်ဖုလံ ဖးကျါဧၢ ဖုဒၣ် ဒီးနလဲၤမၤဒီးဝဲဒၣ်ဒီးတကးဖိတဒုဖဲလဲၣ် နလဲၤဟံးန့ၢ်ဖဲလဲၣ် ဖုဒၣ်က့ၤပာ်လၢလီၢ်ကျဲန့ၣ် က့ၤပာ်လၢလီၢ်ကျဲန့ၣ် နလဲၤကၠီတၢ်ဒုးတမ့ၢ်ဖိဒံဖိသၣ်ဘၣ်ထွဲ တၢ်ကဲတၢ်ဒီးတကးဖိတဝဲဒၣ် နမ့ၢ်ဝဲ နမ့ၢ်မၤယါဒီးတကးကဟဲလူၤဘၣ်ဖုနၤ ကအီၣ်တုၤကအီၣ်လီၤဘၣ်ဖုနၤ ဖုဒၣ် က့ၤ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 ပာ်က့ၤလၢလီၢ်ကျဲန့ၣ် အဖု က့ၤပာ်လၢလီၢ်ကျဲဝဲလဲၣ်တဝဲဒၣ် သးလဲၤဃုကွၢ်ဝဲတၢ်ကိၢ်တၢ်ဃၢၤန့ၣ်ဝံၤလံတဝဲဒၣ် အမိၢ်အပၢ်တအိၣ်ဘၣ် အဂၤန့ၣ် ဖိသၣ်လီၤသးကညီၤက့ၤ မ့မ့ၢ်ဘၣ်ဖုဒီးတကးဖိလံၤမိၢ်ပၢ်မ့ၢ်ဟဲနာ်က့သ့ၣ်ပှၤ သးအိၣ်ဒီးသးဖုဒီတဂၤညါန့ၣ် သးတပျံၤတၢ်ဘၣ်တဝဲ သးဖုတၢ်စိတၢ်ကမီၤအိၣ်ဒီး သးပျံၤဘၣ် သးပျံၤဘၣ်တဝဲ ဒီးဖုက့ၤ နမၤယဲန့ၣ်ဘၣ်ဝဲလဲၣ် ဖုတဲဒီး ဖိဒံဖိသၣ်န့ၣ်လဲၤပာ်လၢလီၢ်ကျဲဒီး မိၢ်အမဲာ်က့ၤတထံၣ်ဘၣ်တဝဲ တၢ်တဲအီၤဖုမ့ၢ်တမံၤတမံၤဒီး နမ့ၢ်သးအိၣ်က့ၤ သးတဟဲက့ၤပာ်ဟ့ဘၣ်ဒီး သးကက့ၤကွၢ်ဒိၣ် ကွၢ်ဖိက့ၤမး မွ့စါသးက့ၤထံၣ်တဝဲ တဘျီန့ၣ် ဖုတဲပိၢ်တဲအါဒီးက့ၤဘၣ်နၤနီၤ တဘျီန့ၣ်ဘျီန့ၣ်နီၤ ပှၤဖိၣ်ဃဲန့ၣ် ပအုထီၣ်ကဒီးဝဲဒၣ်ဒီးတကးဖိတဒုနီၤ ဟဲက့ၤမးတကိးကိး တကိးကိး ပှၤဟဲက့ၤမံလၢကျဲအိၣ်မး ထီၣ်ဘးတၢ်ဒီနွံနၤယဲနၤ တၢ်ဒီးတကးဖိ ဒီဒီဒီဒုညါဒီး ဟဲက့ၤဟဲက့ၤတုၤလၢဖဲတဝီပူၤန့ၣ် နပှၤဖိဒံဖိသၣ်သူၣ်က့သးပှၢ်စံးဒ့ယံၤ ဒီးဖိၣ်ဃဲဖးချၢဧၢ နမၤဒီးကဲလဲၣ် နအံၤဒီးနဟဲက့ၤဝံၤဒီး ဒီးတကးဖိဒုမ့ၢ်ဒီးတကးမိၢ်ပှၢ်အီၣ်လၢက့ၤပာ်က့ၤနၤ ဖိၣ်ဃဲတဲက့ၤပာ်ဝဲလဲၣ်တဲဝဲဒၣ် ဟဲက့ၤဝံၤတုၤလၢဒီးက့ၤပာ်ဝဲလဲၣ်တဲဝဲ ဝံၤန့ၣ် က့ၤဖးက့ၤထီၣ်ပာ်အီၤဝဲဟံၣ်ပူၤန့ၣ် အဝဲပာ်လီၤသးမၤကရီဖဲန့ၣ်နီၤ ပှၤတဘျီန့ၣ်န့ၣ် နပှၤဒူဖိတဝီဖိန့ၣ် သူၣ်ပိၢ်သးဝးပျံၤတၢ်လံနၤ အံၤဒ်ဒီးတကးတဒုဒု အမိၢ်မ့ၢ်ဟဲတဒ်န့ၣ် ဒီးကအီၣ်တုၤကအီၣ်လီၤဘၣ်ဖုးဘၣ်နၤ ဆိကမိၣ်ပှ့ၢ်ပှၤဒူဖိတဝီဖိပှၤအိၣ်ဖဲတဝီပူၤတဘူၣ်လီၤနီၤ တနီၤနီၤပျီဝဲလၢဒူတဝီဃၣ်ဃၢၤန့ၣ်နီၤ ဒူတဝီဃၣ်ဃၢၤသ့ၣ် ကဘၣ်လဲၤဝဲဒၣ်ဘိယီၤတမ့ၢ်ယံၤနီၤ ကဘၣ်လဲၤတနၣ်ရံၣ်န့ၣ်တုၤနီၤယံၤလီၤနၤ တၢ်တဲဝဲနီၤ တဝီတဖျၢၣ်ဝံၤန့ၣ် ပှ့ၢ်ပှၤကၠီတၢ်ဆၢကူဆၢကၤပီချုးလဲၣ် ပှ့ၢ်ပှၤတၢ်ညါလဲၤကၠီနီၤ တဝီတဖျၢၣ်န့ၣ် အိၣ်တက့ၤဖိၣ်ဃဲတဂၤလၢဒီတကးတဒုလီၤနီၤ ပှၤဒီးဒီတကးဖိတဒုန့ၣ်နၤ အတၢ်ဟီၣ်သီၣ်မးလဲၤလိၤနီၤ ဟီၣ်ဒီးဟီၣ်ဒီးတၢ်ဘၣ်သီအီၣ်နုၢ်ဒီးယံၤ တဲဝဲဒၣ်ပှၤ တဘျီန့ၣ် ဖိၣ်ဃဲန့ၣ်နၤ စံးလီၤဖဲတဝီပူၤန့ၣ် နဟးလူၤစါကွၢ်တၢ်ယၢ်ဟီ ယၢ်ပှၢ်တဲဝဲဒၣ်ပှၤမဲာ်တလဲးမိၢ်ဒၢလၢဖိအိၣ်ဖျဲၣ်သီဒီး ကျီၢ်မိၢ်ဒၢလၢဖိအိၣ်ဖျဲၣ်သီန့ၣ်နီၤ ပှၤလဲၤဆဲးန့ၢ်ဝဲနုၢ်ထံနီၤ လဲၤဆဲးန့ၢ်ဖဲထံစဲးသၣ်ပူၤန့ၣ် ကျါမးပူၤန့ၣ် အိၣ်မးခံန့ၣ် တစဲးခံစဲးနၤ ဟဲက့ၤပျီ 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 ပှၤအတၢ်အီၣ်ဝဲဘျဲၣ်နီၤယံၤယံၤနီၤနီၤ ပှၤတဲယဲန့ၣ် ဖိၣ်ဃဲန့ၣ်ကသ့ၣ်တၢ်သူတၢ်ပိၤယံၤလီၤနီၤ တၢ်အံးထွဲကွၢ်ထွဲယံၤလီၤနီၤနီၤ တဘျီန့ၣ် ပမ့ၢ်တဲလၢဖုၣ်န့ၣ်နီၤ ပှၤ ပှၤတဲဟူထီၣ်သါလီၤလံနီၤ ဖိၣ်ဃဲဟဲက့ၤကၠီဒီတကးဖိ ဖိၣ်ဃဲဟဲက့ၤကၠီဒီတကးဖိနီၤနီၤ ပှၤတဲထီၣ်ဟူထီၣ်သါလီၤလၢကစီၤပၤနၢ်ကုပူၤနီၤနီၤ ပှၤတဲထီၣ်ဟူထီၣ်သါလီၤလၢကစီၤပၤနၢ်ကုပူၤလီၤလၢပှၤ ပှၤတဲဟဲကၠီလိၣ်ကၠီပၤဧၢ မၤကဲလဲၣ် အံၤဒ်ဖိၣ်ဃဲတဂၤအံၤဒီး နတၢ်အံၤဒီး ပှၤဟဲက့ၤကၠီဒီတကးဖိဒီး အဒီတကးမိၢ်ပၢ်မ့ၢ်သ့ၣ်ညါမ့ၢ်ဟဲလူၤချုးပှၤအီၣ်တူၢ်အီၣ်ကျီၤဒီတဝီနီၤနီၤ ဆိကမိၣ်ဝဲ တဘျီဒီး အဝဲဖိၣ်ဃဲအဝဲဒၣ်ကစီၤပၤန့ၣ် ဆိကမိၣ်ယၢ်ဟီ ဒီးလိၣ်ကိၢ်တဘၣ် လိၣ်ကိၢ်တဘၣ် ကွၢ်ဆိဝဲစၢၤတၢ်အိၣ်သးစဲးဝဲ ကွၢ်ဆိဝဲစၢၤတၢ်အိၣ်သးစဲးဝဲတဲဝဲ ဘၣ်မနုၤမ့ၢ်ဘုၣ်ဒိၣ်ထီၣ်ဝဲဒီတကးဖိနာ်က့သ့ၣ်ဒ်ဘၣ်ဒီတကးဖိမ့ၢ်ဒိၣ်ထီၣ်န့ၣ် အတၢ်အီၣ်တၢ်တၢ်လီၤ လိၣ်ကိၢ်ဘၣ်တဲဝဲဒၣ် ဖိၣ်ဃဲန့ၣ် အိၣ်ဒၣ်ဒ်ကျိၤဒ်ကျါန့ၣ် မၤဒ်တဂ့ၤ ကွၢ်ဆိဝဲစၢၤ အမ့ၢ်ဘၣ်သးထံၣ်တၢ်အၢတၢ်သီတၢ်သံတၢ်ပှၢ်မၤဘၣ်ဘၣ်န့ၣ် လိၣ်မၤဘိတဂ့ၤ မၤဘိတဂ့ၤတၢ်တဲ ပှၤကစီၤပၤတၢ်ကလုၢ်လီၤလီၤ ပှၤတမၤဘိဖိၣ်ဃဲအီၤနီၤ ပှၤဖိၣ်ဃဲန့ၣ် ပှၤကွၢ်ဒိၣ်ထီၣ်ဝဲဒီတကးဖိဒုန့ၣ် ပှၤတသီတသီတသီသီထီၣ်ဘးလၢအလါနၤ တလါတလါဝံၤတလါ တလါဝဲထီၣ်ဘးလၢအနံၣ်နၤ အနံၣ်တနံၣ်ဝံၤတနံၣ် တနံၣ်ဝံၤထီၣ်ဘးဝဲဒၣ်နွံနံၣ်နၤနီၤ ပှၤထီၣ်ဘးဒၣ်နွံနံၣ်လီၤ ပှၤဒီတကးဖိဒုန့ၣ် တပြံလၢၤဘၣ်နၤ တဘျီညါန့ၣ်နီၤ တပြံလၢၤဘၣ်န့ၣ် ပှၤတၢ်မၤတမ့ၢ်လၢဒိၣ်တုာ်ခိၣ်ပှဲၤတဘၣ် တပြံဘၣ် ဖိၣ်ဃဲမ့ၢ်ကွၢ်ဒ်ဘၣ်ယီၤထီၣ်ကီးတပဲာ်ဝံၤနၤနီၤ အတၢ်မဲစွဲန့ၣ် ထီၣ်ထီၣ်ဖးထီလံနၤနီၤ တဘျီန့ၣ် ပှၤဒီတကးဖိတဒုနာ်က့သ့ၣ်ဂ့ၤန့ၣ်နီၤ တၢ်တဲဝဲဒၣ် ပှၤတၢ်နၢ်လိၤဝဲမး အကိးဖိၣ်ဃဲလၢဒၣ်ပၢ်ဖိၣ်ဃဲပၢ်ဖိၣ်ဃဲလီၤနၤနီၤ ပၢ်ကျးအုပၢ်ကျးအုယဲလီၤနၤနီၤ မ့ၢ်ဖိၣ်ဃဲဒ်ကိးဝဲဒၣ်ဒီတကးဖိတဒုန့ၣ်လၢဝဲဒၣ် ဖိခွါဖိခွါယဲလီၤနၤနီၤ တဘျီန့ၣ် ပှၤဒီတကးဖိဒုန့ၣ် ပှၤတၢ်နၢ်လိၤဂ့ၤမးနီၤ ဖိၣ်ဃဲမ့ၢ်မၢစုစ့ၣ်ဒီးလဲၤစုစ့ၣ် ဖိၣ်ဃဲမၢစုထွဲလဲၤစုထွဲနၤ ဘၣ်ဃးလၢတၢ်ဖီအီၣ်မ့ၤဖီအီထံ တၢ်ဘၣ်ဃးဃုသ့ၣ်မုၣ်ကျီသ့ၣ်မုၣ် ဘၣ်ဃးလၢ ဟးဃုအီၣ်တၢ်အဝဲဒၣ်တၢ်အီၣ်တၢ်အီ ဘၣ်ဃးလၢစုၣ်တၢ်သ့ၣ်မတၤန့ၣ် ပှၤ ဖိၣ်ဃဲမၢန့ၣ်ဝဲပၢၢ်တဒုလဲၣ်န့ၣ် ပှၤမၤဘိ ဖိၣ်ဃဲတမၤစၢၤဘၣ် ဖိၣ်ဃဲတီၢ်ကဟါလၢပှဲၤဘှီနၤဧၢ ပှၤဘၣ်တနံၤန့ၣ်နၤ အဒီတကးဖိဒုန့ၣ် တၢ်မံနီၤမံနီၤဃဲဃဲမံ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 နၤဧၢနၤ ဖိၣ်ဃဲကွၢ်လီၤဝဲဒၣ်တၢ်လီၤ အ့ၣ်နၤ တၢ်ပာ်ဝဲဒ်သိးဖိခွါယၤယလီၤ တၢ်ကွၢ်ဝဲ သူၣ်ယီၤဆံးသးယီၤဆံးအိၣ်ဝဲက့လီၤဒီးနၤနီၤ ကွၢ်ဖဲဒီတကးတဒုန့ၣ် အသးနါပှၢ်လၢာ်န့ၣ် အိၣ်လၢတဒုမ့ၢ်မဲာ်ဂီၤဟါ မ့ၢ်အတၢ်ဖိလိတဖျၢၣ်ဒီး ကနဲသိးတကိးဆံၣ်သၣ်ယဲ တၢ်ကဖိၣ်ဃဲဆီၣ်ကွၢ်ဝဲကပုာ်ကပုာ်ဟ့ အတၢ်န့ၣ်တမ့ၢ်တၢ်ဝံယံၤဘၣ် တဘျီန့ၣ် ဖိၣ်ဃဲဆီၣ်ဆူၣ်ဝဲခံန့ၣ် ပြဲၣ်လီၤနၤ အတၢ်ဒ်သိးဝဲဒၣ်တၢ်ဝံဖံဖျိးလီၤနၤ တၢ်မၤအတၢ်မ့ၢ်တၢ်ဝံဘၣ်နီၤ အတၢ်န့ၣ်ဖျိးထီၣ်ဖဲအထံန့ၣ် ဖျိးဖဲဖိၣ်ဃဲကိာ်ပူၤန့ၣ် ဝ့ၢ် ဖိၣ်ဃဲလ့ကွၢ်ဝဲယုၢ်လီၤကွံာ် ယုၢ်ကီကွံာ်ဒီး ပှ့ၢ် ကၠိဖိန့ၣ် တၢ်ယၣ်သးန့ၣ် လဲၤသးဖိၣ်ဃဲန့ၣ် မဲာ်မူမးတကၠိဖိနီၤ မဲာ်မူကၠိဖိလီၤ ပှၢ်တရူးဖီဃဲ တကၠိဖိန့ၣ် ဖိၣ်ဃဲနၢ်ဟူတၢ်တမံၤလၢ နၢ်ဟူဝဲ ဟ့ ပျၢ်လီၤက့ၤဝဲထံၣ်သု ပျၢ်လီၤဝဲထံၣ်သု နပာ်လၢကပိာ်ပူၤလဲၤလိၤ လၢကရၢပူၤလဲၤလိၤ မၤယဲဒီးကဲထီၣ်ဝဲလဲၣ် ပျၢ်က့ၤလီၤဝဲထံၣ်သု ပျၢ်က့ၤလီၤဝဲမ့ၢ်ချၢသု တဲဝဲ ပှၤ ဖိၣ်ဃဲ မ့ၢ်မတၤဒုးကိးသီၣ်ဒီး ပှၤ ဖိၣ်ဃဲန့ၣ်စံၣ်လီၤန့ၣ်နၤ ဖိၣ်ဃဲန့ၣ်သ့ၣ်ညါဒံးဘၣ် ဘၣ်မနုၤန့ၣ် ဖိၣ်ဃဲအီၣ်ဘၣ်ဝဲဒီးတကးတၢ်ထံတခါန့ၣ်ဟီဒ်န့ၣ် အဝဲကနၣ်ဝဲဘၣ်ဃးလၢဆၣ်ဖိကီၢ်ဖိတကလုာ်တကလုာ်န့ၣ် နၢ်ပၢၢ်ဝဲဒၣ်ကျီကလၢာ်ဒီးတဲဝဲဘၣ်ကလုာ်လီၤနၤနီၤ တဘျီဟးလူၤစၢ်ကွၢ်ဒီး ဟ့ ဒီးဒူတဝီတဖျၢၣ်အပူၤဒီး ပှၤကညီတအိၣ်နီတဂၤလၢၤလၢၤဒီး မတၤဒုးကိးထီၣ်ခါလဲၣ် ပှၤ နၢ်ဟူဝဲတၢ်ကိးသီၣ်နၤဧၢ မၤစၢၤထံ မၤစၢၤထံနၤဧၢ တၢ်အံၤနသုပျိဝဲလၢကရၢပူၤဒုဒီး အနံၣ်ပှဲၤလါပှဲၤဒီး ပျၢ်လီၤဝဲထံၣ်သု ကဲထီၣ်ဝဲလဲၣ် မၤယဲပ့ၢ်ဝဲလဲၣ်တဲဝဲ ဘၣ်န့ၣ်ဖိၣ်ဃဲလဲၤဘိးလၢဘိး အဘၣ်ဆဲဘၣ် ထံၣ်ဝဲလၢကျီၢ်ဒုတၢ်တဲတၢ်နၤဧၢ ကျီၢ်ဒုန့ၣ်တၢ်တဲတၢ် မ့မ့ၢ်လၢပှၤကညီမုၢ်ဆ့ၣ်မုၢ်နၢ်ဟူ မၤ ကညီသနီၤ မ့ၢ်ဖိၣ်ဃဲတဲန့ၣ် ပှၤတၢ်သၣ်ဖျၢၣ်လီၤတဲာ်သီၣ်ကျၢၤကျၢၤနၤနီၤ တဘျီန့ၣ် ဝဲ ဖိၣ်ဃဲကွၢ်ဒီး ပှၢ်တဘျီန့ၣ် ဖိၣ်ဃဲန့ၣ် ဟးပျၢ်လီၤက့ၤဝဲကျီၢ် ဟးပျၢ်က့ၤပနၢ်သ့ၣ်တဖၣ်နီၤ ပှၢ်ပနၢ်သ့ၣ်တဖၣ် ယကကဲထီၣ်က့ၤအမံၤသ့ၣ် ပနၢ်သ့ၣ်ကျီၢ်ပနၢ်သ့ၣ်တဖၣ် အတၢ်တဟးလၢယံၤဘၣ် အိၣ်ထီၣ်ဖဲတဝီဖျၢၣ်ပူၤယံၤလီၤ တဝီန့ၣ်တၢ်ခဲထီၣ်ဝဲကယီကယီလံဒီးနီၤ ဝဲတဘျီန့ၣ် ဖိၣ်ဃဲန့ၣ် ပှၢ်န့ၣ်ထိၣ်ဖိဆီဖိသ့ၣ်တဖၣ်န့ၣ် ကိးညီလဲၤလူၤနၤ ပှၢ်ပျၢ်လၢဝဲထံၣ်သု ဘၣ်သးဟးဃုအီၣ်ဆၣ်ဟးဝဲအီၣ်ဆၣ်ယဲန့ၣ် ပှၤတဘျီန့ၣ် ဖိၣ်ဃဲဟးပျၢ်လၢက့ၤ ပှၤတအိၣ် ဖိၣ်ဃဲဟးပျၢ်လၢက့ၤဟီဆီခဲလၢာ်န့ၣ်နီၤ. ကဲယဲမ့ၢ်တၢ်ဖိတၢ်လံၤအိၣ်ဖဲတဝီဖျၢၣ်ပူၤန့ၣ် လၢပှၤပျိဃာ် ပှၤကရၢၢ်ဃာ်သ့ၣ်တဖၣ်န့ၣ် ဖိၣ်ဃဲပျၢ်လီၤလၢကၠီနီၤ. ဖိၣ်ဃဲပျၢ်လီၤလၢကၠီလီၤ ပှၤ ဘျီလၢဖိၣ်ဃဲန့ၣ် ဟဲက့ၤဒၣ်လၢဟံၣ်နီၤ ပှၤလိၤထံဆါနၤတၢ်တခါအံၤ ကနၣ်ပၢၢ်လၢဝဲဒၣ်တၢ်ဖိတၢ်လံၤတဲလၢန့ၣ်နီၤ ပှၤအိၣ်ဒီးဝဲန့ၣ်တယံာ်တမီၢ်လၢ ပှၤကစီၤပၤန့ၣ် တၢ်ပကတဲတ့ၢ်မး တၢ်ဆၢကတီၢ်လဲၤတရံးသးနွံနံၣ်လံဒီး ပှၤကဲမိၢ်ယံမီၢ်ယၤသ့ၣ် ပကလဲၤဆီလၢဖိဒိၣ်ဖိၣ်ဃဲအီၤတထံၣ်ဒံးဝဲဒၣ် မ့ၢ်မၤဝဲကလဲၣ် အီၣ်ဝဲကလဲၣ် မ့ၢ်ဒီတကးဖိတဒံတၢ်အီၣ်လၢာ်လံဧါ. ကဲ ပှၤဟဲလီၤကသ့ၣ်တစးဒုးနၤ ပှၤပျဲၢ်ဘီဟဲညါအိၣ်ညါ20-30 နၤ ဟဲညါကျီကျါကျီကျါကျီ ဟဲတအုးဝဲဖဲဖိၣ်ဃဲဟံၣ်ပူၤနီၤ ဖိၣ်ဃဲဘၣ်လၢမံနီၤဟံၣ်ပူၤန့ၣ်နီၤ ကိးဝဲဖိဒိၣ်ဖိၣ်ဃဲ ဝဲဖိဒိၣ်ဖိၣ်ဃဲ ဖိၣ်ဃဲကိးထၢ ဒီးမရၤဟဲကိးဒီးတၢ်လၢဂီၤနီၢ်ကၢန့ၣ် ကွၢ်ဒံးဘၣ်ကၠီၤလိၣ်ကၠီၤပၤနၤ ဒီးလီၤဖိဒိၣ်ဃဲ မၤမနုၤလီၤတဝဲ မၤနီတမံၤလၢတၢ်ကၠီၤပၤအိၣ်မ့ၢ်ယဲလီၤမးနီၤ ဖိၣ်ဃဲကွၢ်ဒီးအပှၤနၤတဂၤန့ၣ် ဟဲနအ့ကၠိအံၤန့ၣ်တၢ်ဒီး ဒီးတၢ်ဒီတကးဖိဒုန့ၣ်မး ဒီတကးဖိဒုန့ၣ် အိၣ်ဝဲတဲဝဲဒၣ် မ့ၢ်လိၣ်ဘၣ်န့ၣ်လိၣ်ဘၣ် ကဲ တဲဖိၣ်ခွါ နဟဲမၤသံက့ၤကစီၤပၤအပျဲၢ်ဘီၣ် နဟဲအီၣ်တုၤအီၣ်ကျီၤ နကွၢ်ကျဲၤတဟ့ၣ် ပှၤဒီတကးဒုန့ၣ် ဂဲၤထၢၣ်မၤပျံၤနီၤ ဟဲမၤဒီး ဒီး ဒီးနၤ ဝဲကစီၤပၤပျဲၢ်ညါလဲၤပျံၤလဲၣ် ဝဲအိၣ်ဒီးကလံကစံၣ်လဲၣ် ဝဲတယါဒီးစုကတီလီၤကစီၤပၤပျဲၢ်ဒီး ဟ့ၣ် ဟိဟိ ဘၣ်လံဘၣ်လံ ပၢ်တဲ ပၢ်တဲကလိာ်ကွဲနၤလီၤဝဲ ပှၤဒီတကးဒုန့ၣ် တၢ်ပတုာ်က့ၤစုဖြးနၤနီၤ တၢ်တမၤဒၢလၢၤဘၣ် ကနၣ်ဖိၣ်ဃဲကလုၢ်နၤနီၤ ဝဲကစီၤပၤကွၢ်ဒ်ကစီၤပၤယူၢ်လီၤမၤထူပှၤတံၢ်ကြီနၤ မ့ၢ်ဖိၣ်ဃဲန့ၣ် ဖဲလဲၣ် ကၠီၤလိၣ်ကစီၤပၤလိၣ်ပျံၤတၢ်ဘၣ်ဖါတံၢ်တဲဝဲ သးတၢ်ဒုန့ၣ် တၢ်တမၤပှၤကူပှၤကညီဘၣ် တဲဝဲ သးမ့ၢ်တဟ့ၣ်အခွဲးဘၣ်န့ၣ် တဲဝဲဒၣ် အတၢ်န့ၣ်အဲၣ်ပှၤကူပှၤကညီယုၢ်လီၤ တၢ်အိၣ်လီၤအိၣ်လီၤဖိၣ်ဃဲဒီးဖိၣ်ဃဲပှၤကညီလီၤဒီး တၢ်ကွၢ်ဒိၣ်နီၢ်လီၤ တၢ်သူၣ်ယီၤစံးသးယီၤစံးအိၣ်ဒီးပှၤကူပှၤကညီယုၢ်လီၤ တဲဒၣ်အဃိန့ၣ် တဘၣ်လိၣ်ပျံၤဘၣ်တဲဝဲဒၣ် အတၢ်တမၤသုတၢ်အၢတၢ်သီနီတမံၤမံၤဘၣ် သးမ့ၢ်အိၣ်န့ၣ်တဲဝဲ ဘၣ်ဆၣ်သနာ်က့ သးမ့ၢ်တအိၣ်ဒီးဟးမၤကြီတဂ့ၤအီၤ ကဲထီၣ်ဖါတံၢ်မ့ၢ်နဟဲလၢသးအိၣ်အံၤမ့ၢ် အဝဲဒၣ်တၢ်လီၤတိၢ်လီၤဆီမ့ၢ်တၢ်ဂီၤဂၤအိၣ်တကၠိကၠိယဲဧါ တၢ်နွံကၠိနွံဃၣ်အနံၣ်ပှဲၤလါပှဲၤအံၤဒီး သးတထံၣ်လၢနဟဲအိၣ်သကိးသးနီတဘျီဘျီဒီး မ့ၢ်ဟဲအိၣ်လၢသးတဘျီဒီး မ့ၢ်တၢ်ဂ့ၢ်အရ့ဒိၣ်ကဘၣ်အိၣ်ဆိကမိၣ်တဲဝဲ ပှၤ ကစီၤပၤတချုးတဲဘၣ်ကွၢ်တၢ်ဖိၣ်ဃဲဘျးဘျးဘျး ကွၢ်ထီၣ်ဝဲဒၣ် ဝဲဒၣ်ဒီတကးဒုန့ၣ် ဘျးဘျးဘျး အပှၤဒီးဖိဒိၣ်ဖိၣ်ဃဲ ဖါတံၢ်ဒုတဲညီနၤလိၤလိၤလီၤတဲဝဲဒၣ် အအံၤဒုဖါတံၢ်ဟဲလၢနအိၣ်ဒီးတၢ်ဂ့ၢ်ရိၣ်ဖးဒိၣ် ဘၣ်မနုၤဃိလဲၣ် ဖါတံၢ်ဟဲလၢနအိၣ်အံၤန့ၣ် ဖါတံၢ်ကအဲၣ်ဒိးဟဲပြၢတၢ်လၢနၤတခါ တဲဝဲဒၣ် ဒီးနကပြၢတၢ်မနုၤလဲၣ် တၢ်တဲအီၤဖါတံၢ် အပှၤဖါတံၢ်ဒုတဲပျးနၤတဘၣ် တဲဝဲဒၣ် ပှၤမ့ၢ်ဟဲကိးနၤတဘၣ်ဒုန့ၣ် နကဘၣ်လဲၤပြၢလီၤ တဲဝဲဒၣ် နပြၢသးမ့ၢ်တနၢၤဘၣ်န့ၣ် နဒီတကးဖိတဒုန့ၣ် ဖါတံၢ်ဒုကဟံးက့ၤနတၢ် ကပၢက့ၤနတၢ်လီၤ တဲဝဲဒၣ် နပြၢသးမ့ၢ်နၢၤန့ၣ် ဘၣ်ဃးတၢ်လၢနလိၣ်ဘၣ်န့ၣ် နမ့ၢ်ကိးထီၣ်န့ၣ် သးကဟ့ၣ်နၤခဲလၢာ်လီၤ သးဟ့ၣ်နၤမ့ၢ်တန့ၢ်ဘၣ်န့ၣ် သးကဃုနၤတုၤလၢန့ၣ် ကဲ နဆိကမိၣ်ဆိကမးယလဲၣ် တၢ်တဲအီၤဖိဒိၣ်ဖိၣ်ဃဲ ပှၤဖိၣ်ဃဲဆိကမိၣ်တဖျါဘၣ် တၢ်တဲအီၤဖါတံၢ် နဘၣ်သးပြၢဒီးပြၢထံၣ်သုတဲဝဲဒၣ် ဘၣ်ဆၣ်န့ၣ်သးမ့ၢ်နၢၤဒု နကဘၣ်မၤလၢပှဲၤနတၢ်အၢၣ်လီၤဒ်သိးနကစၢ်တၢ်တဲန့ၣ်အီၤ လိၣ်ကိၢ်ဘၣ်တဲဝဲ ကဲ မိၢ်ကၠိမးယၤက့ၤတခီတဲဝဲဒၣ် ပှၤတဘျီန့ၣ် ဝဲသ့ၣ်က့ၤဒီးက့ၤပှၤန့ၣ်က့ၤဝဲန့ၣ်လီၤ ပှၤ တဘျီန့ၣ် ဖိၣ်ဃဲန့ၣ်ဒီး ပှၤတၢ်ဆိကမိၣ်ထီလံနီၤ ပှၤဖဲကၠီၤလိၣ်ကစီၤပၤမဲာ်ညါဒ်ပာ်သးခါတံၢ်တံၢ်နီၤ ကစီၤပၤက့ၤတလၢလၢပှၤ ဖိၣ်ဃဲန့ၣ် တၢ်ဆိကမိၣ် ပှၤ တၢ်ဒ်ဘၣ်မၤနၤယလဲၣ်နီၤ ကစီၤပၤဒ်ကမၢနသးပြၢမနုၤလဲၣ်နီၤ တတဲပျးသးတၢ်နီတမံၤမံၤယဲၢ်ဘၣ် အံၤဒ်သးပြၢမ့ၢ်စီၤဒံးဘၣ်ဒီးပှၤကစီၤက့ၤသးဖိခွါဒီးတကးဒုလီၤဆိကမိၣ်ဝဲ ပှၤနီၤ ဖိၣ်ဃဲန့ၣ်ဆိကမိၣ်တၢ်တနံၤဘၣ်တနံၤ တနံၤဘၣ်တနံၤနီၤ မဲာ်တမုာ်သူၣ်တမုာ်သးတမုာ်ယဲၢ်ဘၣ်နီၤ ပှၤတၢ်ကိၢ်တၢ်ဂီၤဒုးပှဲၤထးနီၤနီၤ ပှၤ တဘျီန့ၣ်ဘၣ်တနံၤန့ၣ်နီၤ ပှၤဖဲအဟံၣ်ခိၣ်ဒီးအိၣ်န့ၣ် သ့ၣ်ဖးဒိၣ်ဖဲန့ၣ်တခိၣ်ယဲၢ်တၢ်တဲဝဲဒၣ် သ့ၣ်ဖးဒိၣ်တခိၣ်န့ၣ်အခံန့ၣ်နီၤ မ့ၢ်နၢ်ဟူဒၣ်ပှၤဟီၣ်သီၣ်နီၤ ဖိၣ်ဃဲစံၣ်လီၤကွၢ် ထံၣ်လၢထိလွံၢ် ဒီဖိမိၢ်ဒီဖိပၢ် အဝဲဒၣ်ဒီမိၢ်ဝၤခံဘ့ၣ် ဒီးအဒံၣ်အဖိခံန့ၣ် ခံဘ့ၣ်သၢဘ့ၣ်နီၤနီၤ ဒီးအဝၤတဲအီၤဒီး ဒီးပိာ်မုၣ်ပှၢ်ဒီး နဃီနယၢၤဒီးဘၣ်မနုၤလဲၣ် တဲဝဲဒၣ် တမ့ၢ်ဘၣ် ပှၤဖိပှၢ်ဧၢ တဲဝဲဒၣ် တၢ်တနံၤညါအံၤဒီး သးလဲၤဃုအီၣ်စုသးဒံၣ်သးဖိဆၣ်ဒီး သးလဲၤဘၣ်လၢကၠီၤလိၣ်ကၠီၤပၤဘူးဒီးလၢအခူအဝ့ၢ် တဲဝဲဒၣ် မ့ၢ်ကၠီၤလိၣ်ကၠီၤပၤ အဝဲဒၣ်အခ့အပှၤ အခ့သီပှၤသီသ့ၣ်တဖၣ်န့ၣ်ဒီး အတၢ်ဖီၣ်န့ၢ်သးဖိတဘ့ၣ် တဲဝဲဒၣ် အဒ်သးမၤတဘၣ်ဘၣ် တဲဝဲဒၣ် တၢ်ဟီၣ်ဘၣ် ပှၤ ဖိၣ်ဃဲကွၢ်ဒီးဃဲအပှၤ ဘၣ်ဒီးကၠီၤလိၣ်ကၠီၤပၤဒီး ကၠီၤလိၣ်ကၠီၤပၤဒီး ဖီၣ်န့ၢ်ဒၣ်ထိလွံၢ်ဖိတဘ့ၣ်ဒီး ပှၤ တၢ်တၢ်ကမၢသးပီတၢ်မံၤမံၤအသးနၤနီၤ ပှၤဖိၣ်ဃဲန့ၣ် တၢ်ကူၣ်ထီၣ်လံနၤနီၤ ဘၣ်ပိာ်လီၤနၤဝဲ တဘျီန့ၣ် ဖိၣ်ဃဲန့ၣ် ပှၤဟဲက့ၤအီၣ်မ့ၤအီထံလၢဒီတကးခံဒ်န့ၣ် ပှၤဒီတကးဒ်အီၣ်မ့ၤဒ်လိၣ်တဲာ်ဘၣ်နီၤ ပှၤတဘျီန့ၣ် ဖိၣ်ဃဲန့ၣ် အီၣ်သဲးသးလိၤလီၤ ပှၤအိၣ်ဒီးဖဲန့ၣ် တသီဧါခံသီဧါနီၤ ပှၤမူဝါထီၣ်ကဒီးတဂီၤလံနီၤ မူဝါထီၣ်ကဒီးတဂီၤလီၤ ပှၤကစီၤပၤခ့ပှၤသ့ၣ်တဖၣ်န့ၣ် ဟဲလံနၤနီၤ မိၢ်ကၠံမါယၤသ့ၣ်တဖၣ်န့ၣ် ဟဲဟဲတုၤဝဲကစီၤ အဝဲဒၣ်ဖိၣ်ဃဲဟံၣ်ခီၣ်ထံးလီၤ ကိး ဝဲဖိဒိၣ်ဖိၣ်ဃဲ ဝဲဖိဒိၣ်ဖိၣ်ဃဲ အဝဲကိးဝဲဒၣ်ဖိဒိၣ်ဖိၣ်ဃဲဒုယဲၢ်နၤနီၤ ဖိဒိၣ်ဖိၣ်ဃဲန့ၣ် လၢဟံၣ်ပူၤန့ၣ် အဝဲတနၢ်ဟူတဝၢ်ဘၣ်ဒီး ဘျီဒုးပှၤကစီၤပၤန့ၣ် အဝဲဒၣ်ဒီတကးဒုန့ၣ် အိၣ်ဖဲတၢ်ကတီၢ်ထံးကွၢ်ဃီၤကစီၤပၤပျဲၢ်ဃဲနၤ ဝဲဖိဒိၣ်ဖိၣ်ဃဲ ဝဲဖိဒိၣ်ဖိၣ်ဃဲနၤ ပှၤဒီတကးကွၢ်ဃီၤလီၤဒုး ပှၤဝဲပျံၤယဲၢ်နၤနီၤ ဘၣ်သး မ့ၢ်ဆဲးဒိအကလုၢ်ဒီတကးကယၤနီၤ ဝဲဖိဒိၣ်ဖိၣ်ဃဲ, ဝဲဖိဒိၣ်, တကလုာ်, ဖိၣ်ဃဲ ဘၣ်လီၤဖါတံၢ်, တမ့ၢ်ဘၣ် ဝဲတံၢ်တဲအံၤဒီး ကစီၤပၤဒုးပှၤမၢဒုးနလဲၤပြၢတၢ်လၢအိၣ်နၤတဘျီညါအံၤဒုးနၤနီၤ တဲဝဲဒၣ်, အဒ်တၢ်နၣ်ရံၣ်ဆၢကတီၢ်ဘၣ်လံတဲဝဲဒၣ်, ဒီးမ့ၢ်ဘၣ်လဲၤဒီးလဲၤသ့တဲဝဲ, တမ့ၢ်ဘၣ်တံၢ်တဲဒီး ဒီတကးတဒုန့ၣ်နီၤ ကစီၤပၤဘၣ်သးဝဲဒၣ်မ့ၢ်လဲၤလၢဒူပူၤလၢခူပူၤဝ့ၢ်ပူၤဒီး ဘၣ်သးလၢတၢ်ကအီၣ်တူၢ်ကအီၣ်လီၤကလီၤပှၤညီတဲဝဲဒၣ်, အလိၣ်ကိၢ်ဘၣ်လိၣ်ကိၢ်ဘၣ်တဲဝဲ သးမ့ၢ်ပာ်န့ၣ်ဝဲဒၣ် အတၢ်တအီၣ်တူၢ်ကအီၣ်ကလီၤပှၤကညီဘၣ် တဲဝဲ တၢ်တမၤပှၤကူပှၤကညီနီတမံၤမ့ၢ်ဝဲဒၣ်တဲအီၤ, ဒီးတဲတဘၣ်ယိၣ်ဘၣ် ဖိဒိၣ် အဝဲကွၢ်ထီၣ်ဝဲလၢဒီတကးဒုန့ၣ် မဲာ်သၣ်ဘျးဘျးဘျး ဖိဒိၣ်, တဲဝဲဒၣ်ဒီး လၢကစီၤပၤဟ့ၣ်လီၤတၢ်ကလုၢ်ကန့ၣ်လီၤ ဖိဒိၣ်တဲဝဲဒၣ် အဃိတမံၤတမံၤဒီးမၤလၢပှဲၤတစဲးဖိတဲဝဲဒၣ်, နီၢ်မၢဘ့တံၢ်ဝဲဒၣ်ဒီတကးဒုန့ၣ် အကိာ်ပူၤဒီးအစုခံပၤန့ၣ်ဘၣ်လီၤတဲဝဲဒၣ် ဘျီန့ၣ်လဲၤတွံၢ်အညီန့ၣ်ကဲလံတဲဝဲ, သ့တဲဝဲ, ဖိၣ်ဃဲတဲဖိတဲကဲတၢ်တဲအီၤ ဖိခွါဟဲလၢပၢ်အိၣ်ကၠိဖိတဲဝဲ, ပှၤဖိခွါဒိးန့ၢ်ပၢ်ဒ် ပဝဲသ့ၣ်, လီၤဝဲဘံထီၣ်ဒီတကးစုန့ၣ် ဘံဘံဒီတကးစုဒီးဘံထီၣ်ကိာ်ပူၤန့ၣ် ဃဲတၢ်တဲအီၤ ကဲပၢ်တဲ ပၢ်မ့ၢ်တဟ့ၣ်နၤခွဲးမၤစိးမၤစဲးတၢ်နီတမံၤတဂ့ၤဧါ, ဒီတကးဒုန့ၣ် အုလီၤခိၣ်ကျဲကျဲကျဲ ပှၤမဲာ်စၢၤန့ၣ် ထီထီတရူၢ်ယလီၤ ဒီတကးဒုန့ၣ်, တဘျီလဲၤပၠးဝဲဒၣ်ပှၤခံန့ၣ်နီၤ လဲၤပၠးဝဲဒီးဝဲကစီၤပၤသ့ၣ်တဖၣ်န့ၣ် အခ့အပှၤခံလီၤဝဲလဲၤ လဲၤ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  အုလီၤဖဲနူၢ်ပူၤန့ၣ်နီၤ ပှၤဖိဒံဖိသၣ်ကွၢ်န့ၣ်န့ၣ် ကြးမး ဧၢဧၢ ဧၢဧၢနၤနီၤ ပှၤဝဲကမျၢၢ်သ့ၣ်မ့ၢ် ဝဲအိၣ်ယံၤရၣ်နၤ ပှၤအိၣ်ဘူးတဘူၣ်နီၤဒီး ကဲဒီတကးတဲအီၤ ကဲကစီၤပၤတဲအီၤ ကဲဖိဒိၣ်ဖိၣ်ဃဲ, ဟဲတုၤလံမ့ၢ်တၢ်တဲအီၤ, ဟဲတုၤလံတဲဝဲ ကစီၤပၤမ့ၢ်ဟဲတတုၤဘၣ်နထံၣ်ဘၣ်ဝဲလဲၣ်တဲဝဲ, ဖိၣ်ဃဲန့ၣ်ကလံၤကလံၤ, ကဲတမံၤတမံၤဂ့ၤန့ၣ်, ကဲနကဲပီစီဝဲဒၣ်ထံၣ်တဲဝဲဒၣ်, ဖဲဝဲဒၣ်ကစီၤပၤမဲာ်ညါန့ၣ် ပာ်လီၤဝဲဒၣ်တၢ် အဝဲဒၣ်ပကတဲမး တပိၤန့ၣ်တဖျၢၣ်နီၤနီၤ ဒ်သိးပှၤဒုးဘုၣ်ထိၣ်အလီၢ်န့ၣ်ဒ်နီၤ တၢ်မၤကးဘၢဒီးတၢ်ကံးညာ်ဂီၤဂီၤတဘ့ၣ်, ဒ်သိးပတသ့ၣ်ညါန့ၣ် ကဲဖိဒိၣ်ဖိၣ်ဃဲ, အအံၤန့ၣ် ဖဲဖါတံၢ်ကးဘၢလၢတၢ်လီၢ်အံၤန့ၣ် တဲဝဲဒၣ် မတၤဒုးအိၣ်တခါလဲၣ်တဲဝဲ ကဲ ပီစီဘၣ်တထံၣ်, နီၢ်ပီမ့ၢ်ဘၣ်န့ၣ်နီၤ ဘၣ်ဃးတၢ်လိၣ်ဘၣ်နီၤ ဘၣ်ဃးလၢတၢ်သူၣ်လီသးကွံလၢနလိၣ်ဘၣ်သ့ၣ်တဖၣ်န့ၣ် တဲပၠးဖါတံၢ် ဖါတံၢ်ကမၤလၢပှဲၤန့ၢ်နၤခဲလၢာ်လီၤ. နီၢ်ပီမ့ၢ်တဘၣ်ဝဲဒ်ဒီတကးတဒုဒီး ဖါတံၢ်ကဘၣ်ဟံးက့ၤလီၤတၢ်တဲအီၤ, ကဲသ့ဝဲသ့ ဖိၣ်ဃဲတဲအီၤ, ကဲစးထီၣ်သ့လံ, ပှၤဖိၣ်ဃဲပှၤကဲ ကစီၤပၤဧၢ, နီၢ်ဖဲနကးဘၢဝဲဒၣ်တၢ်ကပိာ်ပူၤတခါန့ၣ် အိၣ်ဒၣ်ထိလွံၢ်ဖိတဘ့ၣ်တမ့ၢ်ယၤတၢ်တဲအီၤ, ဝဲ တဘျီန့ၣ်ကစီၤပၤမဲာ်သၣ်လီၤဝါ အိၣ်ညါဝါပဲာ်ကျါနီၤ, ဝ့ၢ်ဒီးဝဲဒူဖိတဝီဖိတဲ အုၣ်ထီၣ် အုၣ်ထီၣ် အုၣ်ထီၣ်နီၤ ပှၤမၢအုၣ်ထီၣ်ဒီးပှၤအၢလံဘၣ်ထိလွံၢ်ဖိတဘ့ၣ်နီၤ ဝ့ၢ်ပှၤသူၣ်ခုသးခုပှၢ်ပှၤဒူဖိတဝီဖိန့ၣ် ပှၤဒဲတံပှၢ်ခီၣ် ဂဲၤကြံၣ်ပၢ်ကဝ့ၤကလၢ်သူၣ်ခုသးခုန့ၣ်နီၤ, ဝါ ကစီၤပၤမဲာ်သၣ်လီၤမွဲတကဲနီၤ ကဲတၢ်လၢကစီၤပၤ, အအံၤဒ်နစိယသးလံ ဒီးဘၣ်ဃးတၢ်ပြၢတခါအံၤဒုး, ကဲ သးစိနၤဒ်မ့ၢ်လံ တၢ်တဲအီၤဖိဒိၣ် တဲပၠးတထံၣ်တဲဝဲ, ဘၣ်ဃးတၢ်လၢနလိၣ်ဘၣ်န့ၣ် ကဲတဲပၠးဖါတထံၣ်တဲဝဲ ဖါတံၢ်ကမၤလၢပှဲၤန့ၢ်နၤခဲလၢာ်လီၤ လီၢ်ကိၢ်ဘၣ်တဲဝဲ, တဘျီန့ၣ်ဖိၣ်ဃဲန့ၣ်ဆိကမိၣ်ယီၤကဲ, သးတလိၣ်ဘၣ်တၢ်ဂုၤဂၤနီတမံၤဘၣ် တၢ်ကစီၤပၤ, သးလိၣ်ဘၣ်ဒ့ၣ်ချံတတိၤလီၤတဲဝဲ, ဝ့ၢ် ကစီၤပၤတဲအါဖိဒိၣ်, ဒီးနမၤယဲန့ၣ်ပ့ၢ်ဝဲလဲၣ်ဒီး တဲ အပ့ၢ်ဝဲသ့တဲဝဲ သးလိၣ်ဘၣ်ဒ့ၣ်ချံတတိၤ ဟ့ၣ်သးဒ့ၣ်ချံတတိၤ သးတဟ့ၣ်နတၢ်ခံတတိၤတဲဝဲ ဟ့ၣ်ဒုးသးတတိၤလီၤတဲဝဲဒၣ် သးကပာ်တီၢ်နၤတတိၤဒံးတဲဝဲ, ဝ့ၢ်န့ၣ်ကစီၤပၤတဲအီၤဒီး ပှၤနၤဖိဒိၣ်ဖိၣ်ဃဲ နလိၣ်ဘၣ်တၢ်ဒီးလိၣ်ဘၣ်ဘၣ်ဃးလၢတၢ်ထူးတၢ်တီၤသ့ၣ်မတၤ တၢ်ဂ့ၤတၢ်ဝါကျိၣ်စ့ဝဲတၢ်မျၢ်ပလဲဖဲထူပသ့နၢ်ဒံးတၢ်သ့ၣ်တဖၣ်န့ၣ် မၤလၢတၢ်သ့ၣ်တဖၣ်န့ၣ် တံၢ်တဲတၢ်နမၤလၢဒ့ၣ်ချံတတိၤမး, ဟ့ၣ်နၤဘူၣ်ပကိးလီၤဘူၣ်တဲဝဲဒၣ်, အလၤတဲဝဲ ကစီၤပၤဒ်တၢ်ကတိၤတထံၣ်ဒီးတထံၣ်လီၤတဲဝဲ ကစီၤပၤလၢမ့ၢ်တမၤလၢပှဲၤတၢ်ကတိၤန့ၣ် သုတဘၣ်လိၣ်ကဲကစီၤဘၣ်ဘၣ် တၢ်တဲအီၤ ပှၤကစီၤပၤမဲာ်သၣ်လီၤမွဲတက့ၢ်န့ၣ် ပှၤတၢ်ဒ်ဒ့ၣ်ချံဒီးကိးဒီးခဲနံၣ်ခါထိးစ့တအိၣ်ဒီးနီၤ, နမၤထိးစ့နမၤမံကသံၣ်တအိၣ်ယံၤဒီးနီၤ တၢ်နကိးတမူယဲနမၤပ့ၢ်ဝဲလဲၣ်နီၤ ပှၤဆိကမိၣ်ယီၤပှၤဖိဒိၣ်ဝံသးစူၤလီၤဝဲဖိဒိၣ်, နဟ့ၣ်ဝဲဖါတံၢ်တၢ်ခွဲးတၢ်ယာ်နီတဘျီနီၤနီၤ, ဘၣ်နီၤဖါတံၢ်ဒီးအိၣ်ဒီးဖိအိၣ်ဒီးမါအိၣ်ဒံးတယံၤလီၤတဲဝဲဒၣ် ကဘၣ်ပီၣ်ဒံးဝဲတၢ်လီၢ်တၢ်ကျဲဒံးဖးယံၤညါဒံးတဲဝဲဒၣ်, နမၤနမ့ၢ် မၤဖါတံၢ်ဟ့ၣ်နၤဒ့ၣ်ချံတဖျၢၣ်ဒီး ပကိးလီၤဒီးပသံဝဲ မၤလၢတၢ်ဂုၤဂၤဒ်မး ဖိဒိၣ်ဝံသးစူၤလီၤတၢ်တဲအီၤ ကဲ, ဖိၣ်ဃဲဆိကမိၣ်ယီၤကဲ တမံၤတမံၤဂ့ၤတလိၣ်ဘၣ်တဲဝဲဒၣ် သးတလီၢ်ကီဒ့ၣ်ချံလၢၤဘၣ် ဒ့ၣ်ချံခံတိၢ်န့ၣ် အိၣ်ဒၣ်ဒံးဒ့ၣ်ချံခံတိၢ်န့ၣ်လီၤတဲဝဲ လိၣ်မၤစိးပ့ၤပိာ်တဂ့ၤတဲဝဲ, အဂၤတမံၤန့ၣ်တဲဝဲဒၣ်, သးကဟ့ၣ်နၤတၢ်ခွဲးတၢ်ယာ်တခါတဲဝဲ, ပှၤကစီၤပၤသးခုလၢမ့ၢ်တၢ်ခွဲးတၢ်ယာ်ကဲတဲပၠးဒ် ဖါတံၢ်ကမၤလၢပှဲၤနၤဒၣ်ဝဲတဲဝဲ, ကွၢ်ဒ်သးဒီတကးဒုန့ၣ် နကဘၣ်စံၣ်ပှ့ၤန့ၢ်သးတၢ်ဝးနခူနဝ့ၢ်န့ၣ် ဝီတဲဝဲတၢ်တဲအီၤ, နပှ့ၤမ့ၢ်ဒ်နတွံၢ်န့ၢ် နတွံၢ်သ့ၣ်န့ၣ်လီၤ နပှ့ၤသ့ၣ်န့ၣ်လီၤတၢ်တဲအီၤ, ဒီးကစီၤပၤကွၢ်ဒီး အၢ တၢ်ကျီဘီဒီး မ့ၢ်တၢ်ပှ့ၤတၢ်ဂၤဂၤ မ့ၢ်ပှ့ၤဒီတကးဒီးဒုးပှ့ၤန့ၢ်ဝဲလဲၣ်နၤ, ဖိၣ်ဃဲတဲနပှ့ၤပှ့ၤဝဲဒုးဝဲဒၣ်, ပပျၢ်ဒီတကးမ့ၢ်အီၣ်သူအီၣ်ကျီနီၤသုလီၤတၢ်တဲအီၤ, ပှၤ တဘျီဒီး အဝဲသ့ၣ်သ့ၣ်န့ၣ် တၢ်ပှၤမ့ၢ်ဒုးဝဲ ဖိၣ်ဃဲဒုးန့ၣ် တၢ်မ့ၢ်တဒုးယၤ တၢ်ကစီၤပၤန့ၣ် တၢ်ကတိၤန့ၣ်တထံၣ်ဒီးတထံၣ်ဒီး ဒီးတၢ်အံၤဖိဒိၣ်ဖိၣ်ဃဲဒီး ပပှ့ၤတဂၤ ပတွံၢ်တဂၤတွံၢ်န့ၢ်ဝဲလဲၣ် ဒီးနမၢနပျဲၢ်နီၣ် 20 30 60 နၤန့ၣ်လီၤတၢ်တဲအီၤ, သ့ဧါတၢ်တဲအီၤ သ့တဲဝဲ, ပှၤဒီတကးဒုန့ၣ် ပှၤပာ်လီၤဝဲန့ၣ် ပှ့ၤဝဲ မ့ၢ်အိၣ်တၢ်မဲာ်ညါန့ၣ် ကစီၤပၤအိၣ်တဂၤလီၤ တၢ်မဲာ်ညါန့ၣ် ပှၤကစီၤပၤတဝံၣ်ညါ မဲာ်တဖ့ၣ်နါတဖ့ၣ်နၤ မ့ၢ်အပျဲၢ်ဖိဃဲန့ၣ် 20 သ့ဆီကၢဝဲဒီတကးန့ၣ်အခံန့ၣ်နီၤ, ဆီန့ၣ်ဆီလဲၤတဖျိးဒိၣ်ဒိၣ်ဘၣ်တၢ်ဒီတကးဖးဒိၣ်ဒီဒူၣ်ညါ ပှၤဝဲဆီတဆီ ဝဲတွံၢ်ဒီးတွံၢ် တွံၢ်ဒီးတွံၢ် တွံၢ် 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 တဝံၣ်န့ၣ် ပှၤပတဲတ့ၢ်မး တဝးနုာ်တကဝီၤဒီး ပှၤလီၢ်ဖးဖီဒီး ကစီၤပၤန့ၣ် ပတဲတ့ၢ်မးဒီး အဂံၢ်လၢၤဘါလၢၤ ပကတဲတ့ၢ်မး တၢ်ဘှံးအသးကသါကမၣ်ကျဲဒ်ကစီၤပၤရၤန့ၣ် တၢ်သံဝဲန့ၣ်နီၤ, သံဝဲတဘျီန့ၣ် ပှၤ ဖိၣ်ဃဲကွၢ်လီၤဃဲနီၤ ဒီးအဝဲကစီၤပၤသံလီၤဒီးမၤတဘၣ်လၢၤဘၣ်နီၤ တမ့ၢ်ဝဲဖိၣ်ဃဲတၢ်ကမူၤကမၣ်ယံၤဘၣ် တမ့ၢ်ဖိၣ်ဃဲမၤသံဘၣ် ဘၣ်ဆၣ်သနာ်က့ဒီး အတၢ်အၢၣ်လီၤဒီးအကစၢ်လီၤနီၤ တဘျီန့ၣ် ဖိၣ်ဃဲန့ၣ် ဃဲဝဲဃဲလီၤက့ၤဝဲဒၣ် ဒီးတကးဒ်န့ၣ် စုအခီၣ်ကိာ်ပူၤနီၤ ဝဲဟဲက့ၤဝဲန့ၣ်နီၤ ပှၤ မ့မ့ၢ်ကစီၤပၤဖိခွါဒီး အိၣ်ဒီးဖိသၣ်ခွါဖဲန့ၣ်တဂၤဒံးဒီးနီၤ ကဘၣ်ထီၣ်ဝဲပာ်လီၤန့ၣ် ပှၤသူၣ်တမုာ်သးတမုာ်ဘၣ်နီၤ တဘျီန့ၣ် ဖိၣ်ဃဲဟဲက့ၤနၤနီၤ ဖိၣ်ဃဲန့ၣ်ဟဲက့ၤ ဟဲက့ၤ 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 ပှၤ ဖိၣ်ဃဲဟဲက့ၤ ဟဲက့ၤ တီၢ်ဝဲလၢ အဝဲဒၣ်ထံကျိဖဲန့ၣ် အဝဲဒၣ် နိၣ်ဖဲန့ၣ်တနိၣ်နၤနီၤ ပှၤနိၣ်ဖဲန့ၣ်တနိၣ်ဖးလဲၢ်ညါနီၤ ပှၤလၢနိၣ်ခၢၣ်သးန့ၣ်နီၤ ထံကျါ ထံခၢၣ်သးနီၤ ပှၤညါတဘ့ၣ်န့ၣ် မၤနီၣ်ခိၣ်ပျူၤ ပျူၤ အတၢ်တဲဒၣ်နၤဧၢနၤ တၢ်တဲလီၤန့ၣ် ပှၤဖိၣ်ဃဲန့ၣ်နၢ်ဟူဝဲနၤနီၤ အတၢ်တဲသီ ယသးခုခု ယသးခု ယသးဖှံဖှံ ယသးဖှံ အဝဲနံၤဝဲနၤနီၤ ဖိၣ်ဃဲကွၢ်ဒီး မတၤဒုး တဲတၢ်သီၣ်တခါန့ၣ်နီၤ ဝဲကနၣ်ထံကနၣ်ဒီး ပှၤညါတဘ့ၣ်န့ၣ် မၤခိၣ်ပျီ ယသးခုခု ယသးခု ယသးဖှံဖှံ ယသးဖှံ အဟု အဟု အဝဲအသးခုနီၤ ပှၤ မ့မ့ၢ်လၢတကိးဖီတၢ်နၢ်ထံးန့ၣ် အိၣ်တကိးဖီဖဲန့ၣ် ခံဖီသၢဖီ တကိးဖီအိၣ်ဒီဒူၣ်ညါယံၤနၤ လၢတကိးဖီလၢ်လိၤန့ၣ်နီၤ အိၣ်ဒီးဒ့ၣ်ဖဲန့ၣ်တဘ့ၣ်ယံၤနၤ ဒ့ၣ်မ့ၢ်န့ၣ်အိၣ်လၢဝဲတကိးဖီခုၣ်ထံလၢ်လိၤန့ၣ်နီၤ အဝဲတဲန့ၣ်နီၤ ယသးအု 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 အဝဲဟီၣ်ယၤန့ၣ်နၤ ပှၤဟီၣ်လီၤဒ် ပှၤညါတဘ့ၣ်န့ၣ်တဲ ဟဲလဲၣ် ပှၤဒၣ် ဝဲသီဒ့ၣ် ဒီးနီၤဟီၣ်န့ၣ် ယနဘၣ်ဒီးမနုၤလဲၣ်တဝဲ ပှၤ တဝဲဘျီန့ၣ်တဲဝဲဒၣ်န့ၣ်နီၤ ပှၤဟီၣ်ယၢၤဝဲသု တဝဲဒၣ်မနၤကီဒီး ပှၤဟးလူၤကျီပသ့ၣ်တုၤလ့ကျီပသ့ၣ်တုၤသးဒ်ပှၤ သးစံၣ်လၢသးပှၤသ့ၣ်တဖၣ်န့ၣ် ဘျးသံတစးဘ့ၣ်ဘၣ် ပှၤညါဘ့ၣ်နံၤ ညါဘ့ၣ်နံၤကဆဲးအဲၣ်ဒိးတၢ်လၢနီၤ ပှၤဖိၣ်ဃဲနၢ်ဟူလီၤ ဖိၣ်ဃဲလဲၣ်နီၤ ဖိၣ်ဃဲကွၢ်လီၤ ဟဲလဲၣ်တဝဲဒ့ၣ် ဖးဒ့ၣ် ဒီးနဘၣ်မနုၤလီၤဝဲ ဝဲဒၣ်သိၣ် ဝဲကွၢ်နဘၣ်မံမံအီၤ အပှၤတမ့ၢ်ဘၣ် တၢ်ဒီးခွါဖိၣ်ဃဲတဝဲဒၣ် အအံၤဒီးဖဲမနၤကီဒီး ပှၤ ပှၤကညီဒီးသ့ၣ်တဖၣ်န့ၣ်န့ၣ် တဝဲဒၣ် အတၢ်ဟးလူၤလ့အီၣ်ဝဲဒ့ၣ် ဟးလူၤကျီဝဲဒ့ၣ်န့ၣ် တဝဲ မ့ၢ်ဘၣ်ဃးသးသမူသကိးလၢသးပှၤဂုၤဂၤသ့ၣ်တဖၣ်န့ၣ် ပှၤလ့ကျီဘၣ်တၢ်ဒိၣ်န့ၣ် ပှၤသးတၢ်ဘိၣ်ဂ့ၤဒီး ပှၤသးစံၣ်တပှၢ်တၢၢ်သးခီၣ်ဖုၣ်လီၤလၢာ်ဒီး ဖိၣ်ဃဲတဲဒီး နခီၣ်ဖုၣ်ဘၣ်န့ၣ် နစံၣ်နတဲနခီၣ်ဖုၣ်လီၤဒီး ပှၤနတဲလီၤနံၤမ့ၢ်လဲၣ် တၢ်တဲအီၤဒ့ၣ် အတဲလီၤနံၤဝဲလဲၣ် ပှၤတဲလၢတဝဲဒၣ် ပှၤအံၤဒ်မၤတဘၣ်လီၤဘၣ်တဝဲ ဘျီလၢဖိၣ်ဃဲန့ၣ် တဲဖိတဲအါလီၤတဘျီန့ၣ် ဖိၣ်ဃဲန့ၣ်ဟဲက့ၤဒၣ်နၤနီၤ ဖိၣ်ဃဲန့ၣ်ဟဲက့ၤ ဟဲက့ၤ ဟဲက့ၤတုၤဒၣ်ဖဲဟံၣ်လီၤန့ၣ် ပှၤ ပကတဲမးနီၤ ဖိၣ်ဃဲန့ၣ်အိၣ်ကဒီးဝဲဒၣ်တနံၤနံၤတသီသီ တနံၤနံၤတသီသီနီၤနီၤ ဖိၣ်ဃဲန့ၣ်ကွၢ်လီၤတၢ်လၢ ပကတဲမး ကွၢ်လီၤတၢ်လၢစံာ်ပျီပူၤန့ၣ်နီၤ ပှၤနၢ်ဟူ ပှၤဖိထံၣ်ဝဲထံၣ်ကၠိဒၣ်ပှၤဖိဒံဖိသၣ်န့ၣ် ဟဲက့ၤဖဲန့ၣ် နွံဃုဂၤနွံဂၤယဲၢ်နၤနီၤ ဟဲက့ၤဘူးဒီဘူးဒီ ဖိၣ်ဃဲန့ၣ် နၢ်ဟူဒၣ်တၢ်တပျၢၤသၣ်ဒံး ဖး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  ပျၢ်က့ၤယၤ ပျၢ်က့ၤယၤ ဝံသးစူၤ ဝံသးစူၤ ပျၢ်က့ၤယၤတထံၣ် ပျၢ်က့ၤယၤတထံၣ် မၤသံယၤတဂ့ၤ ယသံတဘူၣ်ဘၣ် ယပျံၤတၢ်နၤဧၢနၤ ကွၢ် တဘျီဒီး ဖိၣ်ဃဲနၢ်ဟူဟ့ၣ်ဒီး မတၤဒုးခးလဲၣ်နၤနီၤ တဘျီန့ၣ် ဖိၣ်ဃဲလဲၤဝဲန့ၣ် ဖိၣ်ဃဲလဲၤဝဲလဲၤ ပြးပြးကွၢ်ထံၣ်ဖိသၣ်ယဲၢ်န့ၣ်နီၤ အတၢ်ဟဲက့ၤကၠီဒိကိဖဲန့ၣ် ခံဘ့ၣ်သၢဘ့ၣ်နၤ တၢ်ဒိကိအိၣ်မ့ၢ် တၢ်မုၢ်ဆါခီမ့ၢ် တၢ်တထံၣ်ဒၣ်ယဲၢ်ဘၣ်ထံၣ်ဧါ လဲၤထီၣ်လၢဝဲဒၣ် သ့ၣ်ကိာ်ပူၤန့ၣ် ပှဲၤဒီးညီညီလီၤမး ဖိၣ်ဃဲကွၢ်ဒီး ဟဲလဲၣ် ဖိဒံဖိသၣ် နဟးမၤသံတၢ်သးသမူ နဟးမၤတိၢ်မၤဒၣ်ဒဲးဘးဒၣ်ကဲန့ၣ်တဂ့ၤ တၢ်တဲအီၤ ဟဲကၠီဟဲကၠီလံ ဟဲကၠီဝဲလဲၣ် တဝဲဒၣ် နဃ့လၢပှၤဖိသၣ်တၢ်အီၣ်ဘၣ်ဟးဃုမၤပှၢ်တဃဲဒီး ပှၤ တဘျီန့ၣ် ဖိၣ်ဃဲန့ၣ်နီၤ ကျိၤဝဲဒၣ် ပှၤခံဂၤန့ၣ် ဝဲဒၣ်ဖိဒံဖိသၣ်သ့ၣ်တဖၣ်န့ၣ် ခိၣ်ထီၣ်ခံန့ၣ် ကျီကျီကျီ ဟဲကၠီလံတဝဲ ဖိၣ်ဃဲမၤနၢၤဖိသၣ် တဘျီန့ၣ် ဖိၣ်ဃဲဟံးန့ၢ်ဝဲဒၣ် ဒိကိသ့ၣ်တဖၣ်န့ၣ် ဖိၣ်ဃဲန့ၣ် ပျၢ်ယူၤက့ၤန့ၣ်နီၤ ပှၤဖိဒံဖိသၣ်ယဲၢ်န့ၣ် က့ၤဟီၣ်က့ၤစံၣ်လၢမိၢ်ပၢ်န့ၣ် က့ၤတဲပၠးမိၢ်ပၢ်နီၤ တဘျီန့ၣ် ဖိၣ်ဃဲန့ၣ်ဟဲက့ၤနီၤ ဖိၣ်ဃဲဟဲက့ၤ ဟဲက့ၤ ဟဲက့ၤတကၢးဖိဒၣ်နီၤ နၢ်ဟူဝဲတၢ်ကလုၢ်သီၣ်နီၤ ဟၢ အါ ဟၢ အါ ဟၢ အါ ယီၤမ့ၢ်ဆူၣ် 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 တၢ ခံ သၢ ယီၤ စံၣ်ထွဲစံၣ် ဟၢ အါ ဟၢ အါနီၤ ဝ့ၢ် ဖိၣ်ဃဲနၢ်ဟူဒီးထံၣ်အ့ၣ်အ့ၣ်ဒီးမတၤဒုးသီၣ်တခါလဲၣ်နၤ သီၣ်တပှၢ်တၢ်လီၤဃာ်လၢဝဲဒၣ် ပှၤသုးမုၢ်သံၣ်ဘိဟဲဒီကျိၤပၠးသးခံဒီကျိၤဒီကျိၤညါ ပှ့ၢ် ဖိၣ်ဃဲကွၢ်ခိၣ်ကွၢ်ဃၢၤဝံၤဒီး တထံၣ်နၢ်မူတၢ်သီၣ်နၤ ဟၢ အါ ဟၢ အါ တၢ ခံ သၢ ယီၤမ့ၢ်ဆူၣ် ယီၤမ့ၢ်ဆူၣ်နီၤ တဘျီဖိၣ်ဃဲဟးကွၢ်ကဒံဟးကွၢ်တၢ်ထံၣ်လီၤလၢခီၣ်ထံး ပှ့ၢ်တၢ်ဃံသးတပှဲၤဒီပှဲၤ တၢ်ဃံတၢ်ဃံသးန့ၣ် အဝဲဟးဒီပှဲၤဒီပှဲၤတလီၤဆီဒီးသုးကျိၤယိမနီၤ ဝဲတၢ်ဃံသးမ့ၢ်ကၠီဝဲဒၣ်မ့ၢ်ဖှံၣ်ဧါ ကိၣ်လိၣ်ဧါ မ့ၢ်ကိၣ်ကိၣ်လိၣ်ဧါ မ့ၢ်တၢ်ဆူးတၢ်ဆၢ မ့ၢ်တၢ်ကိး တကယဲၢ်မ့ၢ်တၢ်ဃံသးအီၣ်သ့ၣ် တၢ်ဃံသးကၠီဒီပှဲၤနၤဧၢနၤ ဟၢ အါ ဟၢ အါ ဖိၣ်ဃဲကွၢ်လီၤဒီး ဖိၣ်ဃဲဘၣ်သးနံၤညါ ဝဲကလံၤသီၣ်ဒိၣ်တၢ်ဒီးပှၤတဖှဲး တဘျီန့ၣ်ဖိၣ်ဃဲစီၤလိခိၣ် ဟဲလီၤဒီး တၢ်တဲဟဲလဲၣ်ခွါ နသု တၢ်အံၤဒီးနသုလိၣ်တၢ်မၤစၢၤယၤ မ့ၢ်လိၣ်တၢ်မၤစၢၤတဲဖျါသးထံၣ်ဝဲသးကကၠီနသုထံၣ် အတၢ်ဘျုးလီၤ တၢ်တဲခွါဖိၣ်ဃဲဒီး မၤစၢၤတထံၣ် မၤစၢၤတထံၣ်တဝဲဒၣ်ပှၤ တၢ်ညါလီၤဘူးလီၤတီၤယဲၢ်တဝဲ တဘျီန့ၣ် ဖိၣ်ဃဲန့ၣ်ကၠီဝဲဘၣ်ဃးဘုဘ့ၣ်ခၣ်သးတၢ်သ့ၣ်တဖၣ်န့ၣ် တအိၣ်ပှဲၤသးကညဲသးတကၠီဒီး ကဲတၢ်လီၢ်တၢ်ကျဲဖဲလဲၣ် ဖိၣ်ဃဲက့ၤက့ၤအီၤဖဲတၢ်လီၢ်တၢ်ကျဲ ဖိၣ်ဃဲပာ်တၢ်ဖိတၢ်လံၤလီၤ ဖိၣ်ဃဲန့ၣ်ဟဲက့ၤဒၣ်နၤနီၤ အိၣ်ဒီးဖဲန့ၣ် တယံာ်တမီၢ်ဘၣ်နၤနီၤ ပှၤဘၣ်တနံၤန့ၣ်နီၤ ဖိၣ်ဃဲန့ၣ် ဝဲလဲၤခဲလၢာ်သ့ၣ်ညါဘၣ်နၤနီၤ ဒီးတကးဒုန့ၣ် အိၣ်လၢဟံၣ်ပူၤန့ၣ် ဖီတၢ်ဃဲ ဃဲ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 နၤ ပှၤ တဘျီန့ၣ်ဖိဒံဖိသၣ်လၢက့ၤတဲပၠးမိၢ်ပၢ်သ့ၣ်တဖၣ်န့ၣ် ဟဲလံနၤ ဒူတၢ်နၤ, အီၣ်အီၣ် ပှၤတဂၤမၤနၢၤအီၣ်ဖိဒံဖိသၣ် ဖိဒံဖိသၣ်ဟးဃုအီၣ်ဃုအီတၢ်ဒီး ဟးပျၢ်က့ၤလၢပှၤထိၣ်ဖိဆီဖိညါ အပ့ၢ်ဝဲလံနၤ ပှၤဟဲညါအိၣ်လွံၢ်အယီၢ်ယဲနၤနၤ ပှၤမိၢ်ပၢ်သ့ၣ်တဖၣ်န့ၣ် မတၤတဂၤ သူၣ်အံၤန့ၢ်သးအံၤန့ၢ်ယလီၤနၤ မိၢ်လံၤမိၢ်ပှၢ်ယဲ တလ့ၤတၢ်ဖျီၣ်ခံ တလ့ၤထီၣ်န့ၢ်လၢခီၣ်ခံဒုခိၣ်ယလီၤနၤ ဝ့ၢ်ဟဲညါ ဟဲ ပှၤတဲကိး ဝ့ၢ်ဖိဒိၣ်ဖိဃဲ ဝ့ၢ်ဖိဒိၣ် ပှၤဆဲးဘၣ်ကွၢ်တၢ်ဟံၣ်ဖိဒံး တထံၣ်ဖိဃဲဒီး ထံၣ်ဝဲဒီးတကးဒ်န့ၣ် ဝဲဖးမၤဆဲးဝံၤဒီးတကးဒ်န့ၣ်ကွၢ်လီၤ ဒီးတကးန့ၣ် ဒီးတကးတၢ်တမၤဆူးမၤဆါဝဲကညီဒီးကၠိယိဘၣ်နၤ, တဘျီဒ်ဝ့ၢ်ဝဲထံၣ်ဒီးတကးန့ၣ် နပျံၤတပှၢ်န့ၣ်န့ၣ် ဝ့ၢ်က့ၤကံတပှၢ်တဲလီၤဃံလီၤဃီၤဖဲဟီၣ်ခိၣ်မုၢ်ကျါန့ၣ် ခုၣ်လံလူပာ်က့ၤတၢ်ထံလီၤမၤစၢၤ, ပှၤတကၠိဖိန့ၣ် ဖိၣ်ဃဲက့ၤတုၤနၤ ဖိၣ်ဃဲက့ၤတုၤလီၤဒီး ဒီးတကးဒ်န့ၣ် တဲဒီးပၢ်ဖိၣ်ဃဲတဲဝဲဒၣ်, အအံၤဒီးပှၤတမှံၤ ပှၤမုၢ်လံၤမုၢ်ပှၢ်သူၣ်က့သးပှၢ်ဟဲမုၢ်အိၣ်မးခဲန့ၣ် လွံၢ်အယဲၢ်ဂၤမးနၤ တၢ်ဟဲဒိၣ်နီၣ်တဲဝဲ, ဖိၣ်ဃဲန့ၣ်သ့ၣ်ညါဝဲတၢ်လံဘၣ်ဒီး ဖိဒံဖိသၣ်ဆဲးန့ၣ် အမိၢ်ပၢ်လီၤနၤနီၤ, တလိၣ်ကိၢ်ရ့ဘၣ်တဲ တဘၣ်လိၣ်မၤဘူးမၤတံၢ်ဒီး ဘၣ်သ့ၣ်ဘျီကီၢ်ဟဲဟးလီၤ ပအိၣ်တထံၣ်ပှၤဘၣ် တထံၣ်သးဘၣ်တထံၣ်လၢနၤနၤ တၢ်ပျံၤတၢ်က့ၤ တဘၣ်လိၣ်ကိၢ်လီၤဘၣ်တၢ်တဲ, တဘျီအိၣ်ဒီးဝဲန့ၣ်နီၤ, အိၣ်ဒီးဝဲတနံၤနံၤ ဒီးတသီသီ တနံၤနံၤတသီသီနီၤနီၤ ပှၤ, အိၣ်ဒီးတနံၤနံၤတသီသီ တနံၤနံၤတသီသီလီၤပှၤ, တဘျီနီၤန့ၣ် ပှၤလၢကစီၤပၤနူၢ်ပူၤဝဲဖိခွါန့ၣ် ထီၣ်ဒီးအပၢ်လီၢ်တဂၤနီၤ, တဘျီညါဝဲသးဟ့ဝဲဒၣ်ဖိၣ်ဃဲနၤဝဲနီၤ, တၢ်ဖိၣ်ဃဲဒွးဝဲထံၣ်ကမၣ်ဝဲလၢဖိၣ်ဃဲန့ၣ် မၤသံအပၢ်လီၤမးနီၤ, တဘျီန့ၣ် ဟ့ၣ်လီၤတၢ်ချံယဲန့ၣ်ညါကွဲးလီၤလံၤကွဲးလီၤလဲၢ်လီၤ ပှၤကစီၤပၤမိၢ်ကံမါယၤဟဲလံနၤဝဲနီၤ, အဝဲဟဲ ဟဲ ဟဲတုၤဝဲဖိၣ်ဃဲဃီတဲ ကဲဖိဒိၣ်ဖိၣ်ဃဲတဲဝဲ, ဟဲလီၤလၢကၠိဖိတဲဝဲ, ပှၤတဘျီန့ၣ် ဖိၣ်ဃဲလဲၤလီၤဝဲန့ၣ်နီၤ ဒီးတၢ်တဲဘၣ်လၢဝဲဒၣ်ဖါတံၢ်ဘၣ်မံမံတဲဝဲ, အပှၤအံၤဒ် ကစီၤပၤထီၣ်သီတဂၤဒ် ဖိခွါဒ်ဟ့ၣ်လီၤတၢ်ကလုၢ်လံတဲဝဲဒၣ်, အအံၤဒ် ဘၣ်မနုၤဃိ အဝဲသူၣ်တမုာ်သးတမုာ်နၤဘၣ်နီၤ, လၢအဝဲထံၣ်ကမၣ်လၢနမၤသံအပၢ်န့ၣ်ဝဲဒၣ်ကဲ, အအံၤဒ် အဝဲကဒုးတၢ်ယၤတၢ်လၢနၤလီၤ, တၢ်တဲနကဘၣ်ဒုးတၢ်လၢအီၤလီၤ, နဒုးအီၤမ့ၢ်တနၢၤဝဲဒ် အဝဲကဟံးက့ၤဝဲဒီးတကးတဒုလီၤတၢ်တဲ ကွၢ်လၢယီယီပှၤ, ဒီးမ့ၢ်ဘၣ်ဒုးတဒုးယၤတဲဝဲဒၣ်, ဖိၣ်ဃဲတၢ်တမံၤမ့ၢ်ဟ့ၣ်သးတၢ်ဆၢကတီၢ်စဲးဖိတဲဝဲ, နၣ်ရံၣ်ဆၢကတီၢ်မ့ၢ်ဘၣ်မးနီၤ သးကလဲၤတဲပၠးနသု တၢ်မ့ၢ် ready မးတၢ်တဲ, okay တဲဝဲ, က့ၤဝဲန့ၣ်နီၤ, okay မ့ၢ်ဘၣ် ဝဲဒၣ်ဝဲတဲဝဲ က့ၤဝဲန့ၣ်နီၤ, ဖိၣ်ဃဲဒ်တၢ်ဆိကမိၣ်ထီၣ်လီၤလံနၤ ပှၤနီၤ, မၤကဒီးယလဲၣ်နၤနီၤ, ပှၤကဒုးသုးမုၢ်သံၣ်ဘိတအိၣ်ဒီးမၤဒီးယလဲၣ်နၤ အိၣ်ဒီးဖဲဝဲဒၣ် သးဒီးဒီးတကးခံဒုဒီး ဒီးတကးဒုဖးဒိၣ်ဖးဒိၣ်ယမး ဘၣ်ဆၣ်ဝဲကညီဒီခူဒီဝ့ၢ်မ့ၢ်ဒုးဘၣ်ဒီး ဒီးတကးတဒုဘၣ်ဒီးမၤတပ့ၢ်တဝၢ်ဘၣ်ဆိကမိၣ်နီၤ, ဆ့ၣ်နီၤဆိကမိၣ်တၢ်န့ၣ် တနံၤနံၤ တသီသီ တနံၤနံၤ အဘၣ်ဝဲပှၤ ဘၣ်တနံၤဝဲမံၤလၢဖးဖီမုၢ်တကွၢ်မုၢ်န့ၣ် ဘၣ်ဒီးလၢပကတဲမးတၢ်စူၤလီၤသီဒီးယဲနၤနီၤ, တၢ်စူၤလီၤယဲန့ၣ် ပှၤမံမုာ်တံၢ်နၤဧၢနၤ အဝဲမံ မံ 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 မံန့ၣ် ပှၤလၢဖးဖီမုၢ်တကွၢ်မုၢ်န့ၣ် တၢ်သီညါ ဝ့ၢ် တဘျီန့ၣ် ဖိၣ်ဃဲဂဲၤထၢၣ်လံနီၤ ဝ့ၢ် ဒီးမတၤဒုးကိးပသူကိးပတီၤတလီၢ်ဆီလၢပှၤလဲၤလၢဘူၣ်ပူၤပှဲၤပူၤဒီး ကိးဝဲပှၤဖိၣ်ဃဲကနၣ်လံနီၤ, ဟၢဂၤ ဟၢဂၤ လီၤခါဒီး ပှၤအီၣ်ဘူၣ်အီၣ်ပှဲၤ ပှၤသူၣ်ခုသးခု သူၣ်ဖှံသးဖှံန့ၣ်နီၤ, ပှၤတဘျီန့ၣ် ဖိၣ်ဃဲဒွဲၣ်ထီၣ်ဝဲဒၣ်အိၣ်ဆီကြီလၢနီၤ, ကဲထီၣ်ပၢ်တဲ ပယါပၢ်ခံဒုဝဲ လဲၤကွၢ်စၢ်မ့ၢ်မတၤဒုးသီ မတၤဒုးသဲတခါလဲၣ်, တဘျီန့ၣ် ဖိၣ်ဃဲလဲၤလီၤ ဃဲ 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 ဘၣ်ဆဲးဘၣ်နီၤ ထံၣ်ဝဲဒၣ်ဒ့ၣ်ထီကလီၤသ့ၣ်တဖၣ်န့ၣ် ပှ့ၢ်ဒီးတၢ်စူၤလီၤသီမ့ၢ်နသ့ၣ်ညါတၢ်လီၤနီၤ ဝဲဒ့ၣ်သ့ၣ်မတၤသူၣ်ဖှံသးဖှံနီၤဧၢနီၤ, ဟဲလၢဒွဲၣ်ဒ့ၣ်ထီကလီၤသ့ၣ် ဒီးနသုသီၣ်မၤအၢအၢအၢ ပၢလၢပၢ်လၢပြးဒီးဘၣ်မ့ၢ်က့မနုၤလီၤတၢ်န့ၣ်, ဘၣ်ဒုးဘၣ်နီတမံၤဝဲလဲၣ်ဒၣ် အံၤဒ်ပအိၣ်ခိးလီၤနံၣ်ဒိၣ်လါထီၣ်ဝဲတဲဝဲဒၣ် ပမၤနံၣ်ထီၣ်သီလါထီၣ်သီတဲဝဲ, ဝဲဒီးတၢ်နနံၣ်ထီၣ်သီလါထီၣ်သီဒီး ဝဲမၤနံၣ်ထီၣ်သီလါထီၣ်သီလၢအဝဲဒၣ်တလါဘဲလၢန့ၣ်ဒီးတဲဝဲဒၣ်, နတၢ်လၢတၢ်စူၤလီၤဟီမးတဲဝဲ, တယီၢ်တယီၢ်စတဲမူဒူဖိတဲဝဲဒၣ်, နလုၢ်နလၢ်လၢပလုၢ်ပလၢ်တဒ်သိးဘၣ်တဲဝဲဒၣ်, ဝဲတၢ်စူၤလီၤယဲၢ်ပမၤဝဲဒၣ်, ပမၤဘူၣ်မၤဝဲဒၣ် ပကတဲမၤခိးလီၤနံၣ်ထီၣ်သီလါထီၣ်သီခိၣ်အံၤ သူၣ်ဖှံသးဖှံတပှၢ်လီၤတဲဝဲ နသူၣ်ဖှံသးဖှံနတၢ်ဆါခိၣ်ဘီနီတဘၣ်ဘၣ်, ဖိၣ်ဃဲတဲဝဲ, ပှၤဖိၣ်ဃဲန့ၣ်ဟးလူၤလံ ဟးလူၤလံ ပှၢ်နဟးလူၤလံဘျီခီ နဟးလၢဖှၣ်ပူၤဝဲဒၣ်တၢ်ခဲကျါဝဲဒၣ်, စံာ်ပျီပူၤနာ်က့သ့ၣ်ဒီး နထံၣ်ဒီးဒ့ၣ်သွံၣ်ပူၤဘ့ၣ်ပူၤဘ့ၣ်ဒံးဧါ, ဖိၣ်ဃဲထံၣ်ဒ့ၣ်သွံၣ်ဘ့ၣ်န့ၣ် ဝဲညီဆီၣ်လီၤဘီပျံၤနၤဧၢနၤ, ဖိၣ်ဃဲကိးဝ့ၢ်ဖါတံၢ်သွံၣ်, အဝဲကွၢ်ထီၣ်ဖိၣ်ဃဲမဲာ် ဘၣ်လီၤဖးကျါအုၣ်တဲဝဲ, ဒုးတ့ၢ်လီၤဒ့ၣ်သွံၣ်န့ၣ် ဒီးနတၢ်န့ၣ် နကလဲၤက့ၤထီၣ်ဖဲလဲၣ်တဲဝဲ, အပှၤ လဲၤဒ်လဲၤက့ၤနီၢ်ကၠိဘၣ်တၢ်တဲအီၤခွါဖိၣ်ဃဲ, ခွါဖးကျါအုၣ်တဲဝဲဒၣ်, အအံၤဒီးဒ့ၣ်ထီကလီၤသ့ၣ်တဖၣ်န့ၣ်ဒီး အဝဲဒၣ်ပကတဲမၤဝဲအိၣ်ခိးလီၤနံၣ်ဒိၣ်လါထီၣ်ယဲၢ်တဲဝဲ သးဆိကမိၣ်သးကလဲၤသူၣ်ဖှံသးဖှံလၢအဂီၢ်နီတပဲာ် လၢအကျါတပဲာ်ဝဲညါယါ, အီ ဒ်န့ၣ်ဟီဒၣ်တဲအီၤ, ဒ်န့ၣ်တဲဝဲဒၣ် တချုးဒါလၢၤဘၣ်တဲဝဲ ဘၣ်လဲၤန့ၣ်ဆူညါဒံး, ပှၤဒ့မ့ၢ်နလဲၤညိၣ်ဒီး ဆဲးလဲၣ် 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 ပှၤဖိၣ်ဃဲန့ၣ်ဟးလူၤစၢ်ကွၢ်တၢ်ယါ ယါယါဟီနၤနၤ, ဟဲက့ၤဘၣ်လၢနိၣ်ကပၤနၤဧၢနၤ ဟဲက့ၤဘၣ်နိၣ်ကပၤလီၤဝဲ, ထံၣ်ဒီးဖဲနိၣ်ကပၤန့ၣ်နီၤ ဒ့ၣ်ဖံနၢ်သ့ၣ်တဖၣ်နီၤ ပဝဲပူကထၢလိာ်သးခံဘ့ၣ်ခံဘ့ၣ်မ့ၢ်ဝဲဘၣ်ကၠီတံၢ်အတဘၣ်ဘၣ်နီၤ, ဝဲဒီးဖိၣ်ဃဲကွၢ်လီၤဟီလီၤဒ့ၣ်ဖံနၢ်သ့ၣ် ဒီးနသုမၤမနုၤလီၤတၢ်န့ၣ် ဖိၣ်ကထၢသးခံဘ့ၣ်ခံဘ့ၣ်ခံဘ့ၣ်မ့ၢ်တဲဝဲ, ဝဲကွၢ်ဒီးဖိၣ်ဃဲမ့ၢ်အါ, ဖိၣ်ကထၢသးဝဲဒၣ်တၢ်သ့ၣ်တဖၣ် ပပၢ်တၢ်ပုၢ်လိာ်သးတဲဝဲဒၣ် တသူၣ်ဖှံသးညီတဘျီတခီၣ်မီတၢ်တဲအီၤ, ဒီးနတၢ်အံၤနသုပုၢ်လိာ်သးညါလဲၤလိာ်ယဲန့ၣ်လၢ်, အမ့ၢ်ဘၣ်တဲဝဲဒၣ်ခွါဖိၣ်ဃဲ, ဘၣ်မနုၤ အဝဲသးတကိးလံတၢ်န့ၣ် တၢ်ပုၢ်သးတဲဝဲဒၣ် ဘၣ်ပုၢ်တဂၤတနံၤတဲဝဲဒၣ် တၢ်တနံၤညါတၢ်ပုၢ်သးတဲဝဲဒၣ် ဘၣ်ပုၢ်ဒီတနၤကျၢၤလီၤတဲဝဲ, ခဲမုၢ်ဆ့ၣ်ဒီးတဂီၤမးသးကဘၣ်ပုၢ်က့ၤအီၤ, အီ တၢ်နသုလုၢ်နသုလၢ်မ့ၢ်ယမတၤတဲ, လုၢ်လၢ်တဒ်သိးဘၣ်ဝဲ တယီၢ်တယီၢ်စတဲမတူတဝဲ, ပှၤ တယီၢ်ယီၢ်စတဲမတူလီၤ တဂၤလၢတၢ်ဆါတၢ်ဆါဒီးဘှီနသးတဘၣ်ဘၣ်နီၤနီၤ, ဖိၣ်ဃဲကွၢ်ဒီးလီၤ, ဖိၣ်ဃဲနံၤဒီးကမူကမူကမူနၤနီၤ, ပှၤ တဘျီဒီးဖိၣ်ဃဲမၤတဘၣ်လီၤ တဘျီန့ၣ် ဖိၣ်ဃဲဟဲက့ၤဝဲန့ၣ်နီၤ. ဖိၣ်ဃဲဟဲက့ၤတုၤလၢဝဲဒၣ်ဟံၣ်လီၤန့ၣ် ပှၤဖိၣ်ဃဲန့ၣ် မံ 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 ပကတဲတ့ၢ်မး ဒီးမူခိၣ်စူၤန့ၣ် အဝဲမံအစ့ထီဘိနၤနီၤ, မံမံတၢ် ခွံနၣ်ရံၣ် အနၣ်ရံၣ် 10 ဒီး ပှၤဒီးတကးဒ်သိးမံဆူၣ်အီၣ်ကဲယဲနီၤ ခံဂၤန့ၣ်နီၤ, မနၤကီးတၢ်တၢ်စူၤယဲန့ၣ် အဝဲမံမုာ်န့ၣ်ယဲနီၤ, မံမံမံဒီးကၠိဖိန့ၣ် တိတဲာ်တဘိန့ၣ်နီၤ, အိၣ်လၢတၢ်ဒူကပၤလီၤနီၤ, ကီး အီ အဲ အီ အဲ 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 အဝဲကိးယဲနီၤ, ပှၤ ကိးနီၤ အီ အဲ အဝဲပှၤမ့မ့ၢ်လၢဖိၣ်ဃဲအဂီၢ်န့ၣ် ဖိၣ်ဃဲနၢ်ဟူဝဲလၢတၢ်တဲတၢ်သီနီၤဟံနီၤ, ကလီတဲ ကလီတဲ, ပှ့ၤ တဘျီန့ၣ် ဖိၣ်ဃဲကဆၢထၢၣ် မၤရီနီၤ, ဝ့ၢ် နတဒုးကလီတဲတဂၤလဲၣ်နီၤ, ကိးလံနီၤ, ကလီတဲ ကလီတဲနီၤ, ပှၤဒီးဖိၣ်ဃဲဟးလူၤကွၢ်တၢ်ယၢ်ဟီ ယၢ်ဟီ အဲၣ်ဒီးမတၤဒုးကလီတဲတဂၤလဲၣ်, ဒီးဘၣ်ယၤယမံတမ့ၢ်တၢ်တလိၤထီဒီး ယကလဲၤလီတဲဒီးယဲလဲၣ်နီၤ, ဟးလူၤကွၢ် ဟးလူၤကွၢ် ထံၣ်တၢ်ဒူကပၤလီၤဒီး တိတဲာ်ဘိန့ၣ် တဲဝဲ ကလီတဲ အကလီတဲ တဲဝဲ, ကွၢ်ထီၣ်လီၤ ဖိၣ်ဃဲသ့ၣ်ကျ့ၤဒံးလီၤ, ဖိၣ်ဃဲတဲ နကလီတဲဝဲသ့ၣ်တၢ် တၢ်အိၣ် နအိၣ်ခိၣ်ခံလီၤလး နအိၣ်လၢတၢ်ကပၤလီၤ နဟဲလီၤအိၣ်ဝဲလၢဖုဒါခိၣ်မး နအိၣ်လၢတၢ်ကပၤလီၤ နလီတဲဝဲသ့ၣ်တဲဝဲ, ဖိၣ်ဃဲသ့ၣ်ဝဲ ကလိၣ်ဝဲဂဲၤန့ၢ်ယဲနီၤ, ပှၤ တဘျီဒီးတကးဒုးန့ၣ်ဂဲၤထၢၣ်နီၤ, ဒီးတကးဒုးန့ၣ်ဂဲၤထၢၣ်နီၤ ဝဲတၢၣ်ပီၣ်တၢၣ်ပီၣ်ဝဲဒၣ်လၢအပၢ်ဃဲန့ၣ်တပဲာ်ဒီး ဒီဖိပၢ်ဃဲန့ၣ်, ပှၤကွၢ်ကဲ ဝဲထံတသိနီၤနီၤ, တဘျီန့ၣ်ဖိၣ်ဃဲဆိ ပှၤအံၤဒုး ဘၣ်ဒုးလၢကစီၤပၤဒုး ပှၤသုးမုၢ်သံၣ်ဘိတဝီဒုး ပှၤကဘၣ်လၢ ဝဲ ပကဘၣ်လဲၤရိဖှိၣ် တီဖိရီဖိဝဲဒၣ်ဒီးတၢ်ဖိတၢ်လံၤတဖုလၢနၤနီၤ, ပှၤ ဘၣ်မၤလၢဒ့ၣ်သ့ၣ်တဖၣ်နီၤ, တဘျီန့ၣ်ဖိၣ်ဃဲစံၣ်လီၤဝဲန့ၣ်နီၤ, ဖိၣ်ဃဲလဲၤလဲၤလၢဒ့ၣ်ထီကလီသ့ၣ်တဖၣ်နီၤ, ပှၤလဲၤလီၤတဲပျီဝဲတၢ်ဂ့ၢ်တၢ်ကျိၤနီၤ, ကဲတဲဝဲဒ့ၣ်ထီကလီသ့ၣ်တဝဲ, အအံၤတမံၤတမံၤဝဲန့ၣ်တဲဝဲဒၣ်, ပကမၤတၢ်အၢၣ်လီၤအီလီၤတဲဝဲဒၣ်, ပကထိ NCA အဃိန့ၣ်ဒုး သးဝဲဒၣ်ဒုးကစီၤပၤဒုးဃ့ဒုးသးတဲဝဲဒၣ်နီၤ, သးဝဲဒၣ်သးပှၤနီၣ်ဂံၢ်စၢ် သးအိၣ်ဒီးသးဖိခွါဒီးတကးခံဒုလီၤ, သးမၤတပ့ၢ်တဝၢ်ဘၣ်သးဆိကမိၣ်န့ၣ်, အဃိသးလိၣ်တၢ်မၤသုတၢ်မၤစၢၤဒ်တဲတၢ်တဲအီၤ, မ့ၢ်သုမၤစၢၤသးသုကဒုးတၢ်လၢသးသ့ယၤတၢ်တဲအီၤ, သ့ဝဲသ့ဝဲသ့သ့သ့တဲဝဲသ့ မ့ၢ်သ့တထံၣ်န့ၣ်ကဲလံတဲဝဲဒၣ်, okay တဲဝဲဒၣ်, ပှၤဘျီန့ၣ်ဝဲလဲၤလီၤနီၤ, လဲၤဒီးလၢဝဲဒၣ်ပကတဲတ့ၢ်မး လဲၤဒီးလၢဝဲဒၣ်တၢ်ဃံသးအိၣ်ပအိၣ်န့ၣ်သုနီၤနီၤ, လဲၤတၢ်ဃံသးအိၣ်ပအိၣ်လီၤ ကဲတၢ်ဃံသးသ့ၣ်ပအိၣ်သ့ၣ်တဲဝဲ, အအံၤတမံၤမံၤဒီးသးလိၣ်သုတၢ်မၤစၢၤနီၤနီၤ, ပကမၤတၢ်အၢၣ်လီၤအီလီၤဒီးကမၤတၢ်မုာ်တၢ်ခုၣ်ဒံးတဲဝဲဒၣ်, အံၤဒ်သးကဘၣ်ဒုးလီၤကစီၤပၤတဲဝဲ, တမံၤတမံၤဂ့ၤန့ၣ်နီၤ, နၣ်ရံၣ်ဆၢကတီၢ်မ့ၢ်ဘၣ်န့ၣ်, ခဲမုၢ်ဆ့ၣ်ဒီးတဂီၤန့ၣ်တဲဝဲဒၣ်, သး ပကစးထီၣ်ဝဲတၢ်ဒုးတၢ်ယၤလီၤ တၢ်တဲအီၤ သုကဘၣ်ဒုး တၢ်ဒုးသးအီၤတၢ်တဲအီၤ, အၢတဲဝဲဒၣ်, ပှၤလိၣ်ကိၢ်လိၣ်ဂီၤတခွါ, မၤပြးလၢတဲဝဲ ပှၤတၢ်ဃံသးဒီး, အဝဲဒၣ်ပအိၣ်နီၣ်သ့ၣ်ဝဲဖျၢၣ်ထံၣ်စ့တံၢ်လီၤနၤဝဲနၤ, ကဲ, တမံၤတမံၤလီၤဒီး, မ့မ့ၢ်လၢဝဲဒၣ်ဖိၣ်ဃဲန့ၣ် လဲၤစံယိဝဲဒၣ်ဒီး ဘၣ်ဃးလၢဖျၢၣ်သ့ၣ်မတၤ ကွဲသ့ၣ်မတၤ တၢ်ဒ့သ့ၣ်မတၤ ဝံၣ်ဘၣ်ဃးလၢဖျၢၣ်ကွဲ ဝဲတၢ်ဒ့သ့ၣ်တဖၣ်န့ၣ်မ့ၢ်နီၤ, ပှၤစံယိဝဲန့ၣ်ဒီဒူၣ်ဒီထၢ, ဘျီအခီကဲတမံၤတမံၤန့ၣ် သုတဘၣ်လိၣ် ready တဂ့ၤ, ယကလဲၤထံၣ်လိာ်သးလၢကစီၤပၤတဖျၢၣ်ဖိတဲဝဲဒၣ်, ယလဲၤထံၣ်လိာ်ကစီၤပၤမ့ၢ်ဝံၤ ယမ့ၢ်ဟဲက့ၤန့ၣ်မး ဒီးသးကမၢသု ready ထီၣ်သးတၢ်တဲအီၤ, ပှၤဖိၣ်ဃဲန့ၣ်လဲၤ လဲၤလဲၤလဲၤတုၤလၢဝဲကစီၤပၤနူဝ့ၢ်ပူၤနီၤ, ပှၤကစီၤပၤကွၢ်လၢကဲဒီးဖိအဝဲဒၣ်ခွါဖိၣ်ဃဲ, နဟဲတုၤလံမ့ၢ်တဲဝဲ နကဒုးနအိၣ်ခံဂၤလီၤတဲအီၤ, တၢ်တဲအီၤခွါ, သးဟဲတဘျီညါ သးတမ့ၢ်သးဒုးတၢ်န့ၣ်မး သးကဟဲတဲပၠးနသုမုၢ်နံၤမုၢ်သီတဲဝဲဒၣ်, ဒီးတၢ်နသုကဟဲခံဂၤခံဒုလီၤဒီးတဲဝဲ နဒုးဝဲပ့ၢ်ဝဲလဲၣ်တဲဝဲဒၣ်, ပ့ၢ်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 ဒီးတဲဝဲဒၣ် လိၣ်ဆိကမိၣ်ဆံးဘၣ်တဲဝဲ, တဘၣ်လိၣ်သၢပနံးမွဲလၢၤ နခူနဝ့ၢ်ပြးလဲၣ်တၢ်တဲအီၤ သးကွၢ်ကျဲပြးလဲၣ်တဲဝဲ, ပှၤပှၤနံၤဘၣ်ဖးလဲအီၤကလါနၤနၤ, ကဲ နကစးထီၣ်မုၢ်နံၤမုၢ်သီဆံးလဲၣ်တၢ်တဲအီၤ, ခဲမုၢ်ဆ့ၣ်လီၤဖိၣ်ဃဲတဲအီၤ, ဟါ, ခဲမုၢ်ဆ့ၣ်လၢတဲဝဲ, ခဲမုၢ်ဆ့ၣ်လီၤ, ခဲမုၢ်ဆ့ၣ်ဒီး ခဲမုၢ်ဆ့ၣ်တဲဝဲ, ပှၤဘျီန့ၣ်ဖိၣ်ဃဲန့ၣ်ဟဲက့ၤလံနၤနၤ, ဖိၣ်ဃဲဟဲက့ၤဟဲက့ၤဟဲက့ၤစံယိဒီးဝဲလၢဒ့ၣ်သ့ၣ်တဖၣ်န့ၣ်အိၣ်န့ၣ်နီၤ, ကဲတဲဝဲဒ့ၣ်ထီၣ်ကလီသ့ၣ်, နသုကဒုးတၢ်ဒုးသးန့ၣ်တဲဝဲဒၣ် ပမ့ၢ်တဲလၢကျိၤလၢကျိၤန့ၣ် သုကထိ energy လၢသးဒီး, သးအဲၣ်ဒိးထံၣ်မးနီၤ နတၢ်သ့တၢ်ဘၣ်လၢနကဒုးတၢ်န့ၣ်မးဒုးအိၣ်လဲၣ်, ပှၤဒ့ၣ်ထီၣ်ကလီဒ့ၣ်ဖံးနၢ်သ့ၣ်မး ပှၤဘျဲးကၠိအီၣ်ထီၣ်ကျၢၢ်လီၤညီလီၤထံၣ်လ့ထံၣ် ပှၤညိစ့တံၢ်နီၤ ပှၤဖိၣ်ဃဲတထံၣ်ဆးထံၣ်ဆးတဲဝဲဒၣ်, အဃိန့ၣ်တမံၤမံၤန့ၣ်နီၤ, သးကရဲၣ်လီၤကြဲးလီၤသုတဲဝဲဒၣ်, အအံၤန့ၣ် ခဲမုၢ်ဆ့ၣ်န့ၣ်နီၤ, ခဲမုၢ်ဆ့ၣ်ဂ့ၤ ခဲမနၤဂ့ၤန့ၣ်တဲဝဲဒၣ်, ကယဲၢ်မ့ၢ်ဒ့ၣ်ပှဲၤဘ့ၣ်လၢတဲဖှိၣ်ရိဖှိၣ်နဖိနလံၤနသုဒူၣ်ဖိထၢဖိသ့ၣ်တဖၣ်န့ၣ်, လဲၤလီၤဖဲကစီၤပၤနူပူၤန့ၣ်တဲဝဲဒၣ်, ဘၣ်ဃးလၢအထံဆၣ်ပူၤမ့ၢ်ဂ့ၤ အကမါပူၤမ့ၢ်ဂ့ၤ အဝဲထံကမျၢၢ်ပူၤသ့ၣ်မ့ၢ်ဂ့ၤန့ၣ်နီၤ, ပှၤမ့ၢ်ဂဲၤထၢၣ်ပှၤမ့ၢ်ထံၣ်န့ၣ် ပှၤကွံာ်ကၠိအီထီၣ်ပိၢ်ရ့ၣ် ကွၢ်ဖဲနသုမၤဘၣ်နတၢ်သ့တၢ်ဘၣ်ယူၤ လဲၤလိာ်ကွၢ်ဖဲနသု အဝဲဒၣ်ဘျဲးကၠိဘၣ်န့ၣ် မၤတခီတၢ်တဲအီၤ, ဒ်သိးတၢ်ဟဲလီၤအီထံဒ့ၣ်ထံန့ၣ်နိတသ့ဘၣ်ဂီၢ်န့ၣ် မၤတၢ်တဲအီၤ မၤဘၣ်အၢပၠးလဲၤထံတၢ်တဲအီၤ, okay တဲဝဲ, ပှၤဘျီန့ၣ်ဖိၣ်ဃဲဟဲလံနီၤ, ဖိၣ်ဃဲဟဲဒီးလၢဝဲဒၣ်တၢ်ဃံသးအိၣ်န့ၣ် ပှၤ တၢ်သီၣ်ညါ ဟၢ ဟၢ ကျိကျိကျါကျါကျါနီၤ, ဖိၣ်ဃဲဟဲကွၢ်လီၤဒီး ဖဲလဲၣ်တၢ်ဃံသး, ဒီးနသုမၤဒီးယ့ၢ်မနုၤလဲၣ်တဲဝဲ, မၤနီတမံၤလဲၣ် တၢ်တဲခွါ ပအဲၣ်လီၤဘၣ်စၢၤ ပခူပဝ့ၢ်ပစဲးခါသုတဲဝဲဒၣ် နတဲပကဘၣ်ဒုးထီၣ်ကစီၤပၤတမ့ၢ်ဧါ, ဘၣ်ဒုးထီၣ်ကစီၤပၤ, န့ၣ်ဒီး ဘၣ်ဒုးထီၣ်ကစီၤပၤအဃိန့ၣ်ဒီး ပကတ့ထီၣ်ပခူပဝ့ၢ်သ့တဲဝဲ, အပှၤလိၣ်တ့ထီၣ်ဘၣ် လိၣ်တ့ထီၣ်ဘၣ် နတဲနခိနဝ့ၢ် ကဲကဲဒ်ပှၤယီၢ်လီၤခဲန့ၣ် ပှၤယီၢ်ပ့ၤပိာ်ခဲန့ၣ် ခံထံၣ်သၢထံၣ်ဒီး လီၤပှီၢ်လၢာ်တဝဲဒၣ် လိၣ်တ့ဘၣ်လိၣ်တ့ဘၣ် ကနၣ်လၢသးကလုၢ်တဝဲ ဟါ ကနၣ်လၢကလုၢ် အၢ ဒၣ်ဝဲကဲ နကဲဖျဲၣ်ဘၣ်မၤယဲလီၤတဝဲ ခဲမုၢ်ဆ့ၣ်န့ၣ်တဝဲဒၣ် ခဲမုၢ်ဆ့ၣ်အံၤ စးထီၣ်ဖဲခဲမုၢ်နၤကီးန့ၣ် လဲၤလီၤဖဲကစီၤပၤနူၢ်ပူၤန့ၣ်တဝဲဒၣ် လဲၤလီၤဖဲကစီၤပၤနူၢ်ပူၤန့ၣ်နီၤ လဲၤတဲဒၣ်ဝဲ နဝံသ့ၣ်ဝဲဒၣ် နဝဲဒၣ်ပကတဲမး တဃံသးဝံအဟံၣ်အဃီသ့ၣ်တဖၣ်န့ၣ် တဲဖဲကစီၤပၤနူၢ်ပူၤန့ၣ်နီၤ တဘျီန့ၣ်ဘၣ်ဃးလၢတဃံသးလၢအဝဲဒၣ်ဂီၤကလံၤအိၣ်သူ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  အဝဲဒၣ်တၢ်ကလံၤအိၣ်သ့ၣ်တဖၣ်န့ၣ် အ့ၣ်ဒၣ်သ့ၣ်တဖၣ်န့ၣ် ကိၣ်အူသးတဖၣ်လီၤနီၤ တဃံသးကယဲၢ်မ့ၢ်တၢ်န့ၣ်တဝဲဒၣ် လဲၤဖဲကစီၤပၤဝ့ၢ်ပူၤန့ၣ် လဲၤအ့ၣ်ဝဲဒၣ်ပှၤဒူဖိထီဘိဘၣ်ဃးကစီၤပၤခ့ပှၤသ့ၣ်တဖၣ်န့ၣ် အ့ၣ်ဃီဂၤဒဲးတၢ်တဲအီၤ ဒ်သိးတၢ်ဖံးတၢ်မၤတၢ်တချုးအီၤန့ၣ် ထံဆး okay လီၤတဝဲဒၣ် ပှၤန့ၣ်ဖိၣ်ဃဲန့ၣ်လဲၤလီၤဝဲန့ၣ်နီၤ ဖိၣ်ဃဲလဲၤလဲၤလဲၤလီၤဖဲပအိၣ်န့ၣ် ကဲပအိၣ် မံၤတမံၤဝဲဒီး ဒ်သးဟဲလၢနအိၣ်ဒီးပှၤ သးကအဲၣ်ဒိးမၤလီၤတံၢ်တစဲးဝဲနီၤ ကဲ မၤလီၤတံၢ်မနုၤလဲၣ် ခွါဖိၣ်ဃဲတဝဲ ကဲတဲပၠးထံ သးအဲၣ်ဒိးမၤလီၤတံၢ်န့ၣ်တဝဲဒၣ် သးဒုးကဒုးတၢ်လၢကၠီလိၣ်ကၠီပၤဒီးမ့ၢ်လံတဝဲဒၣ် ကဲသးအဲၣ်ဒိးသ့ၣ်ညါမ့ၢ်နတၢ်သ့တၢ်ဘၣ်မနုၤအိၣ်လဲၣ်န့ၣ် နကဒုးစၢၤသးန့ၣ်တဝဲ တၢ်သ့တၢ်ဘၣ်လၢအဂုၤအဂၤဒီး ဘၣ်ဃးလၢအဝဲ ဖီၣ်ဃဲၤဖီၣ်ခွါ ဖီၣ်ပျၢ် ဖီၣ်ကမဒုသ့ၣ်တဖၣ်န့ၣ် ဖီၣ်တသ့ဘၣ်တဝဲ မၤတဘၣ်ဘၣ် ဘၣ်ဃးဒီးသးတၢ်လၢအအိၣ်လၢ ဘၣ်ဃးလၢဟးအ့ၣ် ဟးမၤလီၤပှီၢ်ဝဲဒၣ် ဟးအ့ၣ်ဝဲဒၣ်ပှၤဟံၣ်ထူၣ်ဃီထူၣ် ဟးအ့ၣ်သ့ၣ်တဖၣ်န့ၣ် မၤသ့တၢ်ခါန့ၣ် ကဲ ဂ့ၤလံတဝဲ ကဲတမံၤမံၤဝဲန့ၣ် ခဲမနၤန့ၣ် လဲၤလီၤဖဲကစီၤပၤဝ့ၢ်ပူၤန့ၣ် ဟးအ့ၣ်ကစီၤပၤဟံၣ်ဃီဟံၣ်ထူၣ်ဃီထူၣ်သ့ၣ်တဖၣ်န့ၣ် တၢ်တီအ့ၣ်အီၤကွၢ်လၢနအ့ၣ် အ့ၣ်ပ့ၣ်န့ၣ်ဒီးဒ်နဖိဖိလံၤသ့ၣ်တဖၣ်န့ၣ် အဂ့ၤလံတဝဲဒၣ် ပှၤတဘျီန့ၣ်ဖိၣ်ဃဲန့ၣ်နီၤ ကိးဖှိၣ်တၢ်ဘၣ်ဃးလၢကွဲသ့ၣ်မတၤ ဖျၢသ့ၣ်မတၤ တၢ်ဒ့သ့ၣ်မတၤနီၤနီၤ ပှၤတၢ်သ့ၣ်တဖၣ်န့ၣ် ပှ့ၤဟညါဒိၣ်ဒိၣ်သူပာ်နီၤ ပှၤဖိၣ်ဃဲန့ၣ်ဖျါလံကဲနီၤ ကွဲသ့ၣ်တၢ်ဒ့သ့ၣ်ဖျၢသ့ၣ်ဧၢ တမံၤတမံၤဂ့ၤန့ၣ်နီၤ စးထီၣ်ခဲမုၢ်ဆ့ၣ်ဘူးထီၣ်မုၢ်ဝါထီၣ်ဖဲ 6 နၣ်ရံၣ်မ့ၢ်တုၤန့ၣ် တဝဲဒၣ်လဲၤလီၤမၤစၢၤသီတၢ်တဲအီၤ အၢ တၢ်တဲအီၤ ပှၤတဘျီန့ၣ် ဖိၣ်ဃဲန့ၣ်ဟဲက့ၤလံနီၤ ဖိၣ်ဃဲဟဲက့ၤလံန့ၣ် ပှၤဖိၣ်ဃဲစဲးပသးဃဲ ဃဲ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 နီၤ ကဘၣ်ဖဲဝဲဒၣ် ပကတဲတ့ၢ်မးဖဲန့ၣ် 5 နၣ်ရံၣ်န့ၣ်နီၤ ပှၤဖိၣ်ဃဲန့ၣ်လဲၤလီၤဖဲဝဲဒၣ်ဒ့ဧါ မ့ၢ်တၢ်ဃံသး မ့ၢ်ပကတဲတ့ၢ်မးဘၣ်ဃးတၢ်ဖိတၢ်လံၤလၢစံယိၤဝဲသ့ၣ်တဖၣ်နီၤ ကဲ ကတဲာ်ကတီၤန့ၢ်သုသး တၢ်တဲပှၤလံနီၤဒီး တကၠိဖိနီၤ လူၤကစီၤပၤဝ့ၢ်ပူၤန့ၣ်နီၤ ဝဲကတၢၢ်လံနီၤ ပလၢပလၢကံ ကံညါဒီဒူၣ်ဒီထၢနီၤ ဝ့ၢ်ဒီးတၢ်ကစီၤပၤပျဲၢ်ဖိဝဲဒၣ်ခ့ပှၤသ့ၣ်တဖၣ်နီၤ ဝ့ၢ်တၢ်ဃံသးအ့ၣ်တအ့ၣ် အ့ၣ်တအ့ၣ် အ့ၣ်တအ့ၣ် တၢ်ဃံသးဂီၤကလံၤသ့ၣ်မး တၢ်အ့ၣ်ဒုးပှ့ၢ်လိာ်သးယီၤသးလိာ်ဖိလိာ်ဝဲဖိဂီၤဖိလိာ်ဖိဃဲကလၢ်နီၤနီၤ ဖီၣ်ထီၣ်ဘီဖီၣ်ထီၣ်ဃဲၤဖီၣ်ထီၣ်ကွၢ်တပ့ၢ်လီၤနီၤနီၤ ကလဲၤလီၤလၢထံကျိပူၤဒီး ကလဲၤသ့ဃၢၤသးဒီး ဝ့ၢ် ကွၢ်တဒ့ၣ်ဖဲနၤတဒ့ၣ်သ့ၣ်မးန့ၣ် ဝဲလၢ်ပာ်နီၤသူပာ်နီၤ ဝ့ၢ်ဘျဲးကၠိအီထီၣ်ကျၢၢ်လီၤနီၤ ဝ့ၢ်ဒီးအ့ၣ်ဒီးကံကလၢ်ပာ်နီၤဖဲန့ၣ်နီၤ ဝ့ၢ် တဘျီဒီးမ့ၢ်ပအိၣ်စ့ၢ်န့ၣ် ဟးအ့ၣ်ပှၤဟံၣ်ထူၣ်အ့ၣ်ဝဲဒီး ပှၤစံၣ်လီၤဃီကွၢ်ကလၢ်နီၤ လီၤဖျးခိၣ်ကလၢ်နီၤနီၤ ဝ့ၢ်ဖိၣ်ဃဲကွၢ်ဒီးမုၢ်ကဝီၤဒီးဖဲလဲၣ် ဒီးဖျၢသ့ၣ်ကွဲသ့ၣ်မတၤဒီးတၢ်ဟဲဒ်လဲၣ်နီၤ ပှၤ ပှၤဆိကမိၣ်နီၤ တကၠိဖိနီၤ ဝ့ၢ်ကွဲအဖျၢၣ်အကနဲသ့ၣ်တဖၣ်န့ၣ် အိၣ်လၢယဲမးအူ ယူၤမ့ၢ်ဆူ ယူၤမ့ၢ်ဆူ ယူၤမ့ၢ်ဆူနီၤ ကွၢ်ကလံၤသီၣ်ဒိၣ်တၢ်နီၤ ဟဲမးအူ ဝ့ၢ်ဘ့တၢ်ဖးဖီန့ၣ် ဝ့ၢ်ခဲယုၢ်လီၤနီၤ ဝ့ၢ် အိၣ်ဘ့ၣ်လၢကကွဲၢ်ကကွဲၢ်ညါသ့နီၤ ဟဲဘူးဒီးကတုၤဝဲဖိၣ်ဃဲလီၤဒီး ဖိၣ်ဃဲတဲအီၤဖဲလဲၣ် တၢ်နသုဟဲနီၤကၢ်ရၤန့ၣ် ဆိကမိၣ်သုတဟဲဘၣ်ဒီး ဟဲဝဲဒီး ထိးဝဲနစံးဝံၤလၢာ်ဒီးတဝဲ ပှၤတဘျီန့ၣ် ဝ့ၢ်လဲၤလီၤပျဲၢ်ဖိတဝဲ ဝ့ၢ်ကွဲကနဲသ့ၣ်လဲၤယူၤအ့ၣ်ဝဲကစီၤပၤပျဲၢ်ဖိသ့ၣ်တဖၣ်န့ၣ် လဲၤကစီၤပၤ အဝဲဒၣ်အဒံၣ်အဖိဖိလံၤ လဲၤကစီၤပၤကစၢ်န့ၣ် ဝ့ၢ်ဒီးအ့ၣ်ဒီးအ့ၣ် အ့ၣ်ဒီးအ့ၣ် ဝ့ၢ်အ့ၣ်ဂီၤဒ်မဲာ်တ့တၢ်အုၣ်လၢ ဝ့ၢ်အုၣ်လၢအုၣ်လၢကဖီလိညီသဲးဖးကလၢ်နီၤနီၤ ပှၤ ဘျီကစီၤပၤဖိခွါဖဲထီၣ်ပာ်လီၢ်န့ၣ် ဝ့ၢ်ဟိ ဟိ ခွါဖိၣ်ဃဲ ဟိဖိၣ်ဃဲ ဟ့ၣ်ဆူၣ်နီၤလံ ဟ့ၣ်ဆူၣ်နီၤလံတဝဲ ဟ့ၣ်ဆူၣ်လံဧါ ဟ့ၣ်ဆူၣ်လံတဝဲ ကဲ ပှၤသ့ၣ် အိၣ်ကတီၤ အိၣ်ကတီၤလီၤ ဝ့ၢ်နၤ ပှဲၤတ့ၢ်အဝဲတၢ်သ့ၣ်တဖၣ်န့ၣ် ပှၤအိၣ်ဘၣ်ပှ့ၤယုၢ်နၤ ကွဲသ့ၣ်တအ့ၣ်ပှၤကညီလၢၤဘၣ်နၤ ဝ့ၢ်ပှၤကွၢ်လီၤကမၢကမၣ်ယဲနၤ ဝ့ၢ်ဒီး ဖိၣ်ဃဲဒီးကွဲဟဲဘ့ၣ်ကွဲတအ့ၣ်နီတဘ့ၣ်ဘ့ၣ်မုၢ်နၤနီၤ ပှၤကစီၤပၤန့ၣ် ပှ့ၤဒီးကွၢ်ဝဲပျဲၢ် ဖိၣ်ဃဲန့ၣ်ကွၢ်ဝဲဒၣ်ကစီၤပၤသ့ၣ်တဖၣ်န့ၣ် အပျဲၢ်န့ၣ်တဂၤ တဂၤတဂၤနီၤ ဝ့ၢ်မဲာ်သၣ် ညီကဖုးနၤ တဂၤတလိၣ် တဂၤတလိၣ် ခံလိၣ်သၢလိၣ်နီၤ ပှၤကွဲနၤကသ့ၣ်တၢ်အ့ၣ်နၤခံဘ့ၣ်သၢဘ့ၣ်ဒီး ယတၢ်ညါဂိၢ်ကထီၣ်ယၤဒီးနီၤ ဝ့ၢ်ကစီၤပၤတဲကဲ ဖိၣ်ဃဲတၢ်န့ၣ်ဟ့ၣ်ဆူၣ်လံဧါ ဟ့ၣ်ဆူၣ်လံ ခွါဖိၣ်ဃဲ တၢ်အံၤတဘျီညါဒ်နီၤ ပှၤ သးဟ့ၣ်ဆူၣ်နၤလံတဲဝဲဒၣ် ပှၤဝဲဟီၣ်မဲာ်ထံလီၤန့ၢ်မးယၤ မဲာ်သၣ်အုးထီၣ်လုာ်ထီၣ်လါ ညီကဖုးလၢဒီး ပှၤကဘၣ်လီၤဖိၣ်ဃဲယနၤနီၤ ဝဲပာ်ကဲပာ်ဒိၣ်ပာ်ထီက့ၤဖိၣ်ဃဲနီၤ ဖိၣ်ဃဲတဲ အါ ခွါတဘၣ်လိၣ်ဘၣ်လီၤသးဘၣ် တဲဝဲဒၣ် သးတမ့ၢ်သီခါဘၣ် တဘၣ်လိၣ်ဘၣ်လီၤသးဘၣ် တဘၣ်လိၣ်ယူးယီၣ်ပာ်ကဲသးထဲနုာ်တီၤဘၣ် ဒီးတမံၤတမံၤဂ့ၤန့ၣ်နီၤ မ့ၢ်နသုတၢ်ထံၣ်ယလဲၣ်နီၤ ဘၣ်ဃးလၢနသုပၢခူဝဲၢ်ဒုးကိၢ်ကိၢ်ဂီၤဂီၤလီၤနီၤ အဃိနသုပၢမ့ၢ်ဒ်သးကပၢက့ၤထံနီၤ နဆိကမိၣ်ဆိကမးယလဲၣ်တဲဝဲ ပှၤကစီၤပၤဖိခွါန့ၣ် ဆိကမိၣ်ဖျါဝဲ အၢ ဒီးတၢ်တဲအီၤခွါဖိၣ်ဃဲ တဲဝဲဒၣ် နမ့ၢ်ဘၣ်ဃးနတၢ်သ့တၢ်ဘၣ် နတၢ်ကူၣ်ဘၣ်ကူၣ်သ့ တၢ်ဟ့ၣ်ကူၣ်ဟ့ၣ်ဖးလၢခူလၢဝ့ၢ်မ့ၢ်အိၣ် နကဲပၢက့ၤတထံ တဲဝဲဒၣ် သးပၢနသးပၢတဘၣ်တဝါဘၣ် တဲဝဲဒၣ် ဖိၣ်ဃဲဒၣ်ကဲ သးမ့ၢ်ထီၣ်လၢနလီၢ်နာ်က့သ့ၣ်ဂ့ၤန့ၣ် နက့သ့ၣ်သးတမၤဆူးမၤဆါနၤဘၣ် တမၤနၢၤမၤဃၣ်နၤဘၣ် တဲဝဲဒၣ် အဃိန့ၣ် ဘၣ်ဃးကဒီးလၢနၤဒ်သးကပာ်နၤလၢ အဝဲဒၣ်သုးခိၣ်ဖးဒိၣ်ဖဲသးကွၢ်ထံးတဂၤယလီၤ တၢ်တဲ သ့ဝဲန့ၣ်နီၤ ပှၤမၤတၢ်အၢၣ်လီၤအၢၣ်လီၤ ဖိၣ်ဃဲန့ၣ်ထီၣ်ဝဲဒၣ်ကစီၤပၤဝဲန့ၣ်နီၤ တုၤမ့ၢ်ထီၣ်ကစီၤပၤလီၤဒီး ဘၣ်ဃးဒီးဖိၣ်ဃဲတၢ်အၢၣ်လီၤအီလီၤ ဘၣ်ဃးဒီးအိၣ်ဒီးတၢ်ဖိတၢ်လံၤဒ့ၣ်ဧါ ဒ့ၣ်ဧါဝဲဒၣ် ပကတဲမး တၢ်ဃံသး ပကယဲၢ်မ့ၢ်တၢ်ဖိတၢ်လံၤန့ၣ်နီၤ ဖိၣ်ဃဲန့ၣ်ဟ့ၣ်အီၤအနံၤယ့လၢညါမၤတၢ်မုာ်တၢ်ခုၣ်ဒံးဧါ ဖိၣ်ဃဲတဲ အိၣ်ဝဲရၤလီၤလံၤလၢာ်လံနီၤ ကဲဒၣ်ဒ်ဖိအဝဲဒၣ်ဖိသ့ၣ်လံၤသ့ၣ်ဧၢနီၤ ပှၤဒူဖိတဝီဖိသ့ၣ်တဲဝဲဒၣ် ယပှၤကလုာ်ခဲလၢာ်သ့ၣ်ဧၢ တဲဝဲဒၣ် အအံၤန့ၣ် စးထီၣ်မုၢ်တနံၤန့ၣ် ခါဆူညါအံၤန့ၣ်နီၤ ဘၣ်ဃးလၢတၢ်ဖံးတၢ်ညၣ်တၢ်သူၣ်တၢ်သးန့ၣ် လ့ၤတက့ၤတအီၣ်ဘၣ်လိၣ်အီၣ်လၢၤတဂ့ၤ အီၣ်က့ၤဖဲဝဲဒၣ် သဲသးလိလီၤ အီၣ်က့ၤလၢတၢ်ဒိးတၢ်လၣ်တၢ်သူၣ်တၢ်သး ဘၣ်ဃးလၢဘုဟုတၢ်သ့ၣ်တဖၣ်န့ၣ်လီၤ တဲဝဲဒၣ် ပှၤမ့ၢ်တမၤလူၤပိာ်ထွဲသးတၢ်ကတိၤဘၣ်န့ၣ် သးကစံၣ်ညီၣ်လၢတုၤလီၤတီၤလီၤလီၤ ဘၣ်ဃးတၢ်ဖံးတၢ်ညၣ်အီၣ်လီၤတဂ့ၤနီၤ ဆၣ်ဖိကီၢ်ဖိသ့ၣ်ပျံၤတၢ်သ့တၢ်ဒ်သိးပှၤလီၤ တၢ်ဖိၣ်ဃဲဒ်အဝဲဒၣ်ပကတဲဒ်မး ပှၤကညီတဂၤလၢကနၣ်ဆၣ်ဖိကီၢ်တၢ်ဖိတၢ်လံၤတဲတၢ်နၢ်ပၢၢ်လီၤဒီး နအီၣ်တၢ်တလီၤလီၤယံၤဘၣ်နီၤ အဃိန့ၣ် ပှၤဒူဖိတဝီဖိန့ၣ် မၤပိာ်ထွဲဖိၣ်ဃဲတၢ်ကတိၤန့ၣ်နီၤ မ့ၢ်တမၤပိာ်ထွဲပှၤစံၣ်ညီၣ်ယံၤလီၤဒီး ပှၤ တဘျီန့ၣ်နီၤ ဖိၣ်ဃဲန့ၣ် ပၢဝဲဒၣ်န့ၣ် တနံၣ်ဘၣ်တနံၣ် တနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤ ပှၤ ဘၣ်တနံၤန့ၣ်နီၤ ပှၤဖိၣ်ဃဲန့ၣ် ကိးထီၣ်လၢမိၢ်ကၠံမိၢ်ယၤတဒူၣ်နၤဧၢနီၤ ကဟးလူၤစၢ်ထံ ကဟးလူၤစၢ်ကီၢ်နၤဧၢနီၤ ပှၤဒီးတကးဖးဒိၣ်ဒုန့ၣ် ပျးဝဲခံလီၤဆီဒီးဘီဒံကဲဖးဒိၣ်ဒုယံၤဘၣ်နီၤ ဖးန့ၣ်ယံၤဒီး လဲၤဆူကွၢ်ဟးကွၢ်ဆူၣ်ခ့ယၤနီၤ ပှၤဟးလူၤလၢပှၢ်ပူၤန့ၣ် ထီၣ်တလူၤ လီၤတကွၢ်ဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်ဟီနၤနီၤ ပှၤ ဘီန့ၣ် ဖိၣ်ဃဲန့ၣ်နၢ်ဟူဝဲနီၤ မိၢ်ဧၢ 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 ပှၤနၢ်ဟူဝဲတၢ်သီၣ်တခါန့ၣ် ဟ့ မ့ၢ်ဒီးဟဲကိးမိၢ်ကိးပၢ်ဒီးလၢပှၢ်ပူၤဒီး ပှၤဖိၣ်ဃဲကနၣ် ဟဲဒီးမိၢ်ကၠံမိၢ်ယၤသ့ၣ် နသုကနၣ်စၢ်ဘၣ်ဒ် သုတနၢ်ဟူပှၤကိးမိၢ်နီတဂၤယၤ ပှၤကနၣ်န့ၣ် ဖိၣ်ဃဲတၢ်သုကိးညါ မိၢ်ဧၢ မိၢ်ဧၢ ဝဲ ဘီဒ်ဝဲဒၣ်အပျဲၢ်တဲအါ တၢ်ယီၤကၠီၤပၤ တၢ်ကိးထီၣ်သီခါန့ၣ် တမ့ၢ်ပှၤကညီဟးကိးမိၢ်ဘၣ် ဒီးတမ့ၢ်ပှၤကိးမိၢ်မတၤလီၤတဲဝဲ ထိၣ်မိၢ်အူဝဲတဲဝဲ ကိးမိၢ် မိၢ်ဒ် ဖိၣ်ဃဲနၢ်ဟူဝဲ မိၢ် မိၢ်မနီၤ ဖိၣ်ဃဲတဲအီၤမံၤမ့ၢ်တၢ်ကိးမိၢ်လီၤတဲဝဲဒၣ် ပှၤတဲအါတဲက့ၤလၢဖိၣ်ဃဲယံၤဘၣ်နီၤ တဘျီန့ၣ် ဖိၣ်ဃဲန့ၣ် ပကတဲမးဟးလူၤစံးဘျုးစံးဖှိၣ်ဘၣ်ဃးဆၣ်ဖိကီၢ်ဖိဘၣ်ဃးတၢ်ဖိတၢ်လံၤသ့ၣ်မနီၤ ဟးလူၤပာ်ဂၢၢ်နီၤ သုမ့ၢ်ဘၣ်သးဟဲလီၤအိၣ်ဖှိၣ်လၢသးဒူသးခူသးဝ့ၢ် ဟဲလီၤလၢသးခူနၢ်ပာ်ထံးနၢ်ပာ်ထံးနာ်က့ၤသ့ၣ်န့ၣ် တဘၣ်လိၣ်ပျံၤလၢပှၤကမၤဆူးမၤဆါနသုတဂ့ၤနီၤ ပှၤတဘျီန့ၣ် ဖိၣ်ဃဲန့ၣ်ဟဲက့ၤနီၤ ပှၤဖိၣ်ဃဲန့ၣ်သ့ၣ် အခူအဝ့ၢ်ကပၤနီၤ မ့ၢ်တၢ်ဖိတၢ်လံၤ မ့ၢ်တၢ်ဃိတၢ်ဃီ ကယဲၢ်မ့ၢ်တၢ်ဖိတၢ်လံၤန့ၣ်နီၤ ဟဲလီၤအိၣ်ဖှိၣ်ဟဲလီၤအီထံနီၤ အိၣ်ပှဲၤဒီးတၢ်မုာ်တၢ်ခုၣ်နီၤနီၤ ဖိၣ်ဃဲန့ၣ်အိၣ်ယံၤလီၤဒီး ပှၤမၤတၢ်လၢမါတဂၤယဲန့ၣ်နီၤ ပှၤမါတဂၤဒိၣ်မုၢ်စ့တအံၤ ပှၤဒိၣ်မုၢ်ဂ့ၤယဲနီၤ ပှၤတဘျီန့ၣ် ပှၤဖိၣ်ဃဲဖျီသးဒ်န့ၣ်နီၤ ပှၤသူၣ်ခုသးခုနီၤ တဘျီန့ၣ်ဘၣ်တနံၤနီၤ ဖိၣ်ဃဲဒီးအမါခံဂၤန့ၣ်နီၤ လၢအဟံၣ်မဲာ်ညါန့ၣ် ကၠီထီၣ်လၢကထံပီၤတၢ်တကုာ်နီၤ ဆ့ၣ်နီၤအီကထံပီၤဃဲ ခဲတနံၣ်တအ့ၣ်ဘၣ်တၢ်နံၣ်နူနံၣ်နူနီၤနီၤ ပှၤတကၠီဖိန့ၣ် ဖိၣ်ဃဲနၢ်ဟူဝဲန့ၣ်နီၤ နၢ်ဟူဝဲဘၣ်မနုၤ ဖဲဖိၣ်ဃဲအီကထံပီၤခါလီၤက့ၤဝဲသ့ၣ်ဂၤန့ၣ် တၢ်အထံအိၣ်လံမး တအီၣ်ပၢဆံးဝဲဒၣ်တုၤလၢထံလၢာ်သ့ၣ်ငါယဲန့ၣ်မ့ၢ်ဘၣ်နီၤ မ့မ့ၢ်လၢမါတဂၤန့ၣ် အီၣ်ဝဲပှၢ်တၢၢ်န့ၣ် ပၢဆံးဝဲထံတစဲးမးတအိၣ်လၢၤဘၣ်နီၤ ပှၤဖိၣ်ဃဲန့ၣ် လၢကထံပီၤအဝဲသ့ၣ်ဖးလၢ်နီၤ ပှ့ၤတၢ်ဃံသးဒီဒူၣ်ဒီထၢ ပှၤဖိၣ်ဃဲန့ၣ်နၢ်ဟူဝဲတၢ်သီၣ်နီၤနီၤ အပှၤဒီးဒၣ် သးဟဲအီၣ်ဘၣ်တၢ်လၢအဝၤတဂၤအံၤဒီး အတၢ်ထံဆၢအိၣ်န့ၣ် ပအီၣ်ဘၣ်ဝံၣ်ဝံၣ်ဘဲဘဲ အီၣ်ဘၣ်ဘျဲဘျဲ အီၣ်ဘျဲအီတဝဲဒၣ် မၤလၢမါတဂၤကံၣ်နဲၣ်သံၣ်ယဲ လၢအီၣ်တၢ်တဝံၣ်တဘဲ တၢ်ထံတစဲးမးတအိၣ် အိၣ်မးဃ့ထးဒ့တဝဲဒၣ် ဖိၣ်ဃဲနၢ်ဟူဒီး ဒီးမတၤဒုးတဲလီၤတခါလဲၣ် ဟးလူၤကွၢ်ယၢ်ဟီ ယၢ်ဟီ ယၢ်ဟီ ပှၤဖိၣ်ဃဲကွၢ်လၢခီၣ်ထံးန့ၣ် ပတီၢ်တၢ်ဃံသးတဖှဲးဒီး တၢ်ဃံသးတဲနၢ်ဟူဝဲ တဘျီန့ၣ် ဖိၣ်ဃဲန့ၣ် ဖိၣ်ဃဲနံၤအီၣ်ကမူၣ်မူၣ်လီၤ အမါကွၢ် ဟ့ ဒီးပှၤတၢ်အိၣ်နံၤလီၤယဲလဲၣ် ထဲလဲၣ် ပှၤဖုပှၢ် အိၣ်ဒီးနနံၤနံၤယဲ နဘၣ်ယမနုၤလဲၣ်ဝဲ ဘၣ်နီတမံၤဝဲ ပှၤမုၣ်ပှၢ်တဝဲ အလၤဒီးတဘၣ်နီတမံၤ အိၣ်ပှၤကနံၤနအိၣ်တဝဲ ကဲတဲပၠးသးဒ်မနုၤဒ်တၢ်လီၤနံၤ ဘၣ်နအိၣ်လဲၣ် နနံၤမၤဘၢၣ်ဘၢၣ်န့ၣ် အလၤဒီးတဘၣ်နီတမံၤဘၣ် တၢ်တဲအီၤပှၤမုၣ်ပှၢ် နဘၣ်တဲပၠးသး နတတဲပၠးတသ့ဘၣ်တဝဲ သးဘၣ်နၢ်ဟူဘၣ်မၤဘၣ်သးသးမုာ်လီၤ ပှၤမါန့ၣ် ပှၤမုၣ်ပှၢ်မ့ၢ်ပှၤယိတခီနၢ်နၢ်မုာ်ယဲနီၤ တဘျီန့ၣ် ပှၤဖိၣ်ဃဲန့ၣ်ဆိကမိၣ် တၢ်ကဘၣ်တဲပၠးယမါဟီနီၤ ပှၤဆိကမိၣ်နီၤ ပှၤဒီးတကးဒုးန့ၣ် တၢ်သ့ၣ်ညါတၢ်နၤနီၤ ဟဲလၢဖိၣ်ဃဲအိၣ်န့ၣ်နီၤ တဲပၠးပၠးကတဲပၠးနတၢ်တမံၤတဝဲ ဒီးဘၣ်လီၤဖိခွါတဝဲ အတမံၤမး ပၠးတဝဲဒၣ် ဘၣ်ဃးလၢနကနၣ်ဆၣ်ဖိကီၢ်ဖိတၢ်ဖိတၢ်လံၤတဲတၢ်သ့သ့ၣ်တဖၣ်န့ၣ်နီၤ လ့ၤတက့ၢ် နတဘၣ်လိၣ်တဲပၠးဝဲညီနီတဂၤတဂ့ၤ ပၢတုၤလၢနမါနတဘၣ်လိၣ်တဲပၠးဘၣ်တဝဲ နမ့ၢ်တဲပၠးန့ၣ်နီၤ အဃိန့ၣ်ဒီးတကးလၢအယံၤသ့ၣ်မတၤန့ၣ်နီၤ ဘၣ်ဃးဒီးမ့ၢ်ဟဲတုၤလၢနခူနဝ့ၢ်ဒီး နတၢ်သူၣ်တမုာ်သးတမုာ်ဒီး ကဲထီၣ်လၢသးဒီးနၤ တၢ်တဲအီၤ ပှၤဖိၣ်ဃဲပှၤတတဲပၠးမါဝဲနီၤ အိၣ်ဒီးဝဲန့ၣ်ခံသီသၢသီနီၤနီၤ ပှၤကစီၤပၤအမါဒ်န့ၣ် ဖိၣ်ဃဲအမါန့ၣ်နီၤ တတဲဒၣ်လၢဖိၣ်ဃဲဘၣ် ဝဲသးထီၣ်ဒၣ်တအီၣ်မ့ၤတအီထံဘၣ် ဃီပှၤတမဲာ်ညီတဖျၢၣ်ဖျၢၣ်နဲဆီဒ်နီၤ ဖိၣ်ဃဲတဲဒီးပှၤမုၣ်ပှၢ်ဒီးအီၣ်မ့ၤအီထံသ့နီၤ ဖိၣ်ဃဲဆီလဲလိာ်တဲလိာ်ပှၤ သးထီၣ်ဖိၣ်ဃဲပူကနံၣ်နီၤ တဲတၢ်လိၤနီၤ ပှၤဖိၣ်ဃဲန့ၣ်မၤတဘၣ်လၢၤနီၤ ဖိၣ်ဃဲ တမံၤမံၤကတဲပၠးညီထံၣ်နီၤ တၢ်ဟဲဝံတၢ်ကစၢ်ဒီးဘၣ်ဝံဘၣ်ကၠီန့ၣ် ကဝံစ့ၢ်ဘၣ်ထံၣ်နီၤ ကဲ ပှၤမုၣ်ပှၢ်ဧၢ သးမ့ၢ်ဘၣ်တဲပၠးနၤဒီး သးကတဲပၠးနၤတထံၣ် ဘၣ်ဆၣ်သနာ်က့န့ၣ်နီၤ မတၤဒုးကကဲထီၣ်သးဒီးသးဒီး သးတဲတသ့ဘၣ်နီၤ တၢ်အၢတၢ်သီမ့ၢ်တၢ်သူၣ်တမုာ်သးတမုာ်ဒီး သးတဲပၠးနသုတသ့ဘၣ်နီၤ တၢ်မ့ၢ်ကဲသးဒီးကွၢ်ဖဲ နသူၣ်ကမုာ်သးကမုာ် ယတဲလီၤတံၢ်နသုတသ့ ပှၤမါန့ၣ်နၢၤလီၤနီၤ အမါတဲအီၤ ဒီးတဲပၠးဒ်တဲပၠးဒ်ဘၣ်သးကနၣ်လံန့ၣ်ဝဲ ကဲ တဲဝဲဒၣ် လၢမုၢ်ကီၢ်ခဲထံးန့ၣ် တဲဝဲဒၣ်နီၤ သးဝဲဒၣ်သးလီၤအီၣ်ဘၣ်ဖဲဒီးတကးတဒုန့ၣ် အသးနၢပှၢ်တၢ်ထံတခါန့ၣ် တဲဝဲဒၣ် ဘၣ်မ့ၢ်တၢ်စိတၢ်ကမီၤတမံၤမံၤ သးတသ့ၣ်ညါဘၣ်. စးမ့ၢ်သးအီၣ်ဘၣ်တၢ်တခါန့ၣ်နီၤ သးနၢ်ဟူလၢသးနၢ်ပၢၢ်က့ၤ ဘၣ်ဃးဆၣ်ဖိကီၢ်ဖိ အတၢ်တဲဒၣ်သ့ၣ်မတၤ ဘၣ်ဃးပှဲၤကလုာ်ဟီၣ်ခိၣ်ချၢန့ၣ်နီၤ ဘၣ်ဃးတၢ်ဖိတၢ်လံၤအိၣ်ပှဲၤကလုာ်န့ၣ် သးနၢ်ပၢၢ်တၢ်ကိးကလုာ်ဒဲးလီၤ. အဃိန့ၣ် ဘၣ်တနံၤန့ၣ်နီၤ ဖဲအိၣ်တနံၤန့ၣ် ပသးဆ့ၣ်နီၤအီၣ်က့ၤထံပီဒီးနၤန့ၣ် တဲဝဲဒၣ် သးအီၣ်ပဲာ်ဆံးထံန့ၣ် သးတအီၣ်သ့သ့ သးအီၣ်ခဲလၢာ်ခဲဆ့ဘၣ် သးပာ်တီၢ်အိၣ်ဒံးမး. အဃိန့ၣ် တဲဃံသးလၢဟဲတဲသ့ၣ်တဖၣ်န့ၣ် အတၢ်တဲဆါနၤနီၤ. အဃိန့ၣ် တၢ်တဲအ့ကၠိအ့န့သ့ၣ်တဖၣ်န့ၣ်ဒီး သးကနၣ်ဒီးသးဘၣ်သးနံၤယန့ၣ်တၢ်လီၤ တၢ်တဲအီၤ. အီ ယန့ၣ်ဟီ တဲဝဲ တဲကတၢၢ်န့ၣ်နီၤ ပှ့ၤတကၠိဖိန့ၣ်နီၤ ကလံၤဟဲမၤညါဝူဝူဝူန့ၣ် ဝ့ၢ်သူၣ်လီၤလီၤဖျးညါကြီကြီနီၤ. ပှၤမူခိၣ်အိၣ်လီၤဖးဒိၣ်လံနီၤ ဝ့ၢ် တဘျီန့ၣ်ဖိၣ်ဃဲန့ၣ်ဒီး မါန့ၣ်က့ၤဆီၣ်စ့ၣ်ဝဲလၢဟံၣ်ပူၤန့ၣ် ဒူဒူဒူ က့ၤထီၣ်စ့ၣ်တုၤလၢဟံၣ်ပူၤန့ၣ်နီၤ. ပှၤမ့ၢ်ဒီးတကးတဒုန့ၣ်နီၤ တၢ်မံဃဲဃဲဘၣ်ဒီးတၢ်တနီၣ်သးယဘၣ်နီၤ. ပှၤနီၤ မူခိၣ်စူၤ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  တဖျၢၣ်ဘူး မူခိၣ်ကယီၤထီၣ်န့ၣ်နီၤ ဝ့ၢ် ဒီးတကးသ့ၣ်တဖၣ်န့ၣ် အိၣ်တၢ်လီၢ်တၢ်ကျဲဖဲလဲၣ် အိၣ်မးလၢအဒုးလီၢ်ကထီကထီနီၤနီၤ. ဝ့ၢ်ဟဲညါဝဲ စၢ်ဝါတရံးဝဲဒၣ်ပကတဲမး အဝဲဟဲဝဲဒၣ်ဖိၣ်ဃဲဝ့ၢ်တဝ့ၢ်န့ၣ် ဝါဆွါဒီးနီၤ. ဝ့ၢ်ဖိၣ်ဃဲကွၢ်ဒံးဖိၣ်ဃဲဖုမၤစၢၤဝဲ ဝ့ၢ်ဒီးတကးဒုးလၢကထီလီၤ မ့ၢ်ဘၣ်ဒုးနဒုးနၢဝဲလဲၣ်နီၤ ကစၢ်ကျီဘီနီၤ တၢ်တကးကးဒ်ဟဲကၠီဒီးဃဲၤဒီးကွၢ် ဒီးဘီၣ်ဒီးနါဒီးပီတူၢ်ဂၤမနၤ ဝ့ၢ်ဒီးတူၢ်ကလၢ်နီၤနီၤ ဒီး ဝဲဒၣ်ခိၣ်နီၤလဲၣ် နီၢ်ယိၤသံနီၢ်ယိၤတမုၢ်အဒံးတဘၣ်နီၤနီၤ. ဝ့ၢ်ဖိၣ်ဃဲကွၢ်ဖိၣ်ဃဲဖုဆၢဝဲ ဖိၣ်ဃဲက့ၤစံၣ်ဝဲလၢဖိခွါအိၣ်န့ၣ်နီၤ ဖိၣ်ဃဲဒီး တဲဖိခွါဖိခွါ ဂဲၤထီၣ်ဂဲၤထီၣ်ဂဲၤထီၣ် ပၢ်တဲဂဲၤထီၣ်ဂဲၤထီၣ် ဒီးဘၣ်လီၤပၢ်တဲဝဲ ဒီးတကးဒုးအိၣ်ဖဲလဲၣ်သ့ၣ်ညါဘၣ်တဲ ပၢ်တဲ နလဲၤကွၢ်ထံ ပမ့ၢ်ဘၣ်ဒုးပဒုးတနၢၤဘၣ်တဲဝဲ. ပှၤတဘျီဒီးအပၢ်ဖိခွါဒုးန့ၣ် ဂဲၤထီၣ်ဂဲၤထီၣ်ကွၢ်လီၤဝ့ၢ်ဒီးတကးဟဲညါဝးဝးနီၤနီၤ ပှၤ ဘၣ်န့ၣ်အဝဲဂံၢ်ဂုာ်မၤခိၣ်ဒီး တဘျီဒီးကွၢ်လီၤဝဲဒၣ်ဖိၣ်ဃဲမဲာ်န့ၣ်နီၤ ကဲပၢ်ဧၢနီၤ သးတဲနၤဝံၤလံ သးမၢလီၤပာ်နၤဝံၤလံတဲဝဲဒၣ်. အဃိန့ၣ်ဘၣ်ဆၣ်နတကနၣ်သးဘၣ်တဲဝဲဒၣ် အဃိန့ၣ်တမံၤတမံၤတဘၣ်နီတမံၤဘၣ်နီၤ သးဝဲဒၣ်သးတအဲၣ်ဒိးလၢ နလုၢ်ဒိၣ်ထီၣ်သးနီၤ သးနၢ်သးသ့ၣ်ညါနဘျုးနဖှိၣ် ဘၣ်ဃးနတၢ်အဲၣ်တၢ်ကွံနတၢ်သူၣ်ကညီၤသးကညီၤသးန့ၣ်နီၤ သးကဘၣ်မၤစၢၤနၤဒွဲတဘၣ်လိာ်ကိၢ်ဘၣ်. တဘျီန့ၣ်နီၤ အဖိခွါတဂၤနီၤ မ့ၢ်အိၣ်တၢ်စိတၢ်ကမီၤ နီၢ်ကီၢ်ကီၢ်န့ၣ် ဝဲဒၣ်ဒီးတကးတဒုန့ၣ် တမ့ၢ်ဒီးတကးမုၢ်ဆ့ၣ်မုၢ်ဂီၤဘၣ် ဒီးတကးတၢ်စိတၢ်ကမီၤဖးဒိၣ်တဒုလီၤနီၤ. တဘျီန့ၣ် အဝဲယိၤထီၣ်စူၤလၢမူခိၣ်န့ၣ်နီၤ ယိၤစူၤလၢမူခိၣ်န့ၣ် တၢ်အိၣ်လၢမူခိၣ်န့ၣ် တၢ်ကပီၤလီၤတမျၢ်န့ၣ် တဘိဖးထီပၠီနီၤ ဖဲစူၤလိၤန့ၣ်လီၤ. တကၠိဖိန့ၣ်နီၤ ပှၤဒီးတကးဖဲခူဝ့ၢ်သ့ၣ်တဖၣ်န့ၣ်နီၤ ဝဲဒၣ်ပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်မတၤသူၣ်ပိၢ်သးဝးတနီၤနီၤဒီး ဟီၣ်ဒီးဖိဒံဖိသၣ်ထွံၣ်မီၤထီၣ်ကုတွ့ၢ်တ့ၢ်ဒ်လီၤမၤစၢၤနၤနီၤ. ပှၤတၢ်ကပီၤန့ၣ်လီၤန့ၣ် ပှၤဒီးတကးသ့ၣ်တဖၣ်န့ၣ် အိၣ်လၢတၢ်ချၢန့ၣ် ချံးလီၤခီၣ်မးတဒု တဒု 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 တဒုနီၤ ပှ့ၤပှၤဘါလီၤဝဲဒၣ်တၢ်တဒုန့ၣ်လၢကၠီနၤနီၤ. ဝ့ၢ်ဖိၣ်ဃဲကွၢ်လီၤကမၢကမၣ်အံၤနီၤနီၤ. တၢ်ဖိခွါတဂၤအံၤဒီး တၢ်စိတၢ်ကမီၤမးတဘၢဘၢန့ၣ်နီၤနီၤ. တဘျီန့ၣ် အဝဲတကၠိဖိဝံၤန့ၣ်နီၤ တၢ်ကပီၤက့ၤထံၣ်ဒီးမျးနီၤ. မျးတထံၣ်ဒီးဘျီ ပှၤကဲထီၣ်ဖိၣ်ဃဲဖိခွါဒီးတကးဒုန့ၣ် ကဲထီၣ်ဒီးလၢဒီးတကးဖးဒိၣ်တဒုနီၤ ပှၤမ့ၢ်စွဲလီၤခီစွဲလီၤတပြံဝဲတၢ်တဒုန့ၣ်နီၤ. အိၣ်ဒီးဟ့ၣ် တဘျီန့ၣ် ပှၤဖိၣ်ဃဲကွၢ်ထီၣ်ဖိခွါန့ၣ် ဝဲဖုမၤစၢၤပူၤနီၤ ကွၢ်ဝဲဖိခွါတဂၤန့ၣ် တလီၤဃာ်ဝဲဖိခွါလၢၤဘၣ်နီၤ ပှ့ၤဒီးတၢ်သီဆ့ကူဆ့ကၤန့ၣ် လီၤကၠီလိကၠီဖးဆ့ကူဆ့ကၤလီၤနီၤ. ခိၣ်သၣ်ဃ့လူၤန့ၣ်ဒီးခိၣ်သလုးထုနၤဧၢနီၤ. ဘျီဒီး ဒီးတကးဖဲဖိၣ်ဃဲဖိခွါတဒုန့ၣ် ပှၤကဲကၠီလိကၠီဖးလဲၣ်နီၤ တၢ်တဒုန့ၣ်နီၤ တဘျီန့ၣ် တဲဝဲခ့သ့ၣ်ပှၤသ့ၣ်သ့ၣ်န့ၣ်နီၤ ကဲ ခ့သ့ၣ်ပှၤသ့ၣ်သ့ၣ်ဧၢနီၤ ယဖိယလံၤသ့ၣ်ဧၢနီၤ တဘၣ်လိၣ်ဟဲမၤတံာ်တာ် မၤအၢမၤသီဟဲမၤပျံၤမၤဖုးဝဲဒၣ် စီၤပၤဝ့ၢ်တဝ့ၢ်တဂ့ၤနီၤ အဝဲသ့ၣ်ကဲဒၣ်ပှၤဂ့ၤပှၤဝါနီၤ ပှၤလၢသူၣ်ကညီၤသးကညီၤ ပှၤအိၣ်ဒီးတၢ်အဲၣ်တၢ်ကွံလီၤ တဲဝဲဒၣ်. အဃိန့ၣ် သးဟဲစးပၠးကွၢ်သ့ၣ်သ့ၣ်ဝံၤလံ တဲဝဲဒၣ် တမံၤတမံၤန့ၣ် က့ၤကၠိဝဲယသုလီၢ်ခံန့ၣ် တဲဝဲဒၣ်. ပှၤတဘျီန့ၣ် ဝဲဒီးတကးသ့ၣ်တဖၣ်နီၤ ပှဲၤကၠီထီၣ်ဝဲတၢ်စုကဝဲၤသ့ၣ်တဖၣ်နီၤ က့ၤမၤသူၣ်ခုသးခု နံၤပျီကဒီးနီၤ တၢ်အီၣ်တီဖဲန့ၣ် လွံၢ်ဒုနီၤ ချံးလီၤခီၣ်အိၣ်ခိးဝဲကစီၤပၤတဒုန့ၣ်နီၤ. တဘျီန့ၣ် ကွၢ်လီၤဖိၣ်ဃဲန့ၣ်နီၤ ဖိခွါတဒုန့ၣ် ကွၢ်ဖိကဲတဲဒၣ် ပၢ်ဖိၣ်ဃဲဧၢနီၤ တဲဝဲဒၣ် တမံၤတမံၤဒီး သးမုၢ်နံၤဆၢကတီၢ်ဘၣ်လံ တဲဝဲဒၣ် သးပျဲၢ်သ့ၣ်တဖၣ်ဒီး ဟဲအိၣ်ကၠိသးလံ တဲဝဲဒၣ် သးကဘၣ်က့ၤပၢထီၣ်လၢသးထံသးကီၢ်လီၤ တဲဝဲ. အဃိန့ၣ် တချုးသးက့ၤဘၣ်န့ၣ်နီၤ သးကတဲပၠးနၤ ဘၣ်သ့ၣ်ဒီးနတနၢ်ပၢၢ်ဘၣ် ဘၣ်သ့ၣ်ဒီးကလီၤကမၢကမၣ်ဘၣ်နၤနီၤ. အဃိန့ၣ်လၢမုၢ်ခီၣ်ထံးန့ၣ်နီၤ ဘၣ်ဃးလၢနမိၢ်ဒၢနၤခါနီၤ သးသ့ၣ်ညါသးထံၣ်ပိာ်ထွဲခဲလၢာ်လီၤ. နအိၣ်ဒီးလၢဖုယသ့းစုပူၤနာ်က့သ့ၣ် နကဲဒၣ်ပှၤလၢပှၤဂ့ၤပှၤဝါ ပှၤသူၣ်ကညီၤသးကညီၤနီၤနီၤ. နတအဲၣ်ဝဲဒၣ်တၢ်စုဆူၣ်ခီၣ်တကးဘၣ် နတအဲၣ်ဒၣ်တၢ်သံတၢ်ပှၢ်တၢ်မၤနၢၤမၤဃၣ်ဘၣ် တဲဝဲဒၣ်. အဃိန့ၣ်ဒီးသးဟဲစးပၠးဝဲနၤ အဃိန့ၣ်တကး နအဲၣ်နကွံသးနီၤ နဟ့ၣ်လီၤနသး ဒီးနကွၢ်လုၢ်ဒိၣ်ထီၣ်သး တဲဝဲ နတၢ်ဆၢကတီၢ်ဒီးလၢာ်က့ၤ နဂံၢ်နဘါလၢာ်က့ၤ တဲဝဲဒၣ်. အဃိတမံၤတမံၤဒီးနီၤ သးမၤဘျုးက့ၤနၤလၢအဂုၤအဂၤဒီးတအိၣ်ဘၣ် အိၣ်ဒီးတၢ်ဝဲအံၤလီၤ တဲဝဲဒၣ်. တမံၤတမံၤဒီးသးဝဲသးကဘၣ်က့ၤလီၤ တဲဝဲဒၣ်. ပှၤတဘျီန့ၣ် ဖိၣ်ဃဲန့ၣ်မဲာ်ထံလီၤယနီၤနီၤ တၢ်ကွၢ်ဒိၣ်ထီၣ်လၢနီၢ်ဆံးခါ တၢ်က့ၤသဒၣ်ယမၤတဘၣ်လၢၤနီၤ တၢ်တဲအီၤလၢတဘၣ်လိၣ်တဲပၠးဝဲနီတဂ့ၤဒီး တၢ်တဲပၠးလီၤမၤတဘၣ်နီၤ. တဘျီဒီးတကးဒုန့ၣ် တၢ်က့ၤစံၣ်လီၤန့ၣ် က့ၤစံၣ်လီၤ ပှၤပျဲၢ်လွံၢ်ဒုန့ၣ် ယီၤထီၣ်ဝဲတၢ်က့ၤက့ၤက့ၤ ဖိၣ်ဃဲကွၢ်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  တၢ်တဒၢခံလၢတၢ်လီၤမၢ်နီၤနီၤ. ပှၤဖိၣ်ဃဲတၢ်က့ၤလီၤဒုသးတယုၢ်ဘၣ်ဝဲဒၣ်တၢ်တဒုန့ၣ်ယနီၤနီၤ. တဘျီမၤတဘၣ်လၢၤဒီး တၢ်က့ၤလံဒီးနီၤ. အဃိန့ၣ် ဘၣ်ဃးလၢတၢ်ကနၣ်ဝဲဒၣ် ဖိၣ်ဃဲကနၣ်ဝဲဒၣ်ဆၣ်ဖိကီၢ်ဖိတၢ်တဲဒၣ်သ့နာ်က့သ့ၣ်န့ၣ် ဖိၣ်ဃဲန့ၣ် တၢ်တလီၤမၢ်ဘၣ် တၢ်အိၣ်တၢ်လီၢ်လီၤနီၤနီၤ. တဘျီန့ၣ် အဖိၣ်ဃဲပၢက့ၤဒၣ်ပှဲၤဒီးတၢ်မုာ်တၢ်ခုၣ်နီၤနီၤ, တနွံဘၣ်တနွံ တလါဘၣ်တလါ ထီၣ်ဘးတနံၣ်ယဲနၤဧၢနၤ. ထီၣ်ဘးတနံၣ်ဒီး ပှၤကစီၤပၤလၢဃၣ်ဃၢၤတဝ့ၢ်နၤဧၢနၤ. ကစီၤပၤလၢဃၣ်ဃၢၤတဝ့ၢ်န့ၣ် ဘၣ်လၢအဝဲသ့ၣ်သ့ၣ်န့ၣ် ဟးလူၤဃုခးအီၣ်ဒၣ်တၢ်ဖိတၢ်လံၤနၤဧၢနၤ. ဟးလူၤဃုခးအီၣ်ဒၣ်တၢ်ဖိတၢ်လံၤန့ၣ် ပှၤတၢ်ဖိတၢ်လံၤဒ်တၢ်တထံၣ်ဝဲအါအါလၢၤဘၣ် အတၢ်ဟဲက့ၤအိၣ်ဖှိၣ်လၢဖိၣ်ဃဲနူၢ်လဲၤကၠီနီၤ. တဘျီဝဲဟဲဘူးဒီးလၢကစီၤပၤဖိၣ်ဃဲနူၢ်ခီၣ်ထံးလီၤန့ၣ် ဝဲပှၤအၢနၤလီၤကမၢကမၣ်နၤဧၢနၤ. ပှၤနုာ်ထီၣ်ပြးသးလၢပှၢ်ဃံလၤဂ့ၤမးနီၤ, အနုာ် အနုာ်တဖျၢၣ်န့ၣ် အကပၤန့ၣ် အဝဲထံဖိကျိအမဲာ် ထိၣ်ဖိလံၣ်ဖိအမဲာ် လၢပကတဲမးဖီသ့ၣ်မတၤနီၤ တၢ်ဖိတၢ်လံၤဒီဒူၣ်ထဲန့ၣ် ပှၤဘၣ်ပိာ်နၤ. တဘျီဝဲလဲၤလီၤဝဲန့ၣ်နီၤ, လဲၤလီၤဖဲဖိၣ်ဃဲလီၤ လဲၤထံၣ်လိာ်သးလၢဖိၣ်ဃဲနီၤ, တဲဝဲဖိၣ်ဃဲန့ၣ်နီၤ ကဲတဲဝဲဒၣ် ကၠီစီၤပၤဧၢ တဲဝဲဒၣ်. တဘျီဖိၣ်ဃဲကွၢ်လီၤန့ၣ် ဟ့ လၢပှၤတဖု စီၤပၤယဲၢ်မးအိၣ်ဒီး ကဲ တၢ်တဲအီၤဒီး တၢ်တဲအီၤကၠီစီၤပၤ မ့ၢ်နသုဟဲလၢသးအိၣ်ဒီး မ့ၢ်တၢ်လီၤတိၢ်လီၤဆီမနုၤဒီး တၢ်ဂ့ၢ်တၢ်ကျိၤအိၣ်လဲၣ်နီၤ, ဖိၣ်ဃဲသံကွၢ်န့ၣ် ဒီးသးဟဲလၢနအိၣ်ဒီးပှၤနီၤ, သးအဲၣ်ဒိးပာ်ဝဲဒၣ်နခူနဝ့ၢ်သ့ၣ်တဖၣ်န့ၣ် နပျဲပာ်ဝဲသးထံၣ်တဲဝဲဒၣ်. ဘၣ်မနုၤသးဝဲဒၣ်သးခူသးဝ့ၢ်န့ၣ် အတၢ်ဖးဒိၣ်ဒုးဖးဒိၣ်ယဲနၤ, ဘၣ်ဆၣ်သနာ်က့ တၢ်ဖိတၢ်လံၤတၢ်မံၤလၤဒုးတထံၣ်လၢၤဘၣ်, ပကအီၣ်ဒၣ်တၢ်ဖံးတၢ်ညၣ်ဒုးတထံၣ်လၢၤဘၣ်, ဒုးတၢ်တမံၤတမံၤဒုး ဟ့ၣ်ဒုးပာ်ဝဲသးနဝ့ၢ်သ့ၣ်တဖၣ်မး. ဖိၣ်ဃဲတဲ ပျဲပာ်အီၣ်နၤသ့ဝဲလဲၣ်တဲဝဲဒၣ်, နခူနဝ့ၢ်ဒီး နဘၣ်ပာ်ဝဲဒၣ်ပခူပဝ့ၢ်န့ၣ် ပတအီၣ်တၢ်သူၣ်တၢ်သး ပတအီၣ်တၢ်ဖိတၢ်လံၤဘၣ်, ပအီၣ်ဒၣ်တၢ်ဒိးတၢ်လၣ်တၢ်သူၣ်တၢ်သၣ် အဝဲဒၣ်တၢ်သ့ၣ်တဖၣ်အံၤလီၤတဲဝဲ. မ့မ့ၢ်ဃ့သးလၢ နဟဲဃ့အီၣ်သးဘၣ်ဃးလၢတၢ်အီၣ်တၢ်အီဒုးဘၣ်ဃးလၢတၢ်ဖံး အဝဲဒၣ် တၢ်သူတၢ်သၣ်တၢ်ဒိးတၢ်လၣ်ဒီးသးဟ့ၣ်နၤသ့, ဘၣ်ဆၣ်နကပာ်သးခူသးဝ့ၢ် ဒီးနကအီၣ်တၢ်ဖိတၢ်လံၤသ့ လဲၤတက့ၤသးဟ့ၣ်နၤကွဲးတသ့ဘၣ်ဒီးတဲအီၤ. ပှၤဒီးအဝဲကစီၤပၤလၢန့ၣ်တဝ့ၢ်န့ၣ် ဝဲပှ့ၤဒၣ်ကဲ နဟ့ၣ်သးမ့ၢ်တသးဒီး သးကမၤတၢ်ဒုးတၢ်ယၤလဲၣ်နၤ, နဒုးသးမ့ၢ်တနီၤဒီး သးကဘၣ်ပာ်ဝဲနခူနဝ့ၢ်သ့ၣ်တဖၣ်လီၤ. ဖိၣ်ဃဲကွၢ် သ့ဝဲသ့ဝဲတဘၣ်နီတမံၤဘၣ်တဲဝဲ. ပှၤ တဘျီန့ၣ် နဝဲနဲၣ်ပၠးလီၤမုၢ်နံၤမုၢ်သီနီၤ အံၤဒ် 3 သီ တနွံမ့ၢ်ပှဲၤထီၣ်ဒ်န့ၣ် ဒီးပကဟဲဒုးနၤဖဲန့ၣ်ဖဲန့ၣ်ဖဲန့ၣ်နီၤ, တၢ်ပၠးနၣ်ရံၣ်ဆၢကတီၢ်ဝံၤလီၤန့ၣ် အတၢ်က့ၤဒၣ်နီၤ. ဖိၣ်ဃဲဒ်စဲးသးဃဲ ဃဲဃဲနီၤ ဆိကမိၣ်နၤတနံၤဘၣ်တနံၤ တနံၤဘၣ်တနံၤနီၤ, ပှၤ ပှဲၤနီၣ်ကနံၤ 3 သီ 4 သီနီၤ ဝ့ၢ်ကစီၤပၤ ဖိၣ်ဃဲအပျဲၢ်မိၢ်ယံမၢ်ယၤသ့ၣ်တဖၣ်န့ၣ် ပှၤခံက့ၤထီၣ်လံနၤနီၤ, ဝ့ၢ်တဲ စီၤပၤစီၤပၤဧၢတဲဝဲ, ဒီးနတၢ်အံၤမုၢ်နံၤမုၢ်သီလၢပှၤကဟဲဒုးဘၣ်ဘူးထီၣ်လံဒီး နတၢ်အံၤ နတကတဲာ်ကတီၤဘၣ်ဃးတၢ်စုကဝဲၤ ကဝဲဃဲၤသ့ၣ်ကွၢ်သ့ၣ် ဘီသ့ၣ်မတၤပျၢ်သ့ၣ်မတၤ နတမၤအါထီၣ်တဲဝဲ. ဖိၣ်ဃဲတဲ တသုတလိၣ်ကိၢ်ဘၣ်, နသုတလိၣ်ကိၢ်ဘၣ်တဲဝဲဒၣ်, တၢ်ဒုးတၢ်ယၤတဘျီညါအံၤန့ၣ် သးတအဲၣ်ဒိးလၢသးခ့သးပှၤသးဖိသးလံၤသးပှၤသ့ၣ်ဝဲတဂၤမးတသ့ဘၣ်, နသုတဘၣ်လိၣ်ဒုးတၢ်ဘၣ်, အဝဲဖိၣ်ဃဲန့ၣ်တဲအီၤ. အပှၤဒီးပတလိၣ်ဒုးတၢ်ဒ်မၤတယဲလဲၣ် နတၢ်ဒ်ပှၤဟဲဒုးဘၣ်န့ၣ်ဝဲန့ၣ်, တလိၣ်ဘၣ်တဲဝဲဒၣ် တၢ်တဲအီၤ, မုၢ်နံၤဆၢကတီၢ်မုၢ်နံၤမုၢ်သီမ့ၢ်တုၤန့ၣ်တဲဝဲဒၣ်, သးကွၢ်က့ၤပြဲးလီၤတၢ်တဲအီၤ. မၤဘၣ်ဒီးကစီၤပၤတၢ်ကလုၢ်လီၤယဲန့ၣ်ဒီး, ပှၤဖိၣ်ဃဲအိၣ်ဝဲန့ၣ်တသီဧါခံသီဧါနီၤ. ဘၣ်တနံၤန့ၣ် ဖိၣ်ဃဲန့ၣ် ဝံဒီးထၢၣ်ဖိမၤဖိလၢမ့ၢ်ဘိၣ်တဘိၣ်ဃဲနီၤ, ကဲမိၢ်ကၠံမၢ်ယၤသ့ၣ်နီၤ, တၢ်တဘျီညါန့ၣ် သးကလဲၤလၢပှၢ်ပူၤဒီးကဲ, သုတဘၣ်လိၣ်လဲၤပၠးသးခံနီတဂၤဘၣ် သးကလဲၤတဂၤလီၤတၢ်တဲအီၤ. ဘျီဒီးအဝဲစံၣ်လီၤဒီးလဲၤဝဲန့ၣ်နီၤ ဖိၣ်ဃဲန့ၣ်, စံၣ်လီၤလဲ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 ၤတုၤဘ့ၣ်ပှၢ်ဝဲလဲၤစံယိၤတၢ်ဘျီညါ တမၤဒ့ၣ်တမၤကၠီမုၢ်ဒုလၢၤဘၣ်, မၤဒၣ်ဘ့ၣ်ဖျၢၣ်သ့ၣ်မတၤ, နီၢ်ကွဲသ့ၣ်မတၤ, ဘၣ်ဃးလၢတၢ်ဒ့သ့ၣ်မတၤသ့ၣ်တဖၣ်လီၤနီၤ, ဘၣ်ဃးတၢ်ဖိတၢ်လံၤဘီၣ်သိၣ်တၢ်ကွဲသ့ၣ် တၢ်တဲနၢ်ပၢၢ် ဘၣ်ဆၣ်တမၢမၤဖဲကွဲတခါလီၤနီၤ, အတၢ်ဆံးတမ့ၢ်ဝဲမၤသံတသ့ဘၣ်ဒံးဧါ. ပှၤတဲပၠးမုၢ်နံၤမုၢ်သီန့ၣ် ဝံၤန့ၣ်ဝံၤဘျီန့ၣ် ပှၤဖိၣ်ဃဲန့ၣ်ဟဲက့ၤလံ, ဖိၣ်ဃဲဟဲက့ၤန့ၣ် မုၢ်ဟါလီၤညါဒီး, အမါတဲဒီး ပှၤဖိပှၢ်ဒီး နလဲၤလီၤမၢ်ပ့ၤဒီး တၢ်ကိၢ်တၢ်ဂီၤတအိၣ်လဲၣ်, ပှၤကဟဲဒုးဝဲဒီး နလဲၤလီၤမၢ်ပ့ၤ. ပှၤမုၣ်ပှၢ်တဘၣ်လိၣ်သူၣ်ကိၢ်သးဂီၤတဲဝဲ သးလဲၤလီၤမၢ်န့ၣ် သးလဲၤစံယိၤဒီးသးပှၤသးခ့သးပှၤသ့ၣ်, လၢနပျုၢ်ဧါ, နလဲၤစံယိၤနခ့နပှၤဘျီ နခ့နပှၤလၢပှၢ်ပူၤအိၣ်ဟံၣ်အီၤတၢ်တဲအီၤ, လိၣ်ကိၢ်ဘၣ် မုၢ်နံၤမုၢ်သီမ့ၢ်တုၤန့ၣ် နသ့ၣ်ညါဘၣ်လီၤတဲဝဲ. တဘျီမၤန့ၣ် မၤတဘၣ်လၢၤဒီး, ပှၤအိၣ်ဒီးဖဲန့ၣ် နၣ်ရံၣ်ဆၢကတီၢ်ပှဲၤထီၣ်လံနီၤ, မုၢ်နံၤမုၢ်သီဘၣ်န့ၣ် ပှၤကစီၤပၤလၢန့ၣ်တဝ့ၢ်န့ၣ် ဝ့ၢ်အခ့အပှၤသ့ၣ်တဖၣ်န့ၣ် ဝ့ၢ်အိၣ်ညါလၢကထိကထိလၢကလးကလးနၤဧၢနီၤ, ဝ့ၢ်ဒီးဃ့ဒီးကွၢ်ဒီးကသ့ၣ်ဒီးကဆီဒီဒူၣ်ဒီထၢနၤ ဝ့ၢ်တဂၤဒီး ပှၤဘၣ်ဒုဘၣ်ဒ့တဂၤတပြံဝဲနီၤ, ဒီးဆ့ကူဆ့ကၤထးခိၣ်ဖျၢၣ်ထးဒီးဃ့ဒီးကွၢ်ဒီးဘီဒီးနးဒီးပျၢ်ဒီဒူၣ်ဒီထၢနၤဧၢနီၤ, ဝ့ၢ်မၤအူဒီးကွၢ်ညါ ကီကီကီ ပှၤတဘျီန့ၣ် ဖိၣ်ဃဲန့ၣ် ဝ့ၢ်အပျဲၢ်သ့ၣ်တဖၣ်န့ၣ် အိၣ်လၢနုာ်ပူၤန့ၣ်နီၤ, စံၣ်ထီၣ်ထီၣ်စံၣ်လီၤလီၤပှဲၤတၢ်ပျံၤတကဲဒီး, တဘျီန့ၣ် ဖိၣ်ဃဲအိၣ်လၢအနုာ်မဲာ်ညါန့ၣ် ကွၢ်ကၠိတၢ်ဃဲနီၤ, ပှၤကွၢ်ကၠိတၢ်ဃဲလီၤန့ၣ် ပှၤဖိၣ်ဃဲန့ၣ် ယိၤထီၣ်စုလၢမုၢ်ဖးဖီန့ၣ်နီၤ, ပှၤယဘူးဒီးကိးထီၣ်ဝဲန့ၣ် ဟဲသ့လံ, ဟဲသ့လံနီၤ, ပှၤတကၠိဖိန့ၣ် တၢ်သီလူၢ်ယံနီၤ, ဝူဝါဝူဝါဝူဝါ ဝ့ၢ်ဒီးပှၤ ပှၤအိၣ်ဒူသဝီဖိဖဲဒၣ်ဖိၣ်ဃဲနုာ်ဖိန့ၣ် ဝ့ၢ်ကွၢ်ဒ်လီၤကမၢကမၣ်ယံနၤနီၤ, မတၤဒုးသီဝူဝါဝူဝါလဲၣ်ဆိကမိၣ်ဝဲ ကွၢ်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 , ဖျၢၣ်အကွဲၢ်အကနၣ်န့ၣ် ဝ့ၢ်ဖျၢၣ်တၢ်ပူၤညါတဘ့ၣ်ဘ့ၣ်တၢ်ပြံဝဲနီၤ, တၢ်ဟဲဒ်န့ၣ် ဝ့ၢ်အိၣ်ညါအဘ့ၣ်လၢကကွဲၢ်ကကွဲၢ်နီၤ, အိၣ်ဖဲတၢ်ဖးဖီန့ၣ် ဝ့ၢ်မုၢ်လီၤနုာ်တကပၤနီၤ တၢ်တဲဝဲဒၣ်. ပှၤ မ့မ့ၢ်လၢကစီၤပၤလၢဝဲတဝ့ၢ်တထံၣ်ဒံးဘၣ်, ကၠိမးဘၣ်ပိာ်နၤ ဖိၣ်ဃဲဆၢတကတဲာ်ကတီၤသး တကၠိဖိန့ၣ်ထီၣ်တဝဲ ထီၣ်လီၤန့ၣ် ဝ့ၢ်ဟဲညါ အၢ ဒီဒူၣ်ဒီထၢနီၤနီၤ, တဘျီဖိၣ်ဃဲတဲအီၤ အ့န့ၣ်လံ အ့န့ၣ်လံနီၤ အ့န့ၣ်လံလီၤဒီး ပှၤ အကွဲအဖျၢၣ်သ့ၣ်တဖၣ်န့ၣ် ယူၤနီၤ အ့ဒ့ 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 ဝ့ၢ်ကစီၤပၤပျဲၢ်ဝဲညါ ဝ့ၢ်စံၣ်တိၤရံနီၤ ဝဲစံၣ်ပှၤတၢ်န့ၣ် ကိးထံးနၢ်ထံးလီၤဃံလီၤဃိးဝ့ၢ် မဲာ်ညါညါတၢ်ကနဲတဘ့ၣ်ခံဘ့ၣ်အ့ၣ်နီၤ တၢ်ညါဂိၢ်ထီၣ်လံ ဆိက့နကသံတၢ်ဘ့ၣ်ဝဲန့ၣ် စးပၠးဒ်သိးနီၤ တၢ်န့ၣ်ပၢပိာ်စၢ်န့ၣ် အ့ၣ်တံာ်တၢ်တနၣ်ရံၣ်ဘျဲၣ်ဘျဲၣ်လဲၣ်နီၤ ပှ့ၢ်ကစီၤပၤဟ့ၣ်ဆူၣ် ဟ့ၣ်ဆူၣ်လံ ဟ့ၣ်ဆူၣ်လံနီၤ ပှၤယူၤထီၣ်နီၣ်တယၢ်ဖးဂီၤတဘ့ၣ်နီၤ ဟ့ၣ်ဆူၣ်လံတဝဲ ဖိၣ်ဃဲတဲအီၤပတုာ် ဝဲပတုာ်လၢကၠီနီၤ ကွဲဝဲသ့ၣ်တၢ်သ့ၣ်တဖၣ်န့ၣ်နီၤ ပှၤတဘျီဒီး ပှၤဝဲသ့ၣ်ပျံၤစီၤဖိၣ်ဃဲလံနီၤ တၢ်တဲအီၤဖိၣ်ဃဲနီၤ ဝံသးစူၤတၢ်တဲအီၤ စီၤပၤဧၢ အဃိပဒုးနၤတနၤလီၤ ပမ့ၢ်ဘၣ်ဟ့ၣ်ဆူၣ်နီၤ ပကဟ့ၣ်ဆူၣ်နၤ တဲဝဲဒၣ် ဘၣ်ဃးနတၢ်ထူးတၢ်တီၤ နတၢ်လီၢ်တၢ်ကျဲ နဟီၣ်ခိၣ်ကပ့ၤလီၢ်ကျဲသ့ၣ်တဖၣ်န့ၣ်ဒီး ပတလီၤကီသူၣ်လီၤသးကွံနတၢ်လၢၤဘၣ် ပတဂုာ်န့ၢ်ဆူၣ်နတၢ်လၢၤဘၣ် တၢ်တဲအီၤ ဖိၣ်ဃဲတဲတလိၣ်ကိၢ်ဘၣ်ဒီး သးတသူၣ်ဒိၣ်သးဖျိးနသုဘၣ်နီၤ ကျဲလၢအဂ့ၤကတၢၢ်တဘိန့ၣ်နီၤ ပှၤမ့ၢ်အစးဖိကီၢ်ဖိနာ်က့သ့ၣ်ဂ့ၤ အိၣ်ဒီးအသးသမူ ပှၤနာ်က့ပအိၣ်ပသးသမူလီၤ ပပျံၤတၢ်သ့ယဲ အဝဲသ့ၣ်သ့ၣ်အပျံၤတၢ်သ့ယဲလီၤနီၤ နသုမ့ၢ်အီၣ်သဲးသးလီၤဒုးကဂ့ၤဒိၣ်ကတၢၢ်နီၤနီၤ ပှၤတဘျီန့ၣ် အဝဲသ့ၣ်မၤက့ၤဝဲတၢ်မုာ်တၢ်ခုၣ်န့ၣ်နီၤ ထိဝဲနံၤဆံခံကထၢလီၤဒီး ပှၤတဘျီန့ၣ် ဖိၣ်ဃဲအိၣ်ပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံန့ၣ်နီၤ အဃိန့ၣ် အိၣ်ဃုာ်ဆၢဃုာ်ဒီးကတၢၢ်ဝဲဒၣ်ဖဲလီၤနီၤ ဒီပုၢ်ဒီဝဲၢ်သ့ၣ်နၤနီၤ အဃိန့ၣ်ဒုးဘၣ်ဃးလၢတၢ်တဟါညါအံၤနီၤ ကညီတၢ်ဃဲၤပူ ဖိၣ်ဃဲဖးကျါအုနီၤ ကတၢၢ်တၢ်ဖဲလီၤနီၤ ယတဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်မ့ၢ်အိၣ်နီၤနီၤ ဝံသးစူၤ မ့ၢ်လီၤတဲာ်ဒီး မ့ၢ်လီၤတဲာ်ဒီးထၢဖှဲးနီၤ မ့ၢ်ဘၣ်ဒီးဟံးန့ၢ်နၤနီၤ တမံၤတမံၤဒီး မ့ၢ်ဘၣ်ဃးလၢဖးအဝဲဒၣ် ပကတဲယလဲၤမိၤဆိဖးလၢ်သၣ်ဒီး ဖုကၢ်တကီဒီး ဝံသးစူၤနီၤ ခီတစဲးဖိနီၤ ဟဲမ့ၢ်တုၤဒီး ယကတဲန့ၢ်သုလၢချ့စိလီၤနီၤနီၤ ဟဲမ့ၢ်တုၤဒီး ယမၤတဘၣ်ယံၤဘၣ်နီၤ ယၤဒ်တၢ်သ့တၢ်ဘၣ်ပတီၢ်တတုၤန့ၣ်တအိၣ်ဘၣ် အဃိန့ၣ်ဝံသးစူၤ ပကမၤကတၢၢ်ဘၣ်ယံၤပှဲၤလီၤ မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ တၢ်ဘျုးလီၤ.